စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢတနံၤညါအံၤလီၤ. ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်အသီကဒီး တဆၢကတီၢ် လၢပကအိၣ်ဘၣ်လၢကစၢ်ခီၣ်ထံးမဲာ်ညါ ပကဘူၣ်ထီၣ်ဘါထီၣ်ဘၣ်ကစၢ်ဒ်အံၤအဃိန့ၣ်ဒီး ဆၢကတီၢ်နၣ်ရံၣ်ခဲအံၤ တၢ်အဆိကတၢၢ်န့ၣ် ပစံးဘျုးကစၢ်အဘျုးအဖှိၣ်ဒိၣ်မးလီၤ. ဒီးတနံၤညါအံၤ ပစံးဘျုးဘၣ်က့ၤပှၤလၢကမၤသကိးတၢ် လၢတၢ်ဘူၣ်တၢ်ဘါတကတီၢ်ညါအံၤတဂၤဒီးကိးဒံနီၢ်ဂၤဒဲးမ့ၢ်ဂ့ၤ, ယွၤပှၤဂီၢ်မုၢ် လၢဟဲဒီးဘူၣ်သကိးဘါသကိးယွၤ လၢယွၤတၢ်လီၤစီဆှံအပူၤ ပဒီပုၢ်ဝဲၢ်မိၢ်ပၢ်ကိးဒံနီၢ်ဂၤဒဲးမ့ၢ်ဂ့ၤ, ယွၤပှၤဂီၢ်မုၢ်သ့ၣ်တဖၣ်လၢ ဘူၣ်သကိးဘါသကိးယွၤလၢကလံၤကျါ ကိးဒံနီၢ်ဂၤဒဲးစ့ၢ်ကီးန့ၣ်ဒီး တနံၤညါအံၤ ပထံၣ်လိာ်ဘၣ်ပသးလၢကစၢ်ယွၤအဂၢၢ်ပူၤမ့ၢ်တၢ်သးခု လၢကစၢ်ယွၤကတဲာ်ကတီၤန့ၢ်ပှၤအဃိန့ၣ်ဒီး တနံၤညါအံၤ ပကဘူၣ်သကိးဘါသကိးယွၤလၢတၢ်သးတဖျၢၣ်ဃီအပူၤစ့ၢ်ကီးန့ၣ်လီၤ. ပဆၢဂ့ၤဆၢဝါလိာ်သကိးပသး ဒီးယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢနံၤလၢအဂ့ၤ, နၤလၢအဂ့ၤ, ဂီၤလၢအဂ့ၤ, ဟါလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. ခဲအံၤန့ၣ်ဒီး လၢအဆိကတၢၢ်န့ၣ် ပကနၢ်ဟူဘၣ်ဝဲဒၣ် ပဖိမုၣ်ဖိခွါ ဆၢထွဲသီသ့ၣ်တဖၣ်အတၢ်ဒ့ဆှၢနုာ်န့ၣ်လီၤ. စံးဘျုးဘၣ်က့ၤ ပဖိမုၣ်ဖိခွါကိးဒံနီၢ်ဂၤဒဲး တနံၤညါအံၤလၢ အဝဲသ့ၣ်တဖၣ်အတၢ်ဟ့ၣ်ထီၣ် မၤလၤကပီၤက့ၤကစၢ်န့ၣ်လီၤ. အခဲအံၤပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပကဂဲၤဆၢထၢၣ် ဒီးသးဝံၣ်သကိး ပခိၣ်ၡၢၣ်မီထိတၢ်သးဝံၣ်, မ့ၢ်ဝံၤဒီး ယကဖးထီၣ်လံာ်စီဆှံတတီၤ, မ့ၢ်ဝံၤပဃ့ကညးဘၣ်လၢပသရၣ်ဟ့ၣ်သါနီၢ်ကစၢ်ဒၣ်ဝဲ ကဃ့ဘါထုကဖၣ်ကွဲမုာ်ယွၤလၢတၢ်ဘူၣ်တၢ်ဘါတကတီၢ်အံၤ မ့ၢ်ဝံၤဒီး ပကဆီၣ်ထွဲလၢစီဆှံစီဆှံတၢ်သးဝံၣ် မ့ၢ်ဝံၤမးဒီးပကဆ့ၣ်နီၤသကိးတက့ၢ်. တၢ်လီၢ်ဖဲယွၤကတိၤန့ၢ်ပဂီၢ်, ဘၣ်ကမၣ်လၢတၢ်နာ်, တၢ်ဂံၢ်ဘါ ခီဖျိလၢယွၤ, အဝဲကမၤစၢၤပှၤ, ကတြီဆၢဒုၣ်ဒါ, ကဒုးမၤနၢၤမၤဃၣ်ပှၤလၢတၢ်နာ်, အကျၢၤလၢတၢ်နာ်, တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ်, ယပှၤကလုာ်လၢယအဲၣ် ပဝဲ ပမ့ၢ်ဃုာ်ဒီးပကပူၤ, ဖိထီၣ်စုဒီးလဲၤသကိး, သးခုကစီၣ်မၤသကိး, စုဖီတၢ် ပှၤစိဃီဒီးလဲၤ, တၢ်မၤနၢၤကစၢ်ကဆှၢပကျဲ, မ်ပမုာ်ဒီးလဲၤ, ဒုးနဲၣ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ. လံာ်သးသ့ၣ်တဖၣ်အဆၢဒိၣ် 3 အဆၢဖိ 22, 23, မ့ၢ်ယွၤအဘျုးအဖှိၣ်မ့ၢ်အသးတတူာ်ဘၣ်သတးဒီး, ပတတူာ်ဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ဃ့ဘါထုကဖၣ်ကွဲမုာ်ယွၤ, တၢ်လၢတၢ်ပှဲၤကစၢ်ပပၢ်ယွၤဧၢ, ပစံးဘျုးကစၢ်ဒိၣ်မး, လၢကစၢ်ကတဲာ်ကတီၤန့ၢ်ကဒီးပှၤကိးဂၤဒဲး, လၢတၢ်ဆၢကတီၢ်, တၢ်ခွဲးတၢ်ယာ်လၢလၢပှဲၤပှဲၤ, လၢပကသုးဘူးသးဆူကစၢ်အခီၣ်ထံးမဲာ်ညါ, လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤဒ်သိးအံၤအဃိဒီးတၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, တကတီၢ်နၣ်ရံၣ်ခဲအံၤ, တၢ်အဆိကတၢၢ်ဒုးမ့ၢ်ဒၣ်ပကွဲမုာ်ကစၢ်လီၤ. ကစၢ်ကအိၣ်ဆိးဒီးပှၤ လၢပတၢ်ဘူၣ်တၢ်ဘါဒီတကတီၢ်ညါ, ဒီးကစၢ်ဆိၣ်ဂ့ၤဘၣ်စ့ၢ်ကီးဒံး စဲးဖီကဟၣ်, တၢ်အပီးအလီ မ့ၣ်အူ line connection, တၢ်ခဲလၢာ် ကလဲၤအသးလၢအဂ့ၤအဝါ ဘၣ်ဘျီးဘၣ်ဒါဘၣ်လီၢ်ဘၣ်စး, ဒီးကစၢ်ကဆိးကါသုးလၢ်ကယဲၢ်မ့ၢ်တၢ်အပီးအလီတမံၤလၢ်လၢ်လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံးတနံၤအံၤ ပှၤလၢကမၤသကိးတၢ်ကိးဂၤဒဲး, ဒီးအဒိၣ်ကတၢၢ် ကစၢ်ကကတိၤတၢ်ဒီးပှၤကိးဂၤဒဲး ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီစီဆှံ လၢကသီၣ်ထီၣ်တထံၣ်ဘၣ်တထံၣ်စ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညးလၢကဘၣ်တၢ်စိာ်ဆှၢထီၣ်ခဲလၢာ်စ့ၢ်ကီး ကမ့ၢ်တၢ်လုၢ်လၢအဘၣ်ကစၢ်အသးဆိၣ်ဂ့ၤဘၣ်န့ၣ်တက့ၢ်. တၢ်သွံၣ်သးဆၢ တၢ်စံးထီၣ်ပတြၢၤကစၢ်ယွၤ တၢ်လၢကသီၣ်ထီၣ်တမံၤလၢ်လၢ်စ့ၢ်ကီး ကမ့ၢ်တၢ်လုၢ်စံးထီၣ်ပတြၢၤကစၢ်ယွၤ လၢဘၣ်ကစၢ်အသး ဒီးဟဲက့ၤစိာ်န့ၢ်ပှၤကိးဂၤဒဲး လၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပှၤကသ့ကန့ၢ်ဆိၣ်ဂ့ၤဘၣ်တက့ၢ်. ပၢ်ဧၢ, ပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ သုတမ့ၢ်တၢ်လၢအဖျါလၢခိတဂ့ၤ, ကမ့ၢ်လၢသူၣ်လၢသး, ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤ သးကညီၤမၤစၢၤပှၤတက့ၢ်. ပျဲကစၢ်သးမုၣ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, အိၣ်ဒီးပှၤ လဲၤတၢ်ဒီးပှၤ, ပၢဒီးပၢၤက့ၤပှၤ ဒ်တၢ်ဘၣ်ကစၢ်အသးအသိးတက့ၢ်. ထဲလၢခရံာ်မံၤအဃိဃ့ဒီးစံးဘျုးကစၢ်, ပကွဲမုာ်ကစၢ်, လုၢ်ထီၣ်အးလီၤနီၢ်ခိနီၢ်သးတၢ်အိၣ်မူတၢ်ဆၢထီၣ်ခဲလၢာ်ဆူပကစၢ်အအိၣ်, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စီဆှံ, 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 တၢ်လၢကစၢ် တၢ်သးဝံၣ်အသီလၢဝီကထီၣ်ဘၣ်ဆူနအိၣ်, စီဆှံ, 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 သးကညီၤတၢ်သ့ တၢ်ဘျုးဒိၣ်မးန့ၣ်လီၤ. အခဲအံၤ ပကလဲၤလၢ တၢ်ဘိးဘၣ်သ့ၣ်ညါ ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ် လၢပဟ့ၣ်လီၤတၢ်ဆၢကတီၢ်လၢပသရၣ်ဒိၣ် နီၢ်စၢ်ဒၣ်ဝဲန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်မး, တနံၤညါအံၤ သးဘိးဘၣ်သ့ၣ်ညါ ဒီးဒုးသ့ၣ်ညါ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအံၤန့ၣ် ပဝဲ ပအိၣ်ဒီးတၢ်ခွဲးယာ်လၢလၢပှဲၤပှဲၤ လၢပကမၤဘၣ်ကစၢ်ယွၤတၢ်ဖံးတၢ်မၤ ခီဖျိလၢပဖိပလံၤသ့ၣ်တဖၣ် လၢအဝဲသ့ၣ်တဖၣ် ဟဲအိၣ်ကဒုဒီးပဝဲသ့ၣ်တဖၣ်အဃိန့ၣ် ပသးခုဒီးပစံးဘျုးဘၣ်စ့ၢ်ကီး ဒီးပဝဲသ့ၣ်တဖၣ်လၢဆီၣ်ထွဲ ပဖိပလံၤသ့ၣ်တဖၣ်လၢတၢ်ကတဲာ်ကတီၤတဘျီဘၣ်တဘျီစ့ၢ်ကီးအဃိန့ၣ်လီၤ. လီၤလီၤဆီဆီန့ၣ် သးအိၣ်ဒုးသ့ၣ်နီၣ်ထီၣ်က့ၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢမၤသကိးတၢ်လၢခရံာ်တၢ်အိၣ်ဖှိၣ်တဖုအပူၤ စးထီၣ်လၢအဒိၣ်ကတၢၢ်တုၤလၢပှၤအဆံးကတၢၢ် ကမဟါကၢၣ် 4 နၣ်ရံၣ်တၢ်ဘူၣ်တၢ်ဘါအကတီၢ်န့ၣ် အိၣ်ဒီးတၢ်ပာ်စီဆှံထီၣ်က့ၤခိၣ်နၢ်သ့ၣ်တဖၣ်တၢ်ဘူၣ်တၢ်ဘါဝဲဒၣ်န့ၣ်လီၤ. ဒီးပကွဲမုာ်ဃာ်ဝဲဒၣ်ပသရၣ်မုၣ် လၢမ့ၢ် Doctor Paul Ashe လၢအဝဲဒၣ်ကဟဲဟ့ၣ်ခီဟ့ၣ်နီၤ ဟ့ၣ်ခီဟ့ၣ်နီၤသိၣ်လီၤသီလီၤပှၤသၢ ဒီးသရၣ်မုၣ်ဒိၣ်ဆဲနံၣ်လၢအဝဲဒၣ်ကဘါထုကဖၣ်လၢပဂီၢ် ဒီးမ့ၢ်ဝံၤန့ၣ် ပဝဲသ့ၣ်တဖၣ်နံၣ်ထီၣ်သီအတၢ်အီၣ်စ့ၢ်ကီးအိၣ်ဝဲဒၣ်လီၤ. အဃိန့ၣ် ကမဟါကၢၣ်ခိၣ်နၢ်ကိးဂၤဒဲး လၢမၤသကိးတၢ်လၢပခရံာ်တၢ်အိၣ်ဖှိၣ်ပူၤ လၢဘၣ်မူဘၣ်ဒါသ့ၣ်တဖၣ်ကိးဒံနီၢ်ဂၤဒဲး မ့ၢ်ပတၢ်ဒုးသ့ၣ်ညါအဆိကတၢၢ် လၢပကပာ်သူၣ်ပာ်သးလၢကမဟါကၢၣ် 4 နၣ်ရံၣ်တၢ်ဘူၣ်တၢ်ဘါန့ၣ်လီၤ. ဒီးခံခါတခါန့ၣ်မ့ၢ်ဒၣ်ပကညီနံၣ်ထီၣ်သီန့ၣ်လီၤ. 11 သီနံၤပသ့ၣ်ညါဒၣ် မ့ၢ်ဒၣ်ပကညီနံၣ်ထီၣ်သီ လၢပကမၤလၤကပီၤကစၢ်ယွၤခီဖျိပမ့ၢ်ဘၣ်ကညီကလုာ် လၢပအိၣ်ဒီးပပှၤကလုာ် ပအိၣ်စ့ၢ်ကီးဒီးပကျိာ်ပကျး ဒီးပဘါဘၣ်ယွၤလၢပကျိာ်ပကျးအဃိန့ၣ် ပစံးဘျုးကစၢ်ယွၤ ပဝဲဒ်ပကစးထီၣ်တၢ်လၢတၢ်ဘူၣ်တၢ်ဘါယွၤလီၤ. မ့ၢ်ဝဲဒၣ်ဂီၤခီ 5 နၣ်ရံၣ် ဒီးပှၤလၢက့ၤခီဟ့ၣ်နီၤပှၤကစၢ်ကလုၢ်ကထါ မ့ၢ်ဒၣ်ပသရၣ်ဖျိမူ လၢအဝဲဒၣ်နံၣ်ထီၣ်သီတဘျီအံၤ, ဒီးတကးဒံးဘၣ် ပကဘါလၢတၢ်ချၢလၢတၢ်ကပာ်ဖဲန့ၣ် ဒ်သိးကိးမုၢ်နံၤပဘါ လၢမ့ၢ်နံၣ်ထီၣ်သီတၢ်ဘါ ပကွဲမုာ်စ့ၢ်ကီးပှၤကိးဂၤဒဲးကပာ်သူၣ်ပာ်သး, ဒီးနံၣ်ထီၣ်သီတၢ်ဘူၣ်တၢ်ဘါမ့ၢ်စ့ၢ်ကီးပအိၣ်စ့ၢ်ကီးဒီးကညီတၢ်အီၣ်လၢမ့ၢ်ဒၣ်နံၣ်ထီၣ်သီတၢ်ကပီၤ ဒီးပကညီတၢ်အီၣ်ပေါ့နော် မ့ၢ်တၢ်ဘိးဘၣ်သ့ၣ်ညါဆိစ့ၢ်ကီးန့ၣ်လီၤ. ဒီးတနံၤညါအံၤ ယကွၢ်ဝဲဒၣ် မ့ၢ်ယမဲာ်ဖဲ မ့ၣ်အူဖဲကဲတဂ့ၤကစဲးဧါ, မ့တမ့ၢ်ယမဲာ်ဖဲအ degree လီၤတဘၣ်ယကွၢ်, ပှၤတနီၤယတသ့ၣ်ညါကဲဆိ, အဃိန့ၣ် တနံၤညါအံၤပဒီပုၢ်ဝဲၢ်သ့ၣ်တဖၣ် လၢဟဲဘါဘုယွၤအဆိကတၢၢ်, ဟဲဘူးအဆိကတၢၢ်, ဟဲတုၤအဆိကတၢၢ်, လၢဟဲဘူၣ်သကိးဘါသကိးတၢ်ဒီးပှၤန့ၣ် ပဆၢတူၢ်လိာ်သုဝဲဒၣ်ကိးဂၤဒဲးစ့ၢ်ကီးန့ၣ်လီၤ. အဃိန့ၣ် မ့ၢ်အိၣ်ဘၣ်ဖုးဒီး ဟဲထီၣ်လၢတၢ်မဲာ်ညါ လၢပဝဲသ့ၣ်တဖၣ်ပကတူၢ်လိာ်သု လၢခံလၢလာ်စ့ၢ်ကီး သုဟဲရ့လိာ်မုာ်လိာ်အသးဒီးပဝဲသ့ၣ်တဖၣ်သ့ဝဲဒၣ် ကိးဆၢကိးကတီၢ်ဒဲးန့ၣ် မ့ၢ်တၢ်ဒုးသ့ၣ်ညါဆိန့ၣ်လီၤ. အဃိန့ၣ် ဒီပုၢ်ဝဲၢ်လၢပသိးပကျါ လၢဟဲဘူၣ်သကိးဘါသကိးတၢ်ဒီးပှၤအဆိကတၢၢ် မ့ၢ်အိၣ်ဘၣ်ဖုးဒီး ဝံသးစူၤ ဟဲထီၣ်လၢတၢ်ဖီခိၣ်, မ့ၢ်အိၣ်ဘၣ်ဖုးလၢပကပာ်ဒီးခွဲးအဘ့ၣ်ဒ်သိးကဟဲထီၣ်, မ့ၢ်တဟဲထီၣ်ဘၣ်ဒီး ဝံသးစူၤ အန့ၣ် ဟဲထီၣ်မံသ့သ့ၣ်တဖၣ်မး ဒ်သိးပကသ့ၣ်ညါ ပကရ့လိာ်မုာ်လိာ်ဘၣ်ထွဲသးအဂီၢ်စ့ၢ်ကီးန့ၣ်လီၤ. ကဲ ပဒီပုၢ်ဝဲၢ်တမှံၤတပျီၤ လၢပကတူၢ်လိာ်အီၤ လၢဟဲအဆိကတၢၢ်သ့ၣ်တဖၣ် လၢခရံာ်တၢ်အိၣ်ဖှိၣ်တဖုန့ၣ် ဟဲအဆိကတၢၢ်လီၤ. ဟဲဘူးအခဲအံၤမးအဆိကတၢၢ်လီၤ. မ့ၢ်န့ၣ် ဝံသးစူၤ ပာ်ဖျါထီၣ်သကိး ပသးလၢပကသ့ၣ်ညါဒီးပကသးခုတူၢ်လိာ်ဘၣ်သုန့ၣ်တက့ၢ်. ကဲမတၤအိၣ်လဲၣ်. အိၣ်ဧါ, အိၣ်လီၤထဲအလီၢ်လံၤလၢ်. ယဆိကမိၣ်သံသရၣ် သံသးဒံးအမါဂဲၤဆၢထၢၣ်သးကဟဲအီၤ လၢ မိၢ်ကၠံလၢန့ၣ် ကစၢ်ယွၤဘျုးဖှိၣ်လီၤ. မိၢ်ကၠံဝဲဒၣ် ဒီး လဲၤမၤစၢၤဘၣ် ကဟဲထီၣ်လၢတၢ်ဖီခိၣ်ဒီးတၢ်ကဘှံးသး မနေ့တုန်းက ကျွန်တော်တို့ဆီမှာ အသစ်ရောက်လာတဲ့ လူတွေရှိတယ်။ အဲ့ဒါ ကျွန်တော်တို့နော် သူတို့ကတော့ ကီၢ်ခိၣ်လီၤ အိၣ်လၢကီၢ်ခိၣ်လီၤလီၤ ဘၣ်ဆၣ်နကတိၤတၢ်ဒီးကညီကျိာ် အဝဲသ့ၣ်အါတသ့ၣ်သၢ အဃိန့ၣ် ပဒီပုၢ်ဝဲၢ်လၢ Anti-Market လၢဟဲဘါယွၤ, မ့ၢ်တဟဲဘါယွၤဒုး ဘၣ်မူဘၣ်ဒါဒီးသရၣ်စၢ်စံလိလိလီၤ အခါဒုး ကဲထီၣ် မနေ့က အသစ်ရောက်လာသော ကျွန်တော်တို့ ကီၢ်ခိၣ်လီၤမးနော် ကျွန်တော်တို့ဆီ လာပြီး ဘုရားပို့တဲ့ ဧည့်သည်တွေလည်း ရှိပါတယ်လို့ သူတို့လည်း ကျွန်တော်ထင်ပါတယ် ဒါသူတို့အတွက် ဒါပထမဆုံးပါပဲလို့ အပေါ်တက်လာခဲ့ပေးပါ။ ဟဲထီၣ်လၢတၢ်ဖီခိၣ်, မိၢ်ကၠံ, ပှၤလၢအဂ့ၤလီၤ မိၢ်ကၠံ. ကဟဲဒံး Monday န့ၣ်ကဟဲဒံး, Monday ကဟဲဒံးသၢဂၤဒံး, ဒ်လဲၣ်ဒ်လဲၣ် ပသးခုလၢပဝဲသ့ၣ်တဖၣ် ပမၤသကိးဘၣ်တၢ်သးခုကစီၣ်လၢတူၢ်လိာ်တၢ်အလီၢ်အဃိန့ၣ်လီၤ. အဝဲသ့ၣ်တဖၣ်တနံၤအံၤပသးခု ဟဲသုအိၣ်သကိးပှၤ, ဒီးအိၣ်ဒံးဧါ, ဒီပုၢ်ဝဲၢ်လၢဟဲဘူၣ်သကိးဘါသကိးတၢ်ဒီးပှၤအဆိကတၢၢ်အိၣ်ဒံးဧါ. တမ့ၢ်ပမၤကီမၤခဲသုဘၣ် အိၣ်ဒၣ်ပသးတူၢ်လိာ်သုဒ်သိးသုတပျံၤပှၤအဂီၢ်လီၤ. တမ့ၢ်တၢ်ဂ့ၤဂၤနီတခါဃီဘၣ်. အိၣ်ဒံးဧါ, မ့ၢ်တအိၣ်လၢၤဘၣ်ဒီး ပကစးထီၣ်ဆူလၢမိၢ်ကၠံ, မိၢ်ကၠံနကတိၤကဲမးဘၣ်, ကဲ, မိၢ်ကၠံနတဲကီးနမံၤဖိတဘီ. အဆိကတၢၢ် သးခုဒီးစံးဘျုးစံးဖှိၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ယဒိရူလံာ်စီဆှံတဆၢ စံးထီၣ်ပတြၢၤဆၢဒိၣ် 103 အဆၢဖိ 1, ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤမ့ၢ်စီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. သးခုဒီးစံးဘျုးစံးဖှိၣ် ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. အဒိၣ်အါဖဲလၢယဘၣ်ဆူးဘၣ်ဆါအခါ, ခိၣ်နၢ်တၢ်အိၣ်ဖှိၣ်ကိးဖုဒဲးတၢ်လီၢ်ဖဲအံၤ, အဒိၣ်ကတၢၢ်ဖဲလၢအဆံးကတၢၢ်တဂၤ, ယစံးဘျုးစံးဖှိၣ်အီၤဘၣ်မနုၤအဃိသတးလဲၣ်န့ၣ်, တၢတဘီန့ၣ် သ့ၣ်နီၣ်ယၤလၢတၢ်ထုကဖၣ်ကိးဂၤဒဲး, ဒီးတကးဒံးဘၣ်ခိၣ်နၢ်တဂၤဘၣ်တဂၤ, တၢ်အဲၣ်အတၢ်သးအိၣ်, တၢ်မၤဘူၣ်မၤတီၢ်မ့ၢ်ဂ့ၤ, လၢတၢ်အီၣ်နီၢ်ခိ, တၢ်သးအိၣ်အတၢ်အီၣ်တၢ်အီမ့ၢ်ဂ့ၤနီၣ် စုဖိယူာ်ဃီတၢ်ကိးခီဒဲးလီၤ. ယစံးဘျုးဘၣ်သုဒိၣ်မးလီၤနီၣ်. ဘၣ်က့ၤစံးဘျုးသုဒ်လဲၣ်ဟီမး ယတီတဘၣ်လၢၤဘၣ်. အဃိသတးယသးခုဒီးစံးဘျုးသုဒိၣ်မး, ခိၣ်နၢ်တဂၤဘၣ်တဂၤ ဒိၣ်တဂၤဖဲလၢအဆံးတဂၤ မ်ကစၢ်ယွၤကဆိၣ်ဂ့ၤသု, လၢသုတၢ်ဖံးသကိးမၤသကိးတၢ်လၢနီၢ်ခိမ့ၢ်လၢသူၣ်လၢသးမ့ၢ်ဂ့ၤ, ကဘၣ်ဘျုးဘၣ်ဆိၣ်ဂ့ၤကိးဒံကိးနီၢ်ဂၤဒဲး, ဒီးတကးဒံးဘၣ် တၢ်စံးလီၤစှၤလီၤသ့ၣ်တဖၣ်အံၤ ပၢ်ယွၤကမၤလၢပှဲၤန့ၢ်အသု အစးတဖၣ်အစးန့ၣ် မ့ၢ်ယတၢ်ဆၢမုၢ်လၢ်ဒီးဆၢဂ့ၤဆၢဝါဘၣ်လီၤ. ယၤနၤ, ယမံၤအါန့ၣ်လၢပယီၤကျိာ်န့ၣ် ပှၤကိးလၢမၤတ့ၢ်မံမး. မ့ၢ် ကဲ နကတိၤကညီလီၤန့ၣ် မ့ၢ်လၢပမၤလိာ်ပြောလဲရ ကျွန်တော်တို့ဆီမှာတော့ Universal Church ပဲ နမံၤလေးတစ်ချက် ဘယ်မှာနေတာလဲ ဒါပဲ ဟိုဒါ ပင်မပင် ညောင်ဝိုင်းမှာနေတာကတော့ အကုန်လုံးသိတာတော့ ပင်မပင်ပဲသိတယ် နာမည်က နာမည်ကတော့ ကိုမောင်ထွေးလို့ခေါ်ပါတယ် ကိုမောင်ထွေး ကျွန်တော်ထင်တာ ကရင်နာမည်နဲ့ ဗမာစကားပြောတာလား နားတရား နားတရား ကျေးဇူးတော် ဘုရားသခင် ကျေးဇူးတော် ချီးမွမ်းပါတယ်နော်။ အားလုံးပဲ ဒီက ညီအစ်ကိုမောင်နှမတွေ တွေ့ရတာလည်း ဝမ်းသာပါတယ်ပေါ့။ ကျွန်တော်နာမည်က ဟို စောစုစု။ ကရင်က နာမည်ကတော့ ကရင်နာမည်ပဲ။ ဒါပေမဲ့ ကရင်လိုတော့ မတတ်ဘူးပေါ့နော်။ ဗမာရွာမှာပဲ နေတာများတော့ ဟိုဒါ နေတာကတော့ ကျွန်တော်တို့က ကျောက်တဂါးမြို့နယ်ထဲမှာရှိတယ်။ ဒီ ဖြူးမြို့နယ် ကျောက်ကြီးမြို့နယ်နဲ့လည်း နီးတယ်ပေါ့နော်။ ကျွန်တော်တို့ကတော့ ညောင်ဝိုင်းရွာမှာ နေတယ်ပေါ့။ ဒီ ပင်မပင် ကျောက်ကြီးမြို့နယ်လည်း နီးပါတယ်။ ကဲ မ ပြောတတ်သလိုပဲပြော နာမည်လေးတစ်ချက်ပဲ ပြောလို့ရတယ် ပင်မပင်မှာပဲ နေတယ်နော်။ နာမည်ကတော့ Nightingale ပေါ့။ Nightingale ပေါ့။ Nightingale Florence Nightingale Florence Nightingale ကျေးဇူးတင်တယ် အားလုံးပဲ ဘုရားသခင် ကောင်းချီးပေးပါစေ ဟုတ်ကဲ့ ကဲ နည်းနည်းတိုးပေးပါဦး မြင်ရအောင်လို့။ ဘာဖြစ်လဲဆို ကျွန်တော်တို့ online ပေါ်မှာ ဘုရားရှိခိုးတဲ့လူတွေရှိတယ်နော်။ ဆိုတော့ ပစံးဘျုးဘၣ် ပဒီပုၢ်ဝဲၢ်သ့ၣ်တဖၣ် အဝဲသ့ၣ်ခီဖျိလၢတၢ်အိၣ်သးအကလုာ်ကလုာ်အဃိန့ၣ် ဟဲတုၤလၢပအိၣ်န့ၣ်လီၤ. အဃိန့ၣ် မ့ၢ်ဝဲဒၣ်ပတံၤသရၣ်စ့န့ၣ်အဖိဒိၣ်သ့ၣ်တဖၣ် ဒ်န့ၣ်မ့ၢ်ပတံၤသရၣ်စ့န့ၣ်အဖိဒိၣ်သ့ၣ်တဖၣ် လၢအဝဲသ့ၣ်ဟဲတုၤမၤကဒီး ပသ့ၣ်ညါလၢ Monday ခဲကနံၣ် အဝဲသ့ၣ်ကဟဲတုၤဝဲဒၣ်သၢဂၤဒ်အဃိန့ၣ် ပသးခု လၢပဝဲသ့ၣ်တဖၣ်ပမၤသကိးဘၣ် ဒီးသးခုကစီၣ်တၢ်ဖံးတၢ်မၤ မ့တမ့ၢ်နာ်က့ ဟီၣ်တဲာ်နာ်က့လီၤ. ဖဲပဝဲသ့ၣ်တဖၣ် ပမၤသ့ဒ်ပမၤသကိး ဒီးဖဲပဝဲသ့ၣ်တဖၣ် ပ ပမၤစၢၤလိာ်ပသးသ့ဒီးပဝဲသ့ၣ်တဖၣ် ပကမၤစၢၤသကိး, အဂ့ၢ်ဒ်လဲၣ် ပမ့ၢ်ယွၤအပှၤမၤသကိးတၢ်သ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါအံၤ ပှၤဒုးအကျါတုၤလံဧါ ပကသးဝံၣ် တူၢ်လိာ်အဝဲသ့ၣ်တဖၣ်လၢယအဲၣ်နၤလၢစးခရံာ်အတၢ်အဲၣ်မ့ၢ်ဝံၤမး, ဒီးယကနှုတ်ဆက်န့ၢ်အဝဲသ့ၣ်တဖၣ် လၢပဒီပုၢ်ဝဲၢ်သ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ကဲ ဝံသးစူၤဂဲၤဆၢထၢၣ်သကိး, ပကသးယအဲၣ်နၤလၢစးခရံာ်တၢ်ခံဘျီ, တၢတဘျီဒ်ပကသးခံဘျီဘျီဒ်ကဟံးစုကွၢ်မဲာ်အဝဲသ့ၣ်န့ၣ်လီၤ. တၢ်ဘျုးလီၤ, တၢ်ဘျုးဒိၣ်မး, တၢ်ဘျုး ဒီးတနံၤညါအံၤ အဲၣ်ဒိးဒုးသ့ၣ်ညါလီၤလီၤဆီဆီတခါ, ခဲကဖဲတၢ်ကစီၣ်ဝံၤဝဲဒၣ်အဆၢကတီၢ်န့ၣ် ပအိၣ်ဒီးပဖိလွံၢ်ဂၤ, ပကကိးထီၣ်စ့ၢ်ကီးအဝဲသ့ၣ်မံၤလီၤ. အဃိန့ၣ် ပကဘၣ် ပကီၢ်စီထံဒုးကလဲၤတတြီတၢ်တမ့ၢ်တၢ်လၢအညီဘၣ်. ပအိၣ်ဒီးပဖိလွံၢ်ဂၤလၢကလဲၤတတြီလၢကီၢ်ဟ့ၣ်မူဟ့ၣ်ဒါပှၤ လီၤဆီဒၣ်တၢ်လၢကျဲးစၢးကြၢး, အဃိန့ၣ် အဝဲသ့ၣ်လွံၢ်ဂၤစ့ၢ်ကီး, တနံၤညါအံၤ ပကသ့ၣ်နီၣ်လၢတၢ်ထုကဖၣ် တၢ်ကစီၣ်ဝံၤဒီး အဝဲသ့ၣ်ကနုာ်လီၤတတြီတၢ်လီၤ. ဒီးတၢ်တတြီလၢပဒိကၢ်ရဲၣ်ကီၢ်ခံန့ၣ် မုၢ်ဆါခီတၢ်ဘါအံၤဒီးပဘၣ်ဆှၢဆူလၢ ပှၤဘၣ်မူဘၣ်ဒါအအိၣ်လီၤ. ဒီးအဝဲသ့ၣ်ကဟဲက့ၤစိာ်တၢလီၤ. အိၣ်လီၤန့ၣ်လီၤ. တၢ်ဖျိမုၢ်တဲဒၣ်, တၢ်ဖျိမုၢ်တဲဒၣ် တၢ်အိၣ်တဂၤမတၤမၤမံတမၤန့ၣ် တၢန့ၣ် မတၤကန့ၢ်တၢ် မတၤကန့ၢ်တၢလဲၣ်. အဃိန့ၣ် ပဝဲသ့ၣ်တဖၣ် ပအဲၣ်ဒိးဒုးသ့ၣ်ညါအဝဲသ့ၣ်တဖၣ်စ့ၢ်ကီး လၢပကီၢ်ခၢၣ်စး ပမၤသကိးဘၣ်တၢ်ဒီးပဖိလွံၢ်ဂၤ, ပပုၢ်ဒ့ခွါသရၣ်ဟ့ၣ်သါလၢမ့ၢ်သးစၢ်တၢ်အိၣ်ဖှိၣ်သရၣ်, ပပုၢ်ဒ့မုၣ် လၢမ့ၢ်ဒၣ် ပုၢ်ဒ့ခွါသရၣ်ဟ့ၣ်သါလၢသးနံၣ်ပှၤ bass, ဒီးပုၢ်ဒ့ခွါသရၣ်စၣ်စံလိလၢသးနံၣ်ပှၤ tenor, ဒီးပုၢ်ဒ့မုၣ် အဲၣ်စၢ်ဘျုးမုၢ်အီၤန့ၣ် သးနံၣ်ပှၤ soprano, ဟဲထီၣ်လၢတၢ်ဖိကိၣ်မး ပှၤမ့ၢ်တသ့ၣ်ညါသံန့ၣ် ယဲယကိးသးသံဒီး နီၢ်နီၢ်ဖိ, နီၢ်နီၢ်ဖိအမ့ၢ် အဝဲသ့ၣ် သရၣ်မုၣ်သွ့ကီ လၢအဝဲဒၣ်လၢ အိၣ်ဖျဲၣ်လၢတၢ်ကိၢ်ခါ သွ့ကီလါ အဝဲသ့ၣ်လွံၢ်ဂၤ, တနံၤအံၤခဲက အက့ဒ်ပတဒုးသးဒီး အက့ဒ်ဂၤ အဆံးန့ၣ် အကိာ်ယူၢ်တကိၢ်တဝၢ်ဒီး ဘၣ်ဒုးသးအီၤဒၣ်လၢသးတစဲးမး, အဝဲသ့ၣ်လွံၢ်ဂၤ မ့ၢ်ပှၤလွံၢ်ဂၤလၢ ကလဲၤတတြီတၢ်ဒ်တမ့ၢ်ဘၣ် ကတတြီဆူတၢ်လၢ နယိာ်နီၣ်သ့ဧါ, ယကွၢ်လံတပၤသုအိၣ် ခံလံတပၤသုအိၣ်, ခဲကဖဲတၢ်ကစီၣ်ဝံၤဆၢကတီၢ်န့ၣ် အဝဲသ့ၣ်ကမံသးဝံၤဒီးန့ၣ် ပဘၣ်ပ့းကး microphone ခဲလၢာ်လီၤ. ကဘၣ်အိးထီၣ်ထဲအဝဲသ့ၣ်အကိာ်ပူၤလွံၢ်ဂၤလီၤ. အဝဲနာ်က့ပဘၣ်ပ့းကးခဲလၢာ် သုဖိမံသးဟီၣ်ပ့းကးထးခိၣ်, ဘၣ်မနုၤလဲၣ် ပဘၣ်ဆှၢမၤကဒိစါကွၢ်စါတီၢ်သုလၢ ဒီဘက်ကဟင်းထုတ်ဘျီ ဘၣ်တလံၤတဘျီ တၢ်နသးဆှၢတၢ်စိၤမၤဟဲလၢ ဒီဘက်ကဟင်းထုတ် အဃိန့ၣ် သုမ့ၢ်သ့ၣ်ညါအဆံးန့ၣ် သုဖိအဲၣ်ဒိးဟီၣ်ပ့းကးထးခိၣ်, ဒီးပကပ့းကးကိးဂၤဒဲး တၢ်အသီၣ်ဂၤန့ၣ် ပကမၤဒ်သိးစီၤယိၤၡူပ့းကးခဲလၢာ်ခဲဆ့ ပကဒုးသီၣ်လီၤအဝဲသ့ၣ်လွံၢ်ဂၤလီၤ. ဘၣ်မနုၤဘၣ်ဆှၢ ဆူ Croatia တၢ်ပြၢအဃိသတးန့ၣ် ပမၤစၢၤလိာ်သကိး ပဝဲသ့ၣ်တဖၣ်ပသးလၢအဝဲသ့ၣ်တဖၣ်ခဲကတၢ်တတြီစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပသးခု လၢပဝဲသ့ၣ်တဖၣ် ပအိၣ်ဒီးခရံာ်တၢ်အိၣ်ဖှိၣ် လၢပကမၤသကိးဘၣ်တၢ် လၢကီၢ်ခၢၣ်စးစ့ၢ်ကီးန့ၣ်လီၤ. ဒီးတနံၤညါအံၤန့ၣ် ပစံးဘျုးကစၢ်ယွၤဒိၣ်ဒိၣ်အါအါ လၢပအိၣ်ဒီးပဖိသ့ၣ်တဖၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, တနံၤညါအံၤန့ၣ် ပတံၤ Daniel အဖိခွါ လၢမ့ၢ်ဝဲဒၣ် New York ဝါ ပှဲၤဒီး 19 နံၣ် လဲၤဘါထုကဖၣ်တဂီၤညါယကွၢ်ဝဲအံၤ အပၢ်ဒ်က့ၤက့ၤပျၢ်မီၢ်တၢ်အဲၣ်နာ်က့လၢအဝဲ နကွၢ်မၤသးဒ်သိး တၢ်အိၣ်ဆူၣ်ချ့တဂ့ၤဘၣ် ဘၣ်အိၣ်ကသံၣ်ကီ မုၢ်လၢ်ဃီ ပကသ့ၣ်နီၣ်ဘါထုကဖၣ်, ပ ပပုၢ်ဒ့ခွါ နယူယဝါ ပကိးလၢတၢ်ဘီဘီၣ် ပတံၤသးဒ်ဒ်သ့ၣ်ညါကနး ပတံၤဒဲနံၣ်အဖိခွါ အဝဲဒၣ်ပှဲၤဒီး 17 နံၣ် တနံၤညါအံၤ ပသ့ၣ်နီၣ်ဘါထုကဖၣ်လၢအဂီၢ် ဒီးတနံၤညါအံၤန့ၣ် မ့မ့ၢ်လၢတၢ်ကတဲာ်ကတီၤဒုးခဲ ပပုၢ်ဒ့ခွါသရၣ်လါဒိၣ်ထူ အဝဲဒၣ် ကဘိးဘၣ်သ့ၣ်ညါလီၤ. ဒီးပစံးဘျုးစ့ၢ်ကီး ပပုၢ်ဒ့ခွါသရၣ်လါဒိၣ်ထူ ဒီးပှၤလၢထီၣ်လံာ်စီဆှံကၠိသ့ၣ်တဖၣ် တနီၤဒုးက့ၤလီၤလံ, ပဒ့မုၢ်သရၣ်မၤစူၤဒုးက့ၤလီၤလံ, ပပုၢ်ဒ့ခွါသရၣ်လါဒိၣ်ထူ ကမုၢ်စ့ၢ်ကီးက့ၤလီၤ. ဒီးလံာ်စီဆှံကၠိဖိသ့ၣ်တဖၣ်တနီၤ လၢဘူၣ်သကိးဘါသကိးတၢ်ဒီးပှၤအကၠိကက့ၤထီၣ်လီၤ. ပသ့ၣ်နီၣ်ဘါထုကဖၣ်စ့ၢ်ကီး လၢအဝဲသ့ၣ်တဖၣ်အဂီၢ်န့ၣ်တက့ၢ်. မ့ၢ်တၢ်ထုကဖၣ်အဂ့ၢ်လၢပကပာ်ဖျါစ့ၢ်ကီးန့ၣ်လီၤ. သးဘိးဘၣ်သ့ၣ်ညါတၢ်တခါ ပဖံမဲကံၤ လၢအဝဲဒၣ်လၢထံတလိၣ်, ယဲဒ်ယက့ၤဆိကမိၣ်အမဲာ်ဘၣ်ယ့ယ့ဖိလီၤ. ဘၣ်ဆၣ်ပှၤသးပှၢ်လၢသ့ၣ်ညါဖံမဲကံၤ, ဒ်သိးယဆိကမိၣ်အညါ ညါလၢမ့ၢ်ဒၣ်သရၣ် ညါပီၢ်ၡံမိၢ်ဒိၣ်လၢဘါသကိးတၢ်ဒီးပှၤလၢ Zoom သ့ၣ်ပူၤဒ်ကသ့ၣ်ညါဖံမဲကံၤ, အဝဲဒၣ်န့ၣ်လဲၤစူးကွံာ်သးလၢပၢ်အၣ်, အဃိကမုၢ်စ့ၢ်န့ၣ် လဲၤဒိၣ်တၢ်အိၣ်ဖှိၣ်အီၤန့ၣ် လဲၤတသ့ဘၣ်. အဃိန့ၣ် ဝဲပကလဲၤသကိးဒ်သိးလဲၤဒိၣ်တၢ်အိၣ်ဖှိၣ်ဖိ, ဂီၤခီဒီဖျဲဝံၤ 6 နၣ်ရံၣ်ဒီး ပကလဲၤဝဲဒၣ်လၢပၢ်အၣ်, အဝဲသ့ၣ်ပာ်လီၤတၢ်ဆိတလၢ တဲဝဲဒၣ်တၢ်ဘၣ်ဆှၢဝဲဒၣ်ကၠိအဃိသတးန့ၣ် ကမုၢ်စ့ၢ်ဒီဖျဲဝံၤဒီး အဝဲသ့ၣ်တဖၣ်လၢအမၤချုးလၢအသ့ၣ်ညါဖံမဲကံၤသ့ၣ်တဖၣ်, ပကလဲၤသကိးလၢတၢ်ပာ်လီၤက့ၤပဖံ အတၢ်ဒဲဟီၣ်ခိၣ်န့ၣ် မ့ၢ်စ့ၢ်ကီးတၢ်လၢပအဲၣ်ဒိးဘိးဘၣ်သ့ၣ်ညါစ့ၢ်ကီးတခါန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘိးဘၣ်သ့ၣ်ညါ မုၢ်ခံနံၤ ဂီၤခီ 7 နၣ်ရံၣ် န့ၣ်ပအိၣ်ဒီးပတံၤသရၣ်သးဒ်ဒီးဒူၣ်ဖိထၢဖိ လၢအဝဲသ့ၣ်တဖၣ် မိၢ်ပၢ်ဖံဖုတၢ်သ့ၣ်နီၣ် ဃုာ်ဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ အဃိန့ၣ်ဒီး ကွဲမုာ်ဝဲဒၣ် ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလီၤ. လၢကဟဲဒီး ဘူၣ်သကိးဘါသကိးယွၤအဂီၢ် လၢမုၢ်ခံနံၤဂီၤခီ 7 နၣ်ရံၣ်အဆၢကတီၢ်န့ၣ်လီၤ. ဃုာ်ဒီးယွၤပှၤဂီၢ်မုၢ်လၢဘူၣ်သကိးဘါသကိးယွၤလၢကလံၤကျါကိးဒံနီၢ်ဂၤဒဲး ပကမၤချုးမၤဒါပသး ဒီးပတံၤသရၣ်ဒုနီၢ်ကစၢ်တဲဝဲဒၣ် တမၤဖဲးစၢ်ဘၣ်. ကွဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလီၤ. ပကဟဲသကိးဒီးဘူၣ်သကိးဘါသကိးယွၤ လၢမုၢ်ခံနံၤဂီၤခီ 7 နၣ်ရံၣ်န့ၣ် မ့ၢ်ဝဲဒၣ်တၢ်ကွဲမုာ် ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. တၢ်ဘူၣ်တၢ်ဘါဝံၤ အိၣ်ဒီးတၢ်ကတဲာ်ကတီၤလၢပှၤခဲလၢာ်အဂီၢ်လီၤ. ပသုတက့ၤနီတဂၤတဂ့ၤ, ပကဟံးန့ၢ်သကိး မုၢ်ထူၣ်တၢ်အီၣ်တၢ်အီမ့ၢ်ဝံၤမးဒီး ပကက့ၤသကိးန့ၣ် မ့ၢ်ဝဲဒၣ်ပတၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. တနံၤညါအံၤလၢတၢ်ကတဲာ်ကတီၤအဂီၢ်န့ၣ် ပှၤလၢကတဲာ်ကတီၤန့ၣ်မ့ၢ်ဝဲဒၣ် ပညါဘိၣ်လၢမ့ၢ်ဝဲဒၣ် ပညါသရၣ်မုၣ်အါမုၣ် အဝဲလၢအိၣ်ဝဲဒၣ်လၢ Utica ဒီးပကသ့ၣ်နီၣ်ဘၣ်က့ၤဒူၣ်ဖိထၢဖိလီၤဆီဒၣ်တၢ် အဝဲနီၢ်ကစၢ်ဒၣ်ဝဲ ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆါဒီး ခဲအံၤတြီဝဲဒၣ် chemo ပကသ့ၣ်နီၣ်အဝဲသ့ၣ်တဖၣ်လၢတၢ်ထုကဖၣ် လၢတနံၤညါအံၤစ့ၢ်ကီးန့ၣ်လီၤ. အခဲအံၤပကလဲၤလၢ ဖိသၣ်သနၢၣ်အဆၢကတီၢ်န့ၣ်လီၤ. တနံၤညါအံၤလၢဖိသၣ်သနၢၣ်န့ၣ်ဒီး ပှၤလၢကတဲန့ၢ်ပှၤတၢ်တဲန့ၣ် ကမ့ၢ်ဝဲဒၣ်ဖိခွါစီၤ Pressure ဒီးပှၤလၢကရူၢ်န့ၢ်ပှၤလံာ်စီဆှံန့ၣ် ကမ့ၢ်ဝဲဒၣ်ပဖိမုၣ်နီၢ်အဲၣ်ဝါမိ, ဒီးပဖိမုၣ်ၡၤမရံ, ဒီးဖိမုၣ်ထံဆၢသီ, ဒီးဖိခွါလီၤပစိာ်ဝါ, ဒီးပဖိခွါအဒိနယၤထူသ့ၣ်တဖၣ်န့ၣ်လီၤ. မ့ၢ်ဝံၤဒီးအဝဲသ့ၣ်တဖၣ်ကပာ်ဖှိၣ်ဒီးရူၢ်သကိး ကစၢ်ကလုၢ်ကထါတဆၢ သးဝံၣ်စံးထီၣ်ပတြၢၤယွၤ, မ့ၢ်ဝံၤတနံၤညါအံၤလၢဖိမုၣ်ဖိခွါဒီးသရၣ်သရၣ်မုၣ်သ့ၣ်တဖၣ်အဂီၢ်န့ၣ် ပှၤလၢကဘါထုကဖၣ်ဆၢဂ့ၤန့ၣ် ကမ့ၢ်ဝဲဒၣ် ပနီၢ်သရၣ်မုၣ်ဘီၡံန့ၣ်လီၤ. ခဲအံၤဖိခွါကတဲတၢ်တဲအခိၣ်တီမ့ၢ်ဝဲ, ဟ့ၣ်ဆှံလၢပတၢ်လဲၤခီဖျိပူၤတဂ့ၤ. တၢ်တဲဝဲဒၣ်တဘျီ, ဖဲမူခိၣ်စူၤအခါ, နီၢ်သ့ၣ်တဖၣ်ဟဲမဲထီၣ် လၢနီၢ်သ့ၣ်တဖၣ်အကျါန့ၣ် နီၢ်ဖိဟဲမဲထီၣ်တထူၣ်, နီၢ်ဖိဝဲန့ၣ် ထံၣ်ဘၣ်မုၢ်အတၢ်ကပီၤ, ဒီးတၢ်ဘၣ်တ့ဃံလၤအဃိ, အဝဲန့ၣ်အသးခုဒိၣ်မး. ဘၣ်တနံၤန့ၣ် ဖိသၣ်သ့ၣ်တဖၣ်န့ၣ် ဟဲဂဲၤဒီးယီၢ်ဘၣ်အီၤဒီးအလၣ်သ့ၣ်တဖၣ်ဟးဂီၤ. ဘၣ်ဃးအသီတနံၤဒီး ကျီၢ်သ့ၣ်တဖၣ် ပနၢ်သ့ၣ်တဖၣ် အီၣ်အဆၣ်ဒီးအီၣ်ဘၣ်အလၣ်ဒီး ဟးဂီၤခဲလၢာ်ခဲဆ့, ဒီးနီၢ်ဖိဝဲန့ၣ် အသးဘၣ်ဒိဒီးဟီၣ်, ဒီးအကပၤအတံၤသကိးန့ၣ်တဲအီၤဒ်အံၤ, ဒ်သကိးဧၢ, တဘၣ်ဟီၣ်တဂ့ၤ, ခဲမုၢ်ဆ့ၣ်န့ၣ် နလၤကဟဲထီၣ်က့ၤအသီ, ဒီးနပူၤလီၢ်ပူၤကျဲသ့ၣ်တဖၣ်ကဟါမၢ်, ဒီး ဒ်န့ၣ် မုၢ်ဆ့ၣ်ထီၣ်အခါ နီၢ်ဖိဝဲန့ၣ် အလၤသ့ၣ်တဖၣ်ဟဲထီၣ်က့ၤအသီဒီး အပူၤလီၢ်ပူၤကျဲသ့ၣ်တဖၣ်န့ၣ်ဟါမၢ်, ဒီးအဝဲသးခု. ဒ်န့ၣ်အသိးပဝဲသ့ၣ်တဖၣ်အံၤ လၢပတၢ်အိၣ်မူအပူၤန့ၣ် ပဘၣ်အိၣ်လၢတၢ်ဝံသးစူၤ ဒီးပတဘၣ်ဟ့ၣ်အဆှံလၢပတၢ်လဲၤခီဖျိအပူၤဘၣ်. ဒ်န့ၣ်အသိးလံာ်စီဆှံဖိတဲဒ်အံၤ, တၢ်သူၣ်စူၤသးစူၤဒီးတၢ်ပျံၤယွၤန့ၣ် အကတၢၢ်မ့ၢ်တၢ်ထူးတၢ်တီၤ တၢ်လၤကပီၤ ဒီးတၢ်မူလီၤ. ကတိၤဒိအဆၢဒိၣ် 22 အဆၢဖိ 4. တၢ်ဘျုး. ထါစံးထီၣ်ပတြၢၤ 27 အဆၢဖိ 1, ယွၤမ့ၢ်ယတၢ်ကပီၤဒီးတၢ်အုၣ်က့ၤခီၣ်က့ၤယၤလီၤ. ယဂ့ၢ်ပျံၤမတၤတဂၤလဲၣ်. ယွၤမ့ၢ်ယတၢ်သမူအဂံၢ်အဘါလီၤ. ယဂ့ၢ်ပျံၤမတၤတဂၤလဲၣ်. ကတိၤဒိအဆၢဒိၣ် 1 အဆၢဖိ 11, ပှၤလၢအထံၣ်န့ၢ်တၢ်ကူၣ်သ့ဒီး ပှၤလၢအမၤန့ၢ်တၢ်ထုကဖၣ်တၢ်ဆါန့ၣ် ဘၣ်ဆိၣ်ဂ့ၤဝဲလီၤ. ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအဝၤတဖၣ်န့ၣ် မၤဝဲကလီကလီလီၤ. ထါစံးထီၣ်ပတြၢၤ 129 အဆၢဖိ 1. ပှၤလၢအဲၣ်ဒိးတၢ်သိၣ်လိန့ၣ် အဲၣ်ဒိးတၢ်သ့ၣ်ညါလီၤ. မ့မ့ၢ်ပှၤလၢအသးဟ့တၢ်သိၣ်ခီၣ်န့ၣ် မၤသးဒ်ဆၣ်ဖိကီၢ်ဖိအသိးန့ၣ်လီၤ. ကတိၤဒိအဆၢဒိၣ် 12 အဆၢဖိ 1. မ့မ့ၢ်ဃုဆၢယွၤအဘီအမုၢ်ဒီး တၢ်တီတၢ်လိၤတက့ၢ်. မးသဲအဆၢဒိၣ် 6 အဆၢဖိ 33. သးဘိယွၤဧၢ, စံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မး, ကစၢ်ယွၤအိၣ်ဒီးပှၤ, ဒီးတနံၤညါကစၢ်ယွၤလဲၤဃုာ်တၢ်ဒီးပှၤ တုၤလီၤလၢမုၢ်ထူၣ်တစုဒီးပာ်ဖှိၣ်ထီၣ်ပသးစံးထီၣ်ပတြၢၤဘၣ်ကစၢ်ယွၤအဘျုးအဖှိၣ်အဃိ တၢ်ဘျုးဒိၣ်မးန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤတၢ်မၤလၤကပီၤန့ၣ်တက့ၢ်. ပစံးဘျုးက့ၤနၤလၢကစၢ်ယွၤဆှၢခီဖျိပဝဲဖိလံၤသ့ၣ်တဖၣ် 2023 ပလဲၤခီဖျိဘၣ်အဂ့ၢ်ဘၣ်အသိး 2024 စ့ၢ်ကီး ပတုၤဃီၤကဒီးလံ, ဒီးပစံးထီၣ်ပတြၢၤဘၣ်ကစၢ်ယွၤတနွံဘၣ်တနွံ, ပရူးသကိးလံာ်စီဆှံ ပတဲသကိးတၢ်တဲ ပသူၣ်ဝံၣ်သးဆၢဘၣ်တၢ် လၢတၢ်သူၣ်သဘျ့တၢ်သးသဘျ့အဃိ ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤတၢ်မၤလၤကပီၤန့ၣ်တက့ၢ်. ဆိၣ်ဂ့ၤက့ၤပဝဲဖိလံၤသ့ၣ်တဖၣ်လၢ အဟ့ၣ်ထီၣ်တၢ်သ့တၢ်လၢ်လၢကစၢ်ယွၤဆိၣ်ဂ့ၤအီၤန့ၣ် မုၢ်တနံၤကကဲထီၣ်ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ကသ့မ့ၢ်စ့ၢ်ကီးဖိမုၣ်ဖိခွါဖိသ့ၣ်တဖၣ်လၢ သ့ယူးယီၣ်ပာ်ကဲမိၢ်ပၢ်သရၣ်သမါ ဒိၣ်ထီၣ်လၢနီၢ်ခိ လၢနီၢ်သး ဒိၣ်ထီၣ်ဒ်ဖိသၣ်ယ့ၣ်ၡူးဒိၣ်ထီၣ်ဒီး မုၢ်တနံၤန့ၣ် ကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် အဒိၣ်ကတၢၢ်လၢကစၢ်ယွၤအလၤကပီၤအဂီၢ်န့ၣ်တက့ၢ်. ဆိၣ်ဂ့ၤက့ၤသရၣ်သရၣ်မုၣ်လၢ ဟ့ၣ်လီၤအသးဟ့ၣ်ခီဟ့ၣ်နီၤဘၣ် ကစၢ်ယွၤကလုၢ်ကထါ တၢ်ကူၣ်ဘၣ်ကူၣ်သ့လၢဖိလံၤသ့ၣ်တဖၣ်အဃိန့ၣ် မုၢ်တနံၤန့ၣ် ကသးခုဘၣ်ဝဲဒၣ် ကထံၣ်ဘၣ်ဝဲဒၣ်ဖိလံၤသ့ၣ်တဖၣ်လဲၤဒံးတၢ်ဘၣ်ယွၤအသးဒီး ကသးခုဘၣ်ဝဲ ကဘၣ်ဆိၣ်ဂ့ၤဆိၣ်ဝါလၢတၢ်မူအကူအသ့အဂီၢ်န့ၣ် မၤစၢၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ ပဝဲဖိလံၤတနီၤလၢဘၣ်ဃ့ၢ်မှံဟးဖျိး ဘၣ်သူၣ်လီၢ်သူၣ်ကျဲသ့ၣ်တဖၣ် ဘၣ်အိၣ်ဒီးမဲာ်ထံမဲာ်နိ တဒိးန့ၢ်ဘၣ်တၢ်ခွဲးတၢ်ယာ်လၢကဘူၣ်သကိးဘါသကိးတၢ် အိၣ်လၢတၢ်ဆူးတၢ်ဆါအလီၢ်မံဖီခိၣ်သ့ၣ်တဖၣ်စ့ၢ်ကီး ပသ့ၣ်နီၣ်ဆၢဂ့ၤထုကဖၣ်လၢအဝဲသ့ၣ်တဖၣ်အဂီၢ် ဒ်ပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါအသိးန့ၣ် အဝဲသ့ၣ်တဖၣ်စ့ၢ်ကီး ကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါတဘျီဃီဃုာ်ဒီးပှၤကသ့အဂီၢ် မၤစၢၤစ့ၢ်ကီးပှၤန့ၣ်တက့ၢ်. လၢယ့ၣ်ၡူးခရံာ်မံၤအဃိ ဃ့နၤဒီးပအးလီၤပသးလၢကစၢ်ယွၤအစုပူၤန့ၣ်လီၤ. ပၢ်သးဘိယွၤဧၢ, အၤမ့ၣ်. ပစံးဘျုးဘၣ်က့ၤ ပဖိမုၣ်ဖိခွါကိးဒံနီၢ်ဂၤဒဲး ဒီးသရၣ်မုၣ်သ့ၣ်တဖၣ် လၢတီခိၣ်ရိၣ်မဲအဝဲသ့ၣ်တဖၣ်လၢတနံၤညါအံၤ ဒီးမၤလၤကပီၤက့ၤကစၢ်န့ၣ်လီၤ. အခဲအံၤပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကဂဲၤဆၢထၢၣ် ဒီးသးဝံၣ်စံးထီၣ်ပတြၢၤသကိးကစၢ်လၢထါသးဝံၣ်တံၢ်လီၤ. ထါသးဝံၣ် 151 ထါသးဝံၣ် 151 ဂံၢ်နတၢ်ဆိၣ်ဂ့ၤတဖၣ် အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲးန့ၣ်တက့ၢ်. ဖဲသးသမူလၢပီၢ်ဆံးစုလုၢ်ဘၢနၤ, သးဟးဂီၤဆိကမိၣ်တၢ်ခဲလၢာ်လီၤမး, တမံၤဘၣ်တမံၤဂံၢ်တၢ်ဆိၣ်ဂ့ၤဘၣ်နၤ, ယွၤတၢ်မၤနကထံၣ်ဒီးကမၢကမၣ်, ဂံၢ်တၢ်ဆိၣ်ဂ့ၤတမံၤဘၣ်တမံၤ, ဂံၢ်တၢ်ဆိၣ်ဂ့ၤယွၤမၤတၢ်နထံၣ်, ဂံၢ်တၢ်ဆိၣ်ဂ့ၤ တမံၤဘၣ်တမံၤ, ယွၤမၤနဂီၢ်နကထံၣ်, တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢတနံၤညါအံၤ ပသးဝံၣ်စံးထီၣ်ပတြၢၤဘၣ်သကိးကစၢ်လၢထါသးဝံၣ်တုၤအံၤဃုာ်ဒီး ပပုၢ်သရၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. အခဲအံၤပကျဲၤလၢတၢ်ထၢဖှိၣ်အဆၢကတီၢ်န့ၣ်လီၤ. တနံၤညါအံၤလၢတၢ်ထၢဖှိၣ်န့ၣ်ဒီး ပကနၢ်ဟူဘၣ်တၢ်သးဝံၣ်လၢတၢ်အိၣ်ဖှိၣ်ခွါယဲၢ်န့ၣ်လီၤ. လၢဆိန့ၣ် ပကလုၢ်ထီၣ်ဝဲဒၣ်ပတိၢ်မၤဘူၣ်လီၤ. ပလုၢ်ထီၣ်က့ၤပတိၢ်မၤဘူၣ်. ပၢ်သးဘိစီဆှံယွၤဧၢ, စံးဘျုးဘၣ်နဘျုးနဖှိၣ်ဒိၣ်မး လၢကစၢ်မုၢ်နံၤဒိၣ်စီဆှံတနံၤညါအံၤန့ၣ်လီၤ. နကတဲာ်ကတီၤန့ၢ်ပှၤတၢ်ဆၢကတီၢ် လၢပကဟဲဒီးဘူၣ်ထီၣ်ဘါထီၣ်နၤ လၢတနံၤညါအံၤ ပကနၢ်ဟူဘၣ်နကလုၢ်ကထါ, ပကပာ်ဖှိၣ်ဒီးဘူၣ်သကိးဘါသကိး ယွၤရ့လိာ်ဘၣ်ထွဲလိာ်သကိးပသးလၢဆၢကတီၢ်နၣ်ရံၣ်ခဲအံၤအဃိန့ၣ်ဒီး, ပစံးဘျုးဘၣ်နဘျုးနဖှိၣ်ဒိၣ်မး, ပဟဲထီၣ်လၢကစၢ်ခီၣ်ထံးမဲာ်ညါန့ၣ်ဒီး, ပတဟဲကလီဘၣ် ပဟဲစိာ်က့ၤတၢ်မၤဘူၣ်တၢ်ဟ့ၣ် လၢပကဟ့ၣ်ဆၢက့ၤကစၢ်န့ၣ်လီၤ. ပၢ်ယွၤဧၢ, တၢ်မၤဘူၣ်ဝဲအံၤန့ၣ်ဒီး မ့ၢ်တၢ်ဟဲလၢဟီၣ်ခိၣ်အဃိန့ၣ်ဒီး, မ့ၢ်အိၣ်ဒီးအဃံၤမူဒီးကစၢ်သ့ဝါမၤကဆှီ ဒီးသုလၢ်ဘၣ်အီၤလၢဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်စ့ၢ်ကီးန့ၣ်တက့ၢ်. ကစၢ်ဆိၣ်ဂ့ၤပှၤလၢပတၢ်အိၣ်မူပူၤ, ကစၢ်ပမ့ၢ်ဂံၢ်ထီၣ်က့ၤကစၢ်အဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ်န့ၣ် လၢာ်တန့ၢ်ကတၢၢ်တသ့ဘၣ်. အဃိန့ၣ်ဒီးတနံၤညါအံၤ, လၢတၢ်ဟ့ၣ်မၤဘူၣ်ကစၢ်န့ၣ်ဒီး ကမ့ၢ်လၢသူၣ်ဒီဖျၢၣ်သးဒီဖျၢၣ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. တနီၤတၢ်ဟ့ၣ်မၤဘူၣ်လၢဟုတဆှီမ့ၢ်ဂ့ၤ, ဆံဆဲၣ်ပူတပူမ့ၢ်ဂ့ၤ, သံၣ်ဧိၤဖီဧိၤမ့ၢ်ဂ့ၤ, ဒီးတၢ်သးဆိတၢ်ဟ့ၣ်မ့ၢ်ဂ့ၤ, ဒ်န့ၣ်အသိးအိၣ်စ့ၢ်ကီးဒီးတၢ်ဟ့ၣ်အကလုာ်ကလုာ် လၢတၢ်လိၣ်သ့ၣ်တဖၣ်အဖီခိၣ်စ့ၢ်ကီးအိၣ်န့ၣ်လီၤ. နကဆိၣ်ဂ့ၤပှၤလၢဟ့ၣ်မၤဘူၣ်တၢ် ကိးဒံနီၢ်ဂၤဒဲး ဆူဖိကိးခီဒဲး လၢဟ့ၣ်မၤဘူၣ်သ့ၣ်တဖၣ်န့ၣ်ဒီး ကဘၣ်ဘျုးဘၣ်ဆိၣ်ဂ့ၤအါဒိၣ်န့ၢ်ဒံးလီၢ်လၢတၢ်အိၣ်မူခါဆူညါ, ဒီးကဟ့ၣ်ဒီးမၤလၤကပီၤဘၣ်က့ၤဒ်ကစၢ်အဆၢတဖၣ်အဆၢအဂီၢ်န့ၣ်, ပလိၣ်ဘၣ်ကစၢ်ယွၤတၢ်မၤစၢၤလၢတနံၤညါအံၤစ့ၢ်ကီးန့ၣ်လီၤ. ပၢ်ယွၤဧၢ, တၢ်မၤဘူၣ်အကျိၤအကျဲသ့ၣ်တဖၣ်လၢတၢ်သူအီၤဆွဲအီၤခဲလၢာ် ကလဲၤအသးဂ့ၤဂ့ၤဘၣ်ဘၣ် ကကဲထီၣ်တၢ်ဘျုးတၢ်ဖှိၣ်အနီၢ်နီၢ်ကသ့အဂီၢ်န့ၣ်, ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. လၢခရံာ်ကစၢ်မံၤဃိ ပဃ့ဒီးပအးလီၤလုၢ်ထီၣ်က့ၤပတိၢ်မၤဘူၣ်အံၤန့ၣ်လီၤ. တၢ်ဒိၣ်ပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးတၢ်ဖှိၣ် ကစၢ်ယွၤဧၢ, တုၤလီၤပတၢ်မၤဘူၣ်တဖၣ်, နီၢ်ခိနီၢ်သး ကဟ့ၣ်လီၤနၤ ဘၣ်စီဆှံအီၤနဂီၢ်ခဲလၢာ်, ကစၢ်ဘီမုၢ် တၢ်ဘျုးဒိၣ်မးန့ၣ်လီၤ. အခဲအံၤ ကဖးဒိကနၣ်လံာ်စီဆှံခံတီၤလီၤ. တနံၤညါအံၤ ပတံၤသရၣ်လၢခံခီအံၤနီၢ်ပှၤကစၢ်ယွၤအကလုၢ်ကထါ ဃုထၢပာ်ဝဲဒၣ်အသိးန့ၣ် အခီၣ်ထံးတတီၤန့ၣ်ဖျါဝဲဒၣ်ဖဲ လွံၢ်မိၤၡ့အဆၢဒိၣ် 17 အဆၢဖိ 8 န့ၣ်လီၤ. လံာ်လွံၢ်မိၤၡ့ အဆၢဒိၣ် 17 အဆၢဖိ 8 န့ၣ်လီၤ. ဒီးတၢ်မၤအသးလၢမုၢ်ဆ့ၣ်ထီၣ်တနံၤန့ၣ် စီၤမိၤၡ့လဲၤနုာ်လၢတၢ်အၢၣ်လီၤအီလီၤအဒဲအပူၤ, ဒီးကွၢ်ကွၢ်, စီၤအၤဟရိၣ်အနီၣ်ထိးဘိ လၢလ့ၤဝံအဟံၣ်အဂီၢ်တဘိန့ၣ် ဒိးထီၣ်လံ, ဒီးဘိၣ်ထီၣ်လံ, ဒီးဆှိးထီၣ်လံ, ဒီးသၣ်ထီၣ်လံ ၡးကၤသၣ်လံ. ခံတီၤတတီၤန့ၣ် ဖျါဝဲဒၣ်ဖဲ လံာ်မးသဲအဆၢဒိၣ် 6 အဆၢဖိ 22 ဒီး 23 န့ၣ်လီၤ. လံာ်မးသဲ အဆၢဒိၣ် 6 အဆၢဖိ 22 ဒီး 23 န့ၣ်လီၤ. ပနီၢ်ခိအမ့ၢ်မ့ၣ်အူ မ့ၣ်အူဒၢအံၤ မ့ၢ်ပမဲာ်လီၤ. ပနီၢ်ခိအမ့ၣ်အူဒၢအံၤ မ့ၢ်ပမဲာ်လီၤ. မၤသးဒ်န့ၣ်ဒီး ပမဲာ်မ့ၢ်ဆးဒီး နနီၢ်ခိကအိၣ်ဒီးတၢ်ကပီၤဒီဂၤညါလီၤ. မ့မ့ၢ်နမဲာ်မ့ၢ်ယုၢ်ဒီး နနီၢ်ခိကအိၣ်ဒီးတၢ်ခံးဒီဂၤညါလီၤ. မၤသးဒ်န့ၣ်ဒီးတၢ်ကပီၤအိၣ်လၢနပူၤ မ့မ့ၢ်တၢ်ခံးဒီး တၢ်လၢတၢ်ခံးန့ၣ် ဆံးဒိၣ်လဲၣ်. မ့ၢ်ဝဲဒၣ် လံာ်စီဆှံခံတီၤ လၢတနံၤညါအံၤ ပတံၤသရၣ် လၢခံခီအံၤနီၢ်ပှၤကစၢ်ယွၤကလုၢ်ကထါ ဃုထၢပာ်ဝဲဒၣ်န့ၣ်လီၤ. ခဲအံၤပကလဲၤလၢတၢ်ဟံးန့ၢ်က့ၤသးတၢ်ဂံၢ်တၢ်ဘါ လၢကစၢ်ယွၤကလုၢ်ကထါန့ၣ်လီၤ. တနံၤညါအံၤပှၤလၢခံခီအံၤနီၢ်ပှၤလၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ်ပတံၤသရၣ်ဖျိမူလီၤ. အဃိန့ၣ်ဒီး ခဲအံၤဖ့ၣ်လီၤက့ၤတၢ်ဆၢကတီၢ် လၢပတံၤသရၣ်စုပူၤလၢလၢပှဲၤပှဲၤ လၢပတၢ်ဘူၣ်တၢ်ဘါတကတီၢ်ညါအံၤန့ၣ်လီၤ. နံၤလၢအဂ့ၤ, မ်ယွၤဒီးယ့ၣ်ၡူးခရံာ်အဘျုးထူးဖှိၣ်တီၤ, တၢ်ဆိၣ်ဂ့ၤအါဘၣ်လၢ် ပဝဲကိးနီၢ်ဂၤဒဲးတက့ၢ်. တၢ်ဆိကတၢၢ်န့ၣ် ပစံးဘျုးကစၢ်ယွၤလီၤ. ကစၢ်ယွၤအဘျုးအဖှိၣ် သးတတူၢ်ဘၣ်သတးဒီး ပတတုၤလၢတၢ်ဟးဂီၤဒံးဘၣ်. ကစၢ်အဘျုးအဖှိၣ်အသီကတဲာ်ကတီၤအသးလၢပဂီၢ်, ဒီး 2023 ပလဲၤခီဖျိဘၣ်ပှဲၤဒီးတၢ်သးခု, ခီဆူ 2024 ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပှၤတနီၤနီၤအိၣ်ဆူၣ်အိၣ်ချ့ထီၣ်, ဒီးဟဲအုၣ်သး သးခုဝဲလၢ နံၣ်သီလါသီအပူၤအံၤအဃိဒီး, အလီၢ်အိၣ်လၢပဘၣ်စံးဘျုးက့ၤကစၢ်ယွၤလီၤ. လံာ်စီဆှံယဃုထၢထီၣ်ခံတီၤအံၤန့ၣ်, အဝဲ လံာ်မိၤၡ့အီၤန့ၣ်တဲဒၣ်, ဒီးတၢ်မၤအသးလၢမုၢ်ဆ့ၣ်ထီၣ်တနံၤန့ၣ် စီၤမိၤၡ့လဲၤနုာ်လၢ တၢ်အၢၣ်လီၤအီလီၤအဒဲပူၤ, ဒီးကွၢ်ကွၢ်, စီၤအၤဟရိၣ်အနီၣ်ထိးဘိလၢလ့ၤဝံအဟံၣ်အဂီၢ်တဘိန့ၣ် ဒိးထီၣ်လံ, ဒီးဘိၣ်ထီၣ်လံ, ဒီးဆှိးထီၣ်လံ, ဒီးသၣ်ထီၣ်လံ ၡးကးသၣ်လံ. ဒီးမုၢ်မဆါတနံၤအံၤ ပထံၣ်ဘၣ်လၢ လ့ၤဝံအဒူၣ်, ပှၤသူၣ်က့သးပှၢ်လၢညါ အသရၣ်သမါတနီၤနီၤမ့ၢ်ဟီတရၢတဲဒၣ် ပဝဲပလီၢ်စၢၤလၢပှၤလ့ၤဝံ, လ့ၤဝံအဒူၣ် ဖိထၢဖိအကျါအံၤ အနီၣ်ထိးဘိတဘိန့ၣ် ဒိးထီၣ်လံ, အခီပညီန့ၣ် ဒိးစၢ်လံ, ဘိၣ်ထီၣ်, ဖီထီၣ်, သၣ်ထီၣ်လံ. ပမ့ၢ်ကွၢ်က့ၤလၢနီၢ်ခိအီၤဒီး ပတတဲလၢၤဘၣ်နီၤ. လံာ်မးသဲအဆၢဒိၣ် 6 ဖဲန့ၣ်အီၤန့ၣ်, အဆၢဖိ 22, 23 န့ၣ် ပနီၢ်ခိ, ပနီၢ်ခိအမဲာ်အုဒၢ, အဃိဒီးမ့ၢ်ပမဲာ်လီၤ. ပမဲာ်ချံမ့ၢ်ဆးန့ၣ် အခီပညီပထံၣ်တၢ်ရှဲလီၤ. ပမဲာ်ချံမ့ၢ်တဆးဒီး ပကွၢ်တၢ်တရှဲဧါ. အဃိဒီးပဝဲပှၤစူၢ်က့ၤနာ်က့ၤတၢ်ဖိကိးနီၢ်ဂၤဒဲးန့ၣ် ပအိၣ်ဒီးပမဲာ်အတၢ်ကွၢ်ကိးဂၤဒဲးလီၤ. ဘၣ်ဆၣ်သနာ်က့ဒီးတၢ်လၢပကွၢ်ဒီးပထံၣ်, ပထံၣ်လၢအဂ့ၤအိၣ်, ပထံၣ်လၢအအၢအိၣ်, တနီၤနီၤပထံၣ်တၢ်လၢအက့ၣ်, တနီၤနီၤန့ၣ် ပထံၣ်တၢ်လၢအဘျၢ. အဃိဒီးဒ်လဲၣ်ဒ်လဲၣ်ပကကွၢ်, အဃိဒီးတနံၤညါအံၤပကမၤလိ ကွၢ်, ကွၢ်, ပကကွၢ်, တဘျီန့ၣ်တဲဒၣ် အန့ၣ် စီၤပၤဝဲတဂၤ, အဖိခွါအိၣ်သၢဂၤ, စီၤပၤအနီၢ်န့ၣ်ဖးလဲၢ်, ဒီးအဖိခွါသၢဂၤန့ၣ် အိၣ်ဖျဲၣ်ထီၣ်လၢနီပူၤဒီး ဒိၣ်ထီၣ်လၢနီပူၤ, နီပူၤအံၤန့ၣ် တၢ်မနုၤမးတအိၣ်ဘၣ်, သ့ၣ်တအိၣ်ဝၣ်တအိၣ်, ဒီးတုၤလၢတခီသၣ်လီၤအဆၢကတီၢ် ပှၤဟဲထၢတခီအမံဒီး ပှၤဟဲစိာ်, အဝဲအီၣ်ဘၣ်ဝဲ, အီၣ်ဘၣ်ဝဲလီၤတဲဒၣ် အံၤအံၤ တၢ်သၣ်တခါအံၤဘဲနၤလဲၣ်, ဒီးမၤအသးဒ်လဲၣ်, မ့ၢ်ဟဲထီၣ်လၢဟီၣ်ခိၣ်ဖီလာ်ဧါ, မ့ၢ်ဒ်လဲၣ်တထံၣ်ဘူးဝဲဧါ. ဒီးဖဲန့ၣ်ဝံၤန့ၣ် စီၤပၤတဲဒၣ်ကဲ မ့မ့ၢ်ဒ်န့ၣ်န့ၣ်, လၢအီၣ်ဝဲပူၤအီၤ လၢခံအီၤတဆီဘၣ်တဆီယံာ်ဒီးတဘျုးလါမး, တုၤလၢတၢ်ကိၢ်လီၤအဆၢကတီၢ်ဖဲန့ၣ်လီၤန့ၣ်, တခီတခိၣ်အလၣ်လီၤလၢာ်, အလၣ်လီၤလၢာ်ဘျီဒီး, စီၤပၤတဲဒၣ် မူကၠံမါယၤ မ့ၢ်လဲၤဆှၢလဲၤဒုးနဲၣ်ပျးသးဖိခွါလၢတခီအထူၣ်, အဒၣ်လဲၤပျးတခီအထူၣ်, ဟဲက့ၤအီၤတခီအထူၣ်န့ၣ်, အလၣ်မးတအိၣ် မၤသးဒ်န့ၣ်လီၤ. အလီၤဒီးအန့ၣ်တဂၤန့ၣ် ဖဲတခီဖီအဆၢကတီၢ်မး, တခီဖီထီၣ်သၣ်ထီၣ်အဆၢကတီၢ်မး အဝဲလဲၤပျးဝဲ, လဲၤပျးလီၤထံၣ်ဝဲအီၤအိၣ်ဒီးအဖီအသၣ်, ဒီးလၢအန့ၣ်တဂၤန့ၣ် လဲၤပျးဝဲအဆၢကတီၢ်န့ၣ် ဘၣ်လၢတခီသၣ်မံ, မံအဆၢကတီၢ် ထံၣ်ဝဲ, ဒီးဟဲက့ၤဘျီန့ၣ် ဒီပုၢ်ဝဲၢ်သၢဂၤန့ၣ် ညဲလီၤအသး, ညဲလီၤအသး တုၤဒၣ်လဲာ်လၢထိလိာ်မဲာ်လီၤအသး အ့ၣ်လိာ်ကျးလိာ်အသး, အန့ၣ်ဂၤတဲဒၣ်တခီအထူၣ်န့ၣ်, တၢ်လၢတခီန့ၣ် အသၣ်တအိၣ်ဘၣ်, အလၣ်ဒၣ်လဲာ်တအိၣ်ဘၣ်, အန့ၣ်ဂၤတဲဒၣ်အဖီအိၣ်, အိၣ်အဖီဒီးအသၣ်ဟဲဖျိအီၤဆံးဆံးဖိလီၤ. အန့ၣ်ဂၤတဲတမ့ၢ်ဘၣ်, အသၣ်န့ၣ်လါလါဒီးအမံဘီ, အ့ၣ်လိာ်အသး, အဝဲသ့ၣ်လဲၤကွၢ်န့ၣ် တဆၢကတီၢ်တဆၢကတီၢ်တဒ်သိးဘၣ်. ဘၣ်ဆၣ်သနာ်က့ဒီး မူကၠံမါယၤဘၣ်က့ၤရှဲပၠး, တမ့ၢ်ဘၣ်, ယလဲၤပျးသုန့ၣ်တခီတခိၣ်ဃီလီၤ. ဘၣ်ဆၣ်သနာ်က့န့ၣ် အဝဲတကတီၢ်ဒီးတကတီၢ်တဒ်သိးဘၣ်နီၤ. ယလဲၤပျးနၤန့ၣ် ဘၣ်လၢအလၣ်လီၤကတီၢ်, နၤန့ၣ် ယလဲၤပျးနၤအဆၢကတီၢ် ဘၣ်လၢအဖီထီၣ်အဆၢကတီၢ်, အန့ၣ်ဂၤန့ၣ် ယလဲၤပျးနၤ ဘၣ်လၢသၣ်မံဘီဆၢကတီၢ်, အဃိဒီးဘၣ်ရှဲပၠးအံၤဝဲ, ပတၢ်ထံၣ် ပအိၣ်တဘျီဘျီန့ၣ် ပမ့ၢ်ပှၤဟီၣ်ခိၣ်ဖိ ပတၢ်ထံၣ်တဒ်သိး, ပကွၢ်က့ၤပနီၢ်ကစၢ်ဒၣ်ဝဲ ပဝဲကိးနီၢ်ဂၤဒဲးလီၤ. ပကွၢ်က့ၤ ပတၢ်အိၣ်မူ ပထံၣ်က့ၤတၢ်ဒ်လဲၣ်. တနီၤနီၤထံၣ်ထဲတၢ်အၢလီၤ. တနီၤနီၤထံၣ်ထဲသးတၢ်ဟဲဝံတဂ့ၤလီၤ. တနီၤနီၤန့ၣ် အါထံၣ်ထဲတၢ်ဆိၣ်ဂ့ၤ, တနီၤနီၤန့ၣ်ထံၣ်တၢ်အကလုာ်ကလုာ်လီၤ. ပတၢ်ထံၣ်သ့ၣ်တဖၣ်နီၤ. အဃိဒီးပမဲာ်ချံန့ၣ်မ့ၢ်တၢ်အကါဒိၣ်လီၤ. စီၤဒၤဝံးတဲဒၣ် ထါစံးထီၣ်ပတြၢၤ 34 အဆၢဖိ 8 န့ၣ် လ့ၤကွၢ်, ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. စီၤမိၤၡ့ပျၢ်လီၤဝဲဒၣ်ပှၤ 12 ဂၤ မၢအလဲၤကွၢ်တၢ်, ကီၢ်လၢကစၢ်ယွၤကဟ့ၣ်န့ၢ်သါအီၤကီၢ်တၢ်စံးပာ်, ဒီးဖဲန့ၣ်ပျၢ်လီၤပှၤ 12 ဂၤန့ၣ် လဲၤဝံၤဟဲက့ၤ, ဟဲက့ၤတဘျီန့ၣ် အန့ၣ်အဂၤ 10 န့ၣ်ဟီၣ်, ဟီၣ်တဘျီတဲထဲတၢ်ပျံၤတၢ်ဖုးအပူၤလီၤ. တဘျီဃီန့ၣ် ပှၤလၢအအိၣ်တ့ၢ်အံၣ်စရ့လးဖိသ့ၣ်တဖၣ်န့ၣ် ဟီၣ်သံယၢၤသံကထူၣ်ကထီ, ဟ့ ပှၤဒိၣ်ဒိၣ်သွါသွါထဲအံၤ, ပှၤမ့ၢ်မၤဒၢၣ်ကွံာ်ပှၤန့ၣ် ပကသံဂီၤကလီလီၤ. ပကမၤဒ်လဲၣ်. တၢ်အန့ၣ်အဂၤ 10 န့ၣ် ဟဲက့ၤတဲပျံၤတၢ်န့ၣ်, တဘၣ်မၤတဂ့ၤ, ပှၤဖဲန့ၣ်သ့ၣ်တဖၣ်န့ၣ် အဒုးဒိၣ်ဒိၣ်မး အဂံၢ်ဆူၣ်ဒိၣ်မး, အဝဲတဲဆီၣ်ပျံၤဝဲ, ဆီၣ်ပျံၤအလီၢ်ဒီး ပှၤဒီဖုညါန့ၣ် ဘၣ်ပျံၤဘၣ်ဖုးတၢ်, ဟီၣ်သံယၢၤသံပာ်ဒ့ၣ်ပာ်ကမၣ်, အန့ၣ်စီၤမိၤၡ့ သးကကွံာ်စီၤမိၤၡ့လၢလၢာ်. ဒီးဖဲန့ၣ်န့ၣ် စီၤယိၤၡူဒီးစီၤကၤလ့းအီၤန့ၣ် ဟဲက့ၤတဲ တမ့ၢ်ဘၣ် အိၣ်ဘှံး, ယကတဲဘၣ်သု, ပှၤသ့ၣ်တဖၣ်အံၤန့ၣ် တလိၣ်ပပျံၤအီၤဘၣ်. အဃိဒီးကစၢ်ယွၤဟ့ၣ်ပှၤလံ, အဃိန့ၣ်နကွၢ်မး အစပံးအသၣ်န့ၣ် အလၢ်လၢ် ဟီၣ်ခိၣ်ဖဲန့ၣ်ဂ့ၤဒိၣ်နီၢ်မး, အဃိဒီးပကဘၣ်လဲၤဟံးန့ၢ်လီၤ, ပကဘၣ်လဲၤမၤန့ၢ်လီၤ. ပပၢ်ကစၢ်ယွၤဟ့ၣ်န့ၢ်သါပှၤလံ, တၢ်လီၤဝဲန့ၣ် အန့ၣ်ခံဂၤန့ၣ် တဲနာ်က့ဒၣ်, တဲဝဲဒၣ် ပှၤအဂီၢ်မုၢ်န့ၣ် မၤတနၢၤ, ဘၣ်ဆၣ်လၢခံတဲတဆီဆီမးဒီး အဝဲသ့ၣ်ကဒူးကဒ့ၣ်တၢ်ဒ်အံၤအဃိန့ၣ် လၢလဲၤကျဲန့ၣ် ပှၤအံၣ်စရ့လးဖိန့ၣ် ဟီၣ်ခိၣ်အီၣ်ယူၢ်လီၤကွံာ်အီၤတဘျီဘျီ, တၢ်ဆါသံသတြိာ်ဘၣ်အီၤတဘျီဘျီ, ဂုာ်စရၣ်အံၣ်သံအီၤတဘျီဘျီ, ဘၣ်သံဝဲတဆီတဆီဆီ, ပှၤလၢအအိၣ်ဖျဲၣ်လၢကီၢ်အဲၤကူပတူးန့ၣ် တလဲၤနုာ်ဘၣ်လၢကီၢ်တၢ်စံးပာ်နီတဂၤ. ပှၤလၢအလဲၤနုာ်ကီၢ်တၢ်စံးပာ်န့ၣ် မ့ၢ်အထဲပှၤလၢအအိၣ်ဖျဲၣ်အီၤလၢ လဲၤကျဲအံၤန့ၣ်အိၣ်ဖျဲၣ်, ဒီးပှၤလီၢ်လံၤအိၣ်ဒၣ်စီၤယိၤၡူဒီးစီၤကၤလံးလီၤ. စီၤမိၤၡ့ဒၣ်လဲာ်တနုာ်ဘၣ်ဝဲဘၣ်. အဝဲသ့ၣ်အတၢ်ကွၢ်ဒီးအတၢ်ထံၣ်တၢ်မ့ၢ်နီၤ. ဒီးစီၤအၤဘြၤဟၣ်, စီၤအၤဘြၤဟၣ်ဒီးအဖိဒိၣ်ခွါစီၤလိာ် အိၣ်တပူၤဃီ လဲၤတပူၤဃီ, ဒီးတုၤလၢဆၣ်ဖိကီၢ်ဖိအါထီၣ်ဘျီန့ၣ် အပှၤမၤတဖိသ့ၣ်တဖၣ်အ့ၣ်လိာ်ဆိးက့လိာ်အသး, လၢအ့ၣ်လိာ်ဆိးက့လိာ်အသးအဃိဒီး အဝဲတဲဒၣ်ကဲ, မ့ၢ်မၤဒ်န့ၣ်ဒ်နၤဒီးယၤပဘၣ်လီၤဖးလီၤပသး, ပကအိၣ်လီၤဖးလီၤပသး ဒီးရ့န့ၣ်, နအဲၣ်ဒိးလဲၤဖဲလဲၣ်တပၤ, နမ့ၢ်လဲၤလၢဖဲအံၤတပၤ ယကလဲၤလၢန့ၣ်တပၤ, နမ့ၢ်လဲၤလၢန့ၣ်တပၤ ယကလဲၤလၢအံၤတပၤ. အဘျီဒီးစီၤလိာ်န့ၣ်ကွၢ်ဝဲတဘျီန့ၣ် တၢ်တဘ့ၣ်တၢ်ပၢၢ်, နီၢ်လါဟ့, အိၣ်ဒီးနိၣ်အီၣ် အိၣ်ဒီးထံအိၣ်နိၣ် ဟါ စဒိၣ်ကမိရၤဖဲန့ၣ် မုာ်ဒိၣ်မးတၢ်လီၢ်ဝဲန့ၣ်, အလီၤတဲအဖါတံၢ် ယကဃုထၢတၢ်လီၢ်ဖဲအံၤလီၤ. မ့ၢ်အဖါတံၢ်အဃုထၢလၢကစၢၢ်ခိၣ်တပၤ, ကစၢၢ်ကလိကျါတပၤ, ဒီးလၢအတၢ်ကွၢ်ဝဲတၢ်မုာ်တၢ်ပၢၢ်ဒ်န့ၣ်အဃိဒီး, စဒိၣ်ကမိရၤ ကးမ့ၣ်အူအီၣ်ကွံာ်အိၣ်တ့ၢ်ဖးဆါလီၤ. အဃိဒီးပတၢ်ထံၣ်, ပတၢ်ထံၣ်ပတၢ်ကွၢ်ထဲဖျါလၢနီၢ်ခိလီၤ. အဃိဒီး ပမဲာ်ချံမ့ၢ်တဆးန့ၣ် ပထံၣ်တၢ် ရှဲရှဲတသ့ဘၣ်. အဃိဒီး ပကမ့ၢ်ပှၤသ့ၣ်တဖၣ်လၢ မဲာ်မ့ၢ်တဆးဒီး ပကဘၣ်ဒီမဲာ်ဒီန့ၣ်လီၤ. တၢ်ဂ့ၢ်တၢတဘီ, ကွၢ်ကဒါက့ၤဆူလီၢ်ခံ ဂံၢ်ထီၣ်က့ၤတၢ်ဆိၣ်ဂ့ၤ, ကွၢ်ကဒါက့ၤ ဆူပလီၢ်ခံ ပဆူးပဆါအါဧါ, မ့တမ့ၢ်ပအိၣ်ဆူၣ်အိၣ်ချ့အါ, ပလီၢ်ဒိအကပၢၤအါဧါ, ပအီၣ်ဘၣ်အါ, ပစ့လၢပကပှ့ၤတၢ်လီၤတူာ်အသီအါဧါ, မ့တမ့ၢ်စ့ဟဲနုာ်အါ, ပကဆိကမိၣ်, ပကဂံၢ်ထီၣ်က့ၤ, ပကဂံၢ်ထီၣ်က့ၤ ကစၢ်ယွၤအဘျုးမး နဂံၢ်တလၢာ်, ဂံၢ်တၢ်ဆိၣ်ဂ့ၤတမံၤဘၣ်တမံၤ, နဂံၢ်စၢ်တမံၤဘၣ်တမံၤ, ယွၤမၤတၢ်အါမးလၢနဂီၢ်, နကထံၣ်လီၤ. အခဲအံၤ လၢယဟဲတဲပူဖဲအံၤတဘျီအံၤနီၤ, လၢယဟါလၢန့ၣ်ယတဲလီၤ. တနံၤညါအံၤ မုၢ်ဂၤနံၤမးနီၤ, တနံၤညါအံၤတပာ်လၢ 2024, မုၢ်ဂၤနံၤ, တနံၤညါအံၤန့ၣ် ပဝဲသရၣ်သမါသ့ၣ်တဖၣ် မိၢ်ခီၣ်လၢာ် မူခိၣ်တစူၢ်လၢၤဘၣ်. ဘၣ်မနုၤလဲၣ် မတၤမးတကွဲဘါယွၤလၢၤဘၣ်လၢၤ လၢန့ၣ်ကွၢ်ဝ့ၢ်စၢတခီပှၤ ပှၤဃ့ၢ်လၢာ်, မ်ကဲသးပၢၤခိၣ်ပှၤဃ့ၢ်လၢာ်, ဆီအဒၢဖိဃ့ၢ်လၢာ်, အလီၤဒီးကကွဲဘါယွၤတအိၣ်လၢၤလီၤ သရၣ်သမါအတၢ်မၤဘၣ်တအိၣ်လၢၤန့ၣ်, အိၣ်လီၤန့ၣ် နဘါယွၤအိၣ်လီၤ ဆံဆဲၣ်ဂၤ 20 လီၤ. အလီၤဒီးဘၣ်ဘါယွၤလၢတၢ်ပျံၤတၢ်ဖုးအပူၤလီၤ. ဘၣ်ဆၣ်သနာ်က့တဖျိမုၢ်ဂၤန့ၣ် ကစၢ်ယွၤအိးထီၣ်တၢ်ဆိၣ်ဂ့ၤကျဲလီၤလိၤလီၤလး, မ့ၢ်ဟဲတဘျီဒီးတၢ်ဆိၣ်ဂ့ၤဘၣ်, ခံဘျီဒီးတၢ်ဆိၣ်ဂ့ၤဘၣ်, လၢမိၢ်တၢ်အိၣ်ဖှိၣ်ဖဲအံၤ. အဃိဒီးယဂံၢ်ထီၣ်ဒွးထီၣ်က့ၤ, ကစၢ်ယွၤဧၢ, နဘျုးလၢယဖီခိၣ်ယဂံၢ်ထီၣ်ဒွးထီၣ်တလၢာ်. အဃိဒီး ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ် တအါထဲသိးလၢပအိၣ်မုာ်အိၣ်ခုၣ်ဘၣ်. ပအီၣ်ဘၣ်အီဘၣ် ပမံဘၣ်မုာ်မုာ်ခုၣ်ခုၣ်, ပဃ့ၢ်မှံဟးဖျိးန့ၣ် တမ့ၢ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်. အဃိဒီး အဝဲအံၤသ့ၣ်တဖၣ်မ့ၢ်ထဲဒၣ် ကစၢ်ယွၤအဘျုးန့ၣ်လီၤ. ယတဲတၢ်လၢ လၢၢ်ဒိၣ်န့ၣ် တလိၣ်နဃ့ၢ်ဘၣ်. လၢၢ်ဒိၣ်န့ၣ် ပှၤကိးဝဲဒၣ်လၢ မေတ္တာရပ်ကွက်, ဘျုးဒိၣ်လိၣ်, သရၣ်သမါအိၣ်ထဲအကၢၢ်လီၤကွၢ်, ယလဲၤကွၢ်ဖဲန့ၣ်, ယလဲၤအိးထီၣ်အသပၢၢ်တဖျၢၣ်, အ့ ကသူဘဲနၤ, ယလဲၤလဲၤ, သရၣ်ကွဲးမူနၤ မၤတမၤနီတမံၤ, နလဲၤအိးထီၣ်သပၢၢ် ကသူဘဲလီၤကွၢ်, ဝံၤပှၤလၢန့ၣ် ယလဲၤလၢယဒိၣ်အဟံၣ်, တဟါသရၣ်ဒိၣ်ဟဲအံၤ အဝဲကိးယၤသရၣ်ဒိၣ် အမၢ်ဖိအကိးယၤသရၣ်ဖိ, သရၣ်ဒိၣ်ဟဲအံၤမး, ကဲ, ဘုလီၤမ့ၢ် အီၣ်မ့ၢ်, ယတဲယအီၣ်မ့ၢ်ဝံၤလံ, ဟးအီၣ်မ့ၢ်မ့ၢ်ကဲအီၣ်ညၣ်ကၣ်, ကၣ်ပသ့ၣ်ညၣ်ညၣ်ဖးဒိၣ်အံၤတဘ့ၣ်, ဟးကျဲလီၤထံကျီ, ဖဲန့ၣ်, ယဒိၣ်ခွါ, အဝဲတချုးသံဒံးအခါန့ၣ်, ယဒိၣ်န့ၣ် အသးဂ့ၤဒိၣ်နီၢ်မးလီၤကွၢ်, ဘၣ်ဆၣ်ယအိၣ်ဘၣ်ဃုလါ, ပအိၣ်ဃုလါဒီးအဝဲသံသဒၣ်ပှၤ, ဒီးယကွၢ်အဝဲသ့ၣ် တမံၤလၢကၢၤအီၤန့ၣ် လီၤတဲာ်အတၢ်ဖံးတၢ်မၤအဂုၤအဂၤ လီၤလီၤဆီဆီတအိၣ်ဘၣ်, လၢယတထံၣ်မၤတၢ်နီတမံၤ, အိၣ်ဒီးဒ်န့ၣ်နာ်က့န့ၣ် အကသူဘဲကိးဂၤဒဲးလီၤ. အီ ဘျုးဒိၣ်လုၢ် ဘျုးဒိၣ်လုၢ် ကစၢ်ယွၤအဘျုးအဖှိၣ်ဧၢ. အဃိဒီး တၢ်လီၢ်ဝဲန့ၣ်န့ၣ် တလိၣ်နဃ့ၢ်, ဘၣ်မနုၤလဲၣ်န့ၣ် အဝဲသ့ၣ်ဘါထုကဖၣ်တၢ်, ဘါထုကဖၣ်တၢ်အဆၢတလီၤတဲာ်တူၢ်ဘၣ်. ပဝဲဒၣ်န့ၣ် ပဘါထုကဖၣ်, မၤစၢၤဘၣ်ယကီၢ်ခိၣ်ကီၢ်နၢ်, ဝဲၤကျိၤခိၣ်နၢ်, ဒီးမိၢ်တၢ်အိၣ်ဖှိၣ်လၢလၢၢ်ဒိၣ်န့ၣ် ပျဲနကလူသူၣ်ဒဲးဝးတရံး, ဘါထုကဖၣ်ထီဘိလီၤ. အဝဲသ့ၣ်အဘါထုကဖၣ်လၢယဂီၢ်တဘၣ်တဲတဘၣ်, ဘါထုကဖၣ် အဝဲယနာ်သပှၢ်တၢၢ် အဝဲသ့ၣ်တဃ့ၢ်ဘၣ်. ဘၣ်ဆၣ်နာ်က့ဒီး တုၤမ့ၢ်တၢ် အန့ၣ် ပှၤအဂၤ 10 ဟဲက့ၤတဲအီၤန့ၣ်, အဘျီဒီးပှၤဃ့ၢ်လီၤန့ၣ်, ပှၤအဂၤ 10 အဂၤဟဲက့ၤတဲတဘျီတၢ်, တၢ်ဖဲန့ၣ်ဒီး ပှၤထဲအဒုဒိၣ်အဒုသွါတဘျီတၢ် နဘၣ်ဃ့ၢ်လီၤန့ၣ် အအိၣ်တ့ၢ်လၢန့ၣ် မ့ၢ်ထဲစီၤကၤလံၤအစီၤယိၤၡူတဲအဃိန့ၣ် အိၣ်တ့ၢ်လီၤ. ဘၣ်မနုၤလၢယဘၣ်တဲဒ်န့ၣ်န့ၣ် ယဲယအိၣ်လၢသဘံၣ်ညိဆီဒၢန့ၣ် ပှၤလၢအဘါထုကဖၣ်န့ၣ် ပိာ်မုၣ်ကရၢ, ပိာ်မုၣ်ကရၢတဖုန့ၣ် ဘါမးဘါလီၤ. မၤကံကံ, သရၣ်မုၣ်အဲၣ်ခုၣ်, အဝဲကရၢကရိထီၣ်ဝဲဒၣ်, ကဲ, ဘါယွၤဒ်အံၤဝံၤဘျီဖီၣ်လိာ်အစု, ဘါ, အဝဲသ့ၣ်မံဘါတဘျီ, ပှၤလဲၤဘါစၢၤအီၤတကဲ, တၢ်ဘါပသ့ၣ်ခါဒီး အလၢ်လၢ်တံာ်တာ်စ့ 2 နၣ်ရံၣ် 3 နၣ်ရံၣ်, ဘါမ့ၢ်ဘါလီၤ. လၢဘါဝဲဒ်န့ၣ်အဃိန့ၣ် ပှၤမၢပဃ့ၢ်တဘျုးဘျီ, ပတဃ့ၢ်ဧါ, ပှၤဂၤဒီးဃ့ၢ်လီၤန့ၣ်, လၢအန့ၣ်အဂၤ 10 တဲလၢန့ၣ်ဃ့ၢ်လီၤ. စီၤယိၤၡူလၢ စီၤယိၤၡူဒီးစီၤကၤလံၤတဲဂၤန့ၣ် တဃ့ၢ်အိၣ်တ့ၢ်ဒံး, ဒီးဖဲန့ၣ်န့ၣ် ပှၤအိၣ်ဖဲတၢ်စူၣ်ခါအဆၢကတီၢ်န့ၣ်, တနံၤညါအံၤတၢ်ကိၢ်လံ, မူခိၣ်ကဆှဲကဆှီလံ, တဘၣ်သးခုတဂ့ၤ, ဟဲလံ, ဒူဒူဟဲယူၤလီၤလံ, ဝံၤရံ, သီၣ်ရံကရံကဒါ, drone မ့ၢ်ဟဲတဘျီန့ၣ် ဝဲခါအံၤ, သုးရူဖဲန့ၣ်ခါလီၤ. ဖဲန့ၣ်မၤမၤမၤအန့ၣ်တဘျီန့ၣ် ပှၤ control ဒံးဧါ, ပှၤ control ဘျီ drone တမ့ၢ်န့ၣ် ဟဲလဲၤဝဲတတုၤ, လဲၤတတုၤ, အသးတဖျၢၣ်လီၤတဲာ်လၢသဝီပူၤ တပိာ်ဘၣ်. အငရဲမံတဂ့ၤ, အထီၣ်အ့ၣ်ထီၣ်ဃါအဃိတပိာ်ဘၣ်, ဖးပာ်ဘၣ်စဲး, အိၣ်လၢလီၢ်ခံဟဲလီၤတဲာ်လၢသဝီပူၤ, ဘၣ်လၢပှၤတဂၤအဟံၣ်ဖဲန့ၣ် တပိာ်ဘၣ်. အိၣ်လၢခံဘျီန့ၣ် ပယီၤအိၣ်လၢအရူန့ၣ် ခါစိဃိဝဲ, ခါဝဲအကျိတဖျၢၣ်န့ၣ်, အတၢ်ငရဲမံစၢ်တဲတဘၣ်, လီၤတဲာ်လိာ်သဝီပူၤ တပိာ်ဘၣ်. ကစၢ်ယွၤမၤလီၤ. ကျိသၣ်လၢအလီၢ်လၢတၢ်ချၢန့ၣ် ပိာ်ကိးဖျၢၣ်ဒဲး, အလီၢ်လၢသဝီပူၤသၢဖျၢၣ်န့ၣ် တပိာ်နီတဖျၢၣ်. အဝဲအံၤသုကတဲတၢ်ဘၣ်စၢၤဘၣ်ဒီး တမ့ၢ်ဘၣ်. ကစၢ်ယွၤ. အဃိဒီးပကွၢ်က့ၤ ပလီၢ်ခံ, ပလဲၤခီဖျိအထဲတၢ်ကီတၢ်ခဲလီၤ. ကစၢ်ဧၢ, နမ့ၢ်တဆှၢခီဖျိဘၣ် ပလဲၤခီဖျိတသ့. အိၣ် ပှၤတၢ်စုမုၢ်သၢဘိန့ၣ် လဲၤမိၢ်ဝဲ, ဂၢၢ်သးခိၣ်ရၣ်ဟဲက့ၤမိၢ်လၢပသဝီ ဆီဝါဒၢအသဝီ, ဆီဝါဒၢအတၢ်အိၣ်ဖှိၣ်, သွဲၣ်ဝဲအကိာ် မၤသံဝဲလိၤလိၤ, အန့ၣ် ကၠိဘါယွၤ တယံာ်လၢကၠိဘါယွၤကဆီဘၣ် ဖဲန့ၣ်, ဘျီပှၤဖဲန့ၣ်အိၣ်တဘူၣ်လၢၤ, နဒွးကွၢ်, ဘၣ်ဆၣ်သနာ်က့ တၢ်ဃုကမဲာ်ကမီၤ တၢ်မၤအၢမၤနးပှၤတအိၣ်နီတမံၤဘၣ်, တၢ်ဂ့ၢ်ကီခဲတအိၣ်ဘၣ်. အဃိတၢ်ခဲလၢာ်ပကွၢ်က့ၤန့ၣ် အိၣ်မ့ၢ်ဒၣ်ထဲကစၢ်ယွၤအဘျုးလီၤမးလဲၣ်, ပလဲၤခီဖျိ, ဒီးပှၤကျၢၤတံၢ်ကျဲ ပှၤကျၢၤတံၢ်ကျဲ ဒ်သိးပသုတလဲၤပှ့ၤအီၤဘၣ်တၢ်, ရူဝဲန့ၣ် အသုးမုၢ်သံၣ်ဘိစ့ၢ်ကီး ဒ်သိးတၢ်အီၣ်သုတအိၣ်အဂီၢ်, ပှၤကျၢၤတံၢ်ကျဲနာ်က့န့ၣ် အ့စ့လီၤ. တၢ်ဂ့ၢ်ကီခဲတအိၣ်, ပအိၣ်ပအီၣ်ဒၣ်ဒ်, ယတဲတလိၤဘၣ်, မ့ၢ်အိၣ်ဒီးအံသၣ်ဃုဒီးဝံၤလီၤ ညၣ်အုၣ် လဲၤဘ့တၢ်ဒီတၢ်လၤ ပဟဲက့ၤ, ဖီအီၣ်ချီအီၣ် ဒိးဘျဲအီၣ်, အီၣ်ဒ်န့ၣ် လၢတသီတသီလီၤ. ဒီးတၢ်ဂ့ၢ်ကီတအိၣ်ဘၣ်. အဃိဒီးတၢ်ခဲလၢာ်န့ၣ် ကစၢ်ယွၤအဘျုး လၢပလဲၤခီဖျိဘၣ်အီၤန့ၣ်လီၤ. ခံဘီတဘီ, ကွၢ်ဆူမဲာ်ညါဒီးမုၢ်လၢ်တၢ်လၢယွၤ အဝဲၢ်ဧၢ မၤစၢၤယၤတဘီ, ပုၢ်ဒ့ဧၢ မၤစၢၤယၤတဘီ, မုၢ်ဂၤဧၢ မၤစၢၤယၤ, အတံၤဧၢ မၤစၢၤယၤ, ပှၤကညီကဒဲကဒဲလီၤ. ပှၤကညီကဒဲကဒဲန့ၣ် ဃ့တၢ်မၤစၢၤန့ၣ် အဝဲအဂံၢ်ဘါမ့ၢ်အိၣ်မး မၤစၢၤနၤသ့လီၤ. အဂံၢ်ဘါမ့ၢ်တအိၣ်န့ၣ် မၤစၢၤနၤတသ့ဘၣ်. အဃိဒီး ပှၤကညီကဒဲကဒဲန့ၣ် မၤစၢၤနၤကသ့တုၤအပတီၢ်ထဲလဲၣ်. မၤစၢၤနၤသ့ဒၣ်လီၤလၢ အခီပညီန့ၣ် လၢနနီၢ်ခိ လၢနအိၣ်မူတၢ်ကီတၢ်ခဲတဒိၣ်တဆံးလီၤ. ဒိၣ်ဒိၣ်မုၢ်မုၢ်န့ၣ် ပှၤမၤစၢၤနၤတသ့ဘၣ်. အဃိဒီး နမုၢ်လၢ်တၢ်လၢပှၤကညီန့ၣ် ပကတဲဒ်လဲၣ်, မၤစၢၤနၤတသ့ခဲလၢာ်, အဃိဒီးနဘၣ်မုၢ်လၢ်တၢ်လၢယွၤ. ထါစံးထီၣ်ပတြၢၤ 130 အဆၢဖိ 5 န့ၣ် ယကွၢ်လၢ်ယွၤအကျဲ, ယသးကွၢ်လၢ်ယွၤအကျဲလီၤ. ဒီးယမုၢ်လၢ်တၢ်လၢအကလုာ်အကထါန့ၣ်လီၤ. အမုၢ်လၢ် ပဘၣ်မုၢ်လၢ်တၢ်လၢကစၢ်ယွၤ. လၢယလဲၤဘှီယီၢ်ခံ အကၠိဘါယွၤတဘျီန့ၣ် ယဟဲအုၣ်သးဝံၤလံနီၤ. အခဲအံၤတဘျီန့ၣ် ဃဲပိာ်ဒၢ, ဃဲပိာ်ဒၢအသရၣ်န့ၣ် တၢ်မျၢ်စီၤပၤအမၢ်ဖိ ဟဲတဲဒၣ် ယဖါတံၢ်, ယဖါတံၢ်ဧၢ, ယလီၢ်ကီ state တဖျၢၣ်ကွၢ်, နမၤစၢၤယၤကသ့ဧါ. ယတဲဘၣ်ထုကဖၣ် ဘျီဒီးမုၢ်ဂၤန့ၣ် ယပှ့ၤန့ၢ်အသီပျါအိၣ်တၢ်ခဲလၢာ်. ဝံၤဘျီတနံၤညါအံၤဘျီဒီး တၢ်ဂ့ၢ်ကီခဲအိၣ်ထီၣ်ဝဲ လၢတၢ်ဒုးတၢ်ယၤဆူၣ်အဃိ, ဒီးယတၢ်တဖျၢၣ်န့ၣ် ယတူၢ်လီၤတန့ၢ်လၢၤဘၣ်. တၢ်တဖျၢၣ်န့ၣ် ယတူၢ်တန့ၢ်လၢၤ, line တအိၣ်လၢၤ, န cell phone တန့ၢ်လၢၤ. အိၣ်ဖဲန့ၣ် ယဟဲဘၣ်လၢတီအူ, ယဟဲဘၣ်တီအူလီၤ, ယတူၢ်လီၤ, ယတူၢ်လီၤဃဲဃဲဃဲ, ကစၢ်ဧၢ ယဘၣ်ဃ့မတၤလဲၣ်. ယကွၢ်မၤမံၤဖီဒိၣ်လၢ line ဖီခိၣ်, မၤမံၤဧၢ, မ်ယွၤဆိၣ်ဂ့ၤဘၣ်မၤမံၤတက့ၢ်. အိ မၤမံၤန့ၣ် နဒိၣ်တၢ်ဂ့ၤဒီလီၤ. ပၢ်ညါ ယဘၣ်ကတိၤမျးအီၤ, တၢ်တချုးနဃ့တၢ်နဘၣ်မျးအီၤ. မၤမံၤ ယတဲတဲအဝံၤဘျီ ယတဲမၤမံၤ အခဲအံၤမ့ၢ် ဃဲပိာ်ဒၢလိၣ်ဘၣ်ဝဲဒၣ် state ဖိတဖျၢၣ်မ့ၢ်, တဲဒၣ်တၢ်ကလုၢ်အသၢကလီၤ, မ့ၢ်နသးမံအိၣ်အီၤမ့ၢ်, ကွၢ်လၢနဂံၢ်နဘါအိၣ်သလီ နမၤစၢၤကသ့ဧါ. ဖဲန့ၣ်ယတဲတၢ်ဆၢကတီၢ်န့ၣ် တဲဒၣ်ပှၤနၢ်ဟူတဂၤ, ပှၤနၢ်ဟူတဂၤလီၤ ပှၤတဂၤတဲဒၣ် အ့ ဃဲပိာ်ဒၢန့ၣ် ယဖါတံၢ်လဲၤမၤတၢ်ဖဲန့ၣ်, ဟါ ယကဟ့ၣ် ယကဟ့ၣ်, အဝဲဆှၢလီၤန့ၢ်အကလီၢ် 10 တဘျီ ဝ့ၢ် တၢ်တခါ ယသးခုဒ်လီၤ တၢ်မိၢ်စံၣ်ပီခိၣ်အံၤသး, တၢ်မိၢ်ကးပသံအံၤသး, ဝ့ၢ် အိၣ်အိၣ်လီၤဒီး အန့ၣ် ပှၤဆှၢလီၤန့ၢ်ဧါ လၢအန့ၣ်ခံဂၤန့ၣ် ဆှၢလီၤသၢကလီၤ, အလီၤဒီးယဘၣ်လီၤ, လီၤဒီးသရၣ်တဂၤဟဲ, ဟဲလီၤဒီးယပှ့ၤလီၤန့ၢ်အီၤ ဘံၣ်လါမ့ၢ်ဧါ တၢ်မနုၤမနုၤလီၤဒီး တီၢ်လီၤ, တီၢ်လၢ cycle လီၤမၤကၢၢ်လီၤန့ၣ် ဘူးဝဲ, ဘူးဝဲ ဆံးစီအိၣ်တၢ်လီၤဒီး ဘှီထီၣ်ဝဲ, ဘှီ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 လီၤဒီး မိၢ်ဧၢပၢ်ဧၢ, လၢာ်ပသ့ 24 ကလီၤဘျဲၣ်, ယဖုဘၣ်အံၤသး, ဘၣ်ဆၣ်သနာ်က့န့ၣ် တၢ်ခဲလၢာ်န့ၣ် ဘၣ်လီၤဘၣ်စးခဲလၢာ်လီၤ, ဒ့ကမၣ်တအိၣ်ဘၣ်, တဘျီန့ၣ်မၤဝဲအဆီ, နကွၢ်တဘျီန့ၣ်ရှဲၣ်ဧါ, မၤဝဲဆဲး, အဝဲတၢ်လၢကစၢ်ယွၤန့ၣ် တအဲၣ်ဒိးလၢနမၤကါယဲကါခွဲးဘၣ်, ဒ်သိးယအုၣ်သးတဘျီန့ၣ် ယီၢ်ခံန့ၣ် ယဆိကမိၣ်လီၤတဲဝဲဒၣ် 15 ကလီၤ, ဘှီလၢာ်အကလီၢ် 120, ဒီးတဘျီဃီန့ၣ် ကစၢ်ယွၤကတဲာ်ကတီၤတုၤလၢဒၢမုၢ်ဒၢလွဲခဲလၢာ်, အဃိဒီးယမၤမနုၤမးတသ့ဘၣ်. ယဟးဃ့ပှၤဖဲန့ၣ်အဆၢကတီၢ်န့ၣ် နဟးဃ့ထဲပှၤဘၣ်ကိၢ်ဘ့ၣ် ပှၤကအုကစွါခဲလၢာ်လီၤ. ဘၣ်ဆၣ်သနာ်က့တၢ်ဆိၣ်ဂ့ၤန့ၣ်ဟဲလၢနနၢ်တပၢၢ်အပူၤ, ဟဲတုၤလၢဒၢလွဲလီၤ ယဒွးဂ့ၤတဘၣ်လၢၤ. အဃိဒီးကစၢ်တဂၤ ယဘၣ်စံးဘျုးက့ၤဒ်လဲၣ်မး ယတဲတဘၣ်. အဃိဒီးဝံယၡါယၤအဆၢဒိၣ် 40 ဆၢဖိ 30 တဲဒၣ်, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ် ကယုၢ်ထီၣ်ဒ်စ့ဒ်လံာ်အိၣ်တြၢ်အိၣ်အသိး, ဒီးကဃ့ၢ်ဝဲ ဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. ပှၤလၢအမုၢ်လၢ်တၢ်လၢယွၤန့ၣ် လဲၤပဲာ်တီမးတလီၤဘှံး. ပသရၣ်ဒိၣ်အဲၣ်လီၤလါ လဲၤတၢ်လၢကစၢ်ယွၤအဂံၢ်ဘါ, လဲၤ ထံၣ်ထဲတၢ်ဂ့ၤလီၤ. မ့ၣ်အူတဟဲ, မ့ၢ်ယတတဲန့ၣ် ယခိၣ်နူာ်န့ၣ်, မ့ၣ်အူမ့ၢ်တဟဲ, မ့ၣ်အူမ့ၢ်လီၤပျံၤန့ၣ် တတဲတၢ်နီတမံၤ, မ့ၣ်အူမ့ၢ်ဟဲ တတဲတၢ်နီတမံၤ, တၢ်ခဲလၢာ်န့ၣ် အိၣ်ဒၣ်လၢကစၢ်ယွၤအစုပူၤလီၤ. အဃိဒီးအဝဲထံၣ်ထဲတၢ်အဂ့ၤ, မုၢ်လၢ်တၢ်လၢယွၤအဃိဒီး ကဘၣ်မၤဝဲတၢ်သးခုကစီၣ်ဆူညါဒ်လဲၣ်ဒ်လဲၣ်န့ၣ် ရဲၣ်လီၤပာ်လံ. ရဲၣ်လီၤပာ်တုၤလၢပကီၢ်ဆီတံၢ်ဒၣ်လဲာ် လံာ်စီဆှံကၠိမံသ့, အိၣ်လၢန့ၣ်မံတသ့န့ၣ် မ့ၢ်ထီၣ်ဖဲအံၤ. အဃိဒီး တုၤန့ၣ်နမုၢ်လၢ်တၢ်လၢယွၤန့ၣ် နဂံၢ်နဘါန့ၣ် ဆူၣ်ထီၣ်ဆူၣ်ထီၣ် လၢနကမၤတၢ်သးခုကစီၣ်, နတပျံၤလၢၤ. တုၤနမုၢ်လၢ်တၢ်လၢကစၢ်ယွၤလီၤန့ၣ် ပှၤဃ့နၤတၢ်မၤဘူၣ်နၤန့ၣ် နထုးထီၣ်လီၤ. နထုးထီၣ်. မ့မ့ၢ်နတမုၢ်လၢ်တၢ်လၢကစၢ်ယွၤဘၣ်, နမုၢ်လၢ်တၢ်လၢပှၤကညီလီၤန့ၣ် ပှၤနီၤလီၤခိထၣ်တဘီ, ဟ့ ဟ့ၣ် ကီၢ်ခိၣ်ကီၢ်နၢ်ရၢန့ၣ်မ့ၢ် မ့ၢ်အတသ့ၣ်ညါတၢ်ဒုးတၢ်ယၤဘၣ်, ဘၣ်ဃ့အီၤခိၣ်မုၢ်ခိၣ်ထးရၢ, ဒီးပတိၢ်ပစ့အီၤတအိၣ်ဘၣ် ဒီးပဘၣ်လဲၤဃ့ၢ်မှံဟးဖျိးဒၣ် ဒီးပဘၣ်အိၣ်လၢပှၤခိၣ်ပှၤကျါ, ကအုကစွါနကွၢ်အမဲာ်သးကလီၤတဲာ် မ့မ့ၢ်ကွၢ်လၢ်ဝဲ, ခွ့ၡၢၣ်တဲဟ့ၣ်ပှၤဒံး, ကီၢ်န့ၣ် တဲဟ့ၣ်ပှၤဒံး, ကွၢ်လၢ်, ကွၢ်လီၤလၢသုကန့ၢ်ဘၣ်ကျဲလီၤ, သုသးလၢအအဲၣ်ဒိးဟ့ၣ်တၢ်န့ၣ် တအိၣ်နီတဂၤ. အဃိဒီးတၢ်အံၤတၢ်ကိးဖးဒိၣ်, ယမၤက့ၤတဘၣ်. အဃိဒီးနမုၢ်လၢ်တၢ်လၢပှၤကညီန့ၣ် ပှၤကညီမၤစၢၤနၤကသ့ဒ်လဲၣ်. မုၢ်လၢ်တၢ်လၢကစၢ်ယွၤ နမ့ၢ်မုၢ်လၢ်တၢ်လၢကစၢ်ယွၤန့ၣ် ကစၢ်ယွၤကတဲာ်ကတီၤလီၤ. နစုန့ၣ်ကဘၣ်လဲၤလၢမဲာ်ညါလီၤ. အဃိဒီးကစၢ်ခရံာ်တဲဒၣ် ဒ်သုဆၢလၢပှၤကညီကမၤသုအသိးန့ၣ် မၤအီၤဒ်န့ၣ်အသိးတက့ၢ်. နဆၢလၢပှၤမ့ၢ်အဲၣ်ဒိးဟ့ၣ်နၤန့ၣ် နဘၣ်ဟ့ၣ်ကစၢ်ယွၤလၢအဆိလီၤ. ဝံအ့လံယၤကစၢ်ယွၤပျၢ်လီၤလၢမုၢ်ကမဲစၤရဖးသးန့ၣ် ကအိၣ်တ့ၢ်လီၤတတၢၢ်ဒုးလီၤဒီး, သိ 10 လီၤဒီး နဘၣ်လဲၤဃ့အီၤအပှၤ, လဲၤဃ့ဒ်သိးအဝဲကဘၣ်ဆိၣ်ဂ့ၤအဂီၢ်, ကဘၣ်ဆိၣ်ဂ့ၤအဂီၢ်. အဃိမၤကယဟဲလၢအူတဘျီန့ၣ် ယလဲၤဃ့အီၣ်မ့ၤလၢပှၤဃ့ၢ်ယဟဲအိၣ်ကဒုဖဲ, ယတဲယမ့ၢ်အီၣ်မ့ၤလၢသ့ၣ်ခိၣ်အဘိအဟံၣ်, လၢပှၤဟံၣ်အိၣ်မးဧၢ, ယဘၣ်ယိၣ်လၢနသိ, နကိၣ်တတၢၢ်ဒုးသိတနီတၢၢ်ကလၢာ်ဘၣ်ဖုးန့ၣ် ယဟဲဃ့အီၣ်မ့ၤလၢနဟံၣ်အီၤ, တဲသရၣ်တၢ်ဘျုးလီၤ. ဘၣ်ဆၣ်သနာ်က့န့ၣ် ယဘၣ်ယိၣ်ထဲလီၤ, ယကအိၣ်ဘၣ် 3 နံၣ် 6 လါလီၤ. အဃိဒီး ပဟ့ၣ်တၢ်န့ၣ် တမ့ၢ်လၢပတၢ်ကစှၤလီၤ, ပတၢ်အါထီၣ်တခီလီၤ. အဃိဒီးပဝဲပမုၢ်လၢ်တၢ်လၢပှၤကညီ, ပတမုၢ်လၢ်တၢ်လၢကစၢ်ယွၤအဃိဒီး ပတၢ်အိၣ်မူန့ၣ် အပတီၢ်တထီထီၣ်ဘၣ်န့ၣ်လီၤ. ထါစံးထီၣ်ပတြၢၤ 71 အဆၢဖိ 14, မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်တထံၣ်ဃီဒီး ယကစံးထီၣ်ပတြၢၤနၤဒ်ယံာ်ဒ်အါလီၤ. အဝဲအံၤ ပဘၣ်မုၢ်လၢ်တၢ်လၢကစၢ်ယွၤ, ကစၢ်ယွၤအဘျုးလီၤ. ပဘၣ်စံးထီၣ်ပတြၢၤကစၢ်ယွၤအဘျုး ဒ်ယံာ်ဒ်အါန့ၣ်လီၤ. တၢ်ဂ့ၢ်သၢဘီတဘီ, ကွၢ်လီၤဆူတၢ်ဖီလာ်အိၣ်ဒီးသးလၢအသးကညီၤတၢ်. နတၢ်အိၣ်မူအပတီၢ်ထဲအံၤ တဘၣ်ကွၢ်လၢတၢ်ဖီခိၣ်န့ၣ်, နကွၢ်တဘီန့ၣ် နဂံၢ်နဘါတအိၣ်လၢၤ, ကွၢ်လီၤလၢတၢ်ဖီလာ်. ယဟးဒီးစဲးဘီဆၢကတီၢ်, ယဃ့ကစၢ်ယွၤ, ယတဲကစၢ်ဧၢ, ပယီၤလၢန့ၣ် တမ့ၢ်အီၤသ့ၣ်ညါနၤနၤ, တမၤနတၢ်သးခုကစီၣ်တၢ်မၤမး, ဒီးအဝဲသ့ၣ်ဒီမီၢ်ဆဲးကၢၤန့ၣ်, ဒီးယတနၢ်ဟ့ၣ်အီၤယၤဆဲးကၢၤတခိၣ်နတဟ့ၣ်, အိ ယတဲဒၣ်ဒ် ယဒီးဆဲးကၢၤ, ယဒီးစဲးဘီန့ၣ် ယကွၢ်ထီၣ် ယတဲအကစၢ်ယွၤ, ယတဲဒ်သိးန့ၣ်လီၤ. အိ ယလဲၤတိမဲာ်ညါ ဘူးကတုၤလၢတၢၣ်ပီၣ်ဖဲန့ၣ်, တဲ, ဦးလေး ဦးလေး, ကျွန်မဆိုင်ကယ်ကို ကြည့်ပေးပါဦး. ယတဲ စက်ဘီးပျက်တော့ မပြင်တတ်ဘူး, ဆိုင်ကယ်ဆိုတော့ ဝေးရော, တဲဟဲ, ဖဲန့ၣ်အခါန့ၣ် လၢာ်န့ၣ်အိၣ်တကိလိာ်တကိလိာ်, ဖဲန့ၣ် ဆိုင်ကယ် ပှၤဘီတအိၣ်နီတဂၤ အိၣ် စက်ဘီးပြင်ဆိုင်န့ၣ် အိၣ်လီၤလၢန့ၣ်တဖျၢၣ်လၢန့ၣ်တဖျၢၣ်. အိ, တဖျိမူဧၢ, သးဆးမး, အအံၤကစၢ်ယွၤသိၣ်လိနၤနီၤ, ကစၢ်ယွၤသိၣ်လိနၤ. အအံၤမ့ၢ်ဟ့ၣ်နၤ ဆိုင်ကယ် ဟးဂီၤနသးနီဒ်လဲၣ်, စက်ဘီးမးနနီတကဲန့ၣ်, တၢ်ကျဲတမုာ်ဒ်န့ၣ် ကစၢ်ယွၤကဟ့ၣ်နၤ. ဖဲန့ၣ်လီၤ ယဖံးသံလီၤယသး, ယမၤမုာ်လီၤယသးလီၤ ယကွၢ် အိ, ယဒီးစက်ဘီးနာ်က့ ပှၤဟးအခီၣ်, ပှၤဟးလၢပှၤခီၣ်အိၣ်ဒ်န့ၣ်, အိ, ယၤအံၤ စက်ဘီးအိၣ်ဒ်သိး ယဒီးယံာ်ယံာ်လီၤန့ၣ် ယသးဖျၢၣ်န့ၣ် ဟါမၢ်, ဟဲထီၣ်ယမ့ၢ်ထံၣ်ပှၤဒီးဆိုင်ကယ်တဘီန့ၣ် တၢ်အၢထီၣ်ယၤ, ကစၢ်ယွၤ, အအံၤန့ၣ်ကွၢ်န့ၣ်, ပှၤရၢဒီးဆိုင်ကယ်ထဲကလုာ်ဂၤလီၤ. ဖဲန့ၣ်ဘျီယတဲဒ်န့ၣ်ဝံၤတဘျီ ယလဲၤဆူနိၣ်ဘိခံလၢန့ၣ်ဘၣ် ယသးကလဲၤဆူနိၣ်ဘိခံဖဲန့ၣ်ဘျီဒီး, နလဲၤဘျီဒီး ဒီကွ့အိၣ်ဖဲန့ၣ်လီၤ. အန့ၣ်စီၤသီကၠိဖဲန့ၣ် ဒီကွ့ဖဲန့ၣ် ယကွၢ်ပှၤဆၢထၢၣ်ဒီတဂီၤ, အမ့ၢ်လံသးယဲ ထါဘၣ်ဒီးဟဲ, ဖဲယလဲၤကွၢ်, တၢ်ဖိသရၣ်ဒီးဆိုင်ကယ် အခိၣ်တဲပသံယသးလၢ အိၣ်တဒၣ် အခိၣ်သ့ဖးသံလိၤ အဖျိဒီးအတီၤတဆံ, တဖျိမူနထံၣ်လံဧါ, နထံၣ်လံဧါ, ကစၢ်ယွၤသိၣ်လိယၤဆဲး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 လီၤ, အါလါလါ နထံၣ်လံဧါ, နဒီး နမ့ၢ်ဒီးဆိုင်ကယ် နခိၣ်ကသ့ၣ်ဖးနကသံဒ်န့ၣ်, ဖဲန့ၣ် ကစၢ်ဧၢ, မ့မ့ၢ်ဒ်န့ၣ် ယကဒီးပာ်စဲစဲဘဲလီၤ. တဘျီဘျီန့ၣ် ပတၢ်အိၣ်မူန့ၣ် မၤပသးဒ်န့ၣ်, အဃိပဘၣ်ကွၢ်လီၤတၢ်လၢတၢ်ဖီလာ် ခဲအံၤပှၤဒီကါ ယတတဲဘူးလၢၤ, ယတတဲဘူးဘၣ်, ယဒီဝဲ ဆိုင်ကယ် ထဲယဘၣ်လံ, ယဒဲ ဆိုင်ကယ် တမၤန့ၣ် ယဆိကမိၣ် ယသးဘီဘၣ်, ဆီတသီ ပသရၣ်ဒိၣ်ဘီဘီန့ၢ်ယၤတၢ်မ့ၢ်ကလၢာ်ဒီကလီၤ, ယသံကွၢ်ဒီးတတဲယၤ, ယ ဆိုင်ကယ် ယဒီအဃးသံနၤ ယတၢ်ဂ့ၤထီၣ်လံ, ကစၢ်ယွၤအဘျုးထဲန့ၣ်လီၤယၤ, တပျီမူဧၢ, နလီကီဒ်ဆံးဧါ, အဃိကွၢ်လီၤတၢ်လၢနဖီလာ်, ပှၤလၢအဂံၢ်စၢ်ဘါစၢ်ဒိၣ်န့ၢ်နၤအိၣ်ပီ, အဃိဒီးတဘၣ်ကွၢ် နကွၢ်လၢတၢ်ဖီခိၣ်ဒုတညီ နလီၤဘှံးလီၤဘှါ, အဃိဒီးလံာ်မးသဲအဆၢဒိၣ် 25 အဆၢဖိ 40 န့ၣ်, ဒီးစီၤပၤစံးဆၢတၢ်ဒီးစံးဘၣ်အီၤ, ယစံးဘၣ်တဲဘၣ်သုတီတီအံၤ, မ့ၢ်သုမၤအီၤပှၤဆံးကတၢၢ်လၢသုဒီပုၢ်ဝဲၢ်ကျါအံၤဒီး, မ့ၢ်သုမၤယၤလီၤ. အဝဲအံၤန့ၣ်ကစၢ်ခရံာ် တဲဝဲဒၣ်အပျဲၢ်သ့ၣ်တဖၣ် သးအိၣ်လၢဃိာ်ပူၤ သုလဲၤအိၣ်သကိးသး, သးအိၣ်လၢတၢ်ဆူးတၢ်ဆါ လီၢ်မံဖီခိၣ် သုဟဲအိၣ်သကိးသး, သးလီၤဒိသးတအီၣ်ဘၣ် သုဟဲဒုးအီၣ်သး, သးအိၣ်ဘ့ၣ်ဆ့ဒီးသုဒုးကူဒုးကၤသး, အပျဲၢ်တဲ ဖဲလဲၣ်ဘျီလဲၣ်ကစၢ်ဧၢ ဖဲလဲၣ်ဘျီလဲၣ်, လီၤအဝဲတဲဒၣ် သုမ့ၢ်မၤဘၣ်ပှၤအဆံးလၢသုဒီပုၢ်ဝဲၢ်အကျါ, မ့ၢ်သုမၤဘၣ်ယၤလီၤ. ဖဲန့ၣ် ယဒီ ဆိုင်ကယ် လၢလီၢ်ခံ ကစၢ်ယွၤကဟ့ၣ်ယၤန့ၣ် ယစဲးဘ့တခိၣ်ဟါမး, ယစဲးဘ့တခိၣ်ဟါမးဘျီ ယစီတခါတဲလီၤကစၢ်ယွၤလီၤ. တၢ်အိၣ်လီၤစဲးဘ့တခိၣ်လီၤ နဟံးဂ့ၤဒ်ဧါတဘျီ နမၢတၢ်ဘျးဃုာ်ဧါတဘျီ, မ့ၢ်မၢတၢ်ဘျးဃုာ်ဒီး ယကဟးတၢ်လၢယခီၣ်လီၤ, ယဟဲခီၣ်လီၤ. အဘျီဒီးယဘၣ်ဟး follow ဘၣ်န့ၣ် ယလဲၤလၢပ့သံၣ်လၢ် ကၠီၣ်ၡ့တီၤ, ယလဲၤဟးလၢကဲၤခၢၣ်ကဲၤဘါ တုၤလၢ န့ၣ် ယဟးဟးတံာ်တာ်တလါ ယဟဲက့ၤ, ယဟဲက့ၤလီၤတုၤ တီၢ်အူဖဲအံၤ ယစံၣ်လီၤလၢ ဆိုင်ကယ် အခိၣ်လီၤ. အနူဖိအဝဲသ့ၣ်ထံၣ်အီၤတဲ, အတံၤ ပြန်လာပြီ, အတံၤ ပြန်လာ, အတံၤဧၢ အပၢ်ပှ့ၤန့ၢ်နၤ ဆိုင်ကယ် တခိၣ်လံ. ဝဲမ့ၢ်ဧါ ယကွၢ်, သူရ့ကနၣ်, ဝဲ ယဖီၣ်တဘူၣ်ဧါ, ယလူၤဃုသရၣ်လီၤ, ယလူၤဃုလၢဃု ယလဲၤထံၣ်သရၣ်ဒိၣ်ထူစီ, ယတဲအပၢ် ဟဲဘၣ်, ဟဲဘါစၢၤန့ၣ်, ဘါန့ၢ်ယ ဆိုင်ကယ် တခိၣ်အံၤ, အဝဲဘါ, ဘါဝဲဝံၤ, လဲၤမၤထံချီတဲတဲ, ယမၢအအိၣ်ထံချီ, ဘါအကွ့လီၤ. ဖဲန့ၣ် ယမံတနၤမုၢ်ဆ့ၣ်ဒီး ယဟဲက့ၤဒီ ဆိုင်ကယ်, ယဟဲက့ၤတုၤ ယမါတဲ နဟဲက့ၤမၤလၤနသးမတၤ ဆိုင်ကယ်, ဒီးကစၢ်ယွၤဟ့ၣ်ပှၤအီၤ, ဆိုင်ကယ် တခိၣ်န့ၣ် ယဒီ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 တုၤလၢယဖိခွါထီၣ်လံာ်စီဆှံကၠိ, ဟဲက့ၤတဲဒၣ်အမိၢ်, မၢအပၢ်မ့ၢ်ပှ့ၤန့ၢ်အ ဆိုင်ကယ်, ဒီးနပၢ်တၢ်ကွၢ်အီၤတၢ်တခီခီမၤတၢ်သး အစ့မးတအိၣ် သးကလဲၤပှ့ၤန့ၢ်နၤ ဆိုင်ကယ် ဒ်လဲၣ်. မ့တမ့ၢ်မၢဆၣ်နွၤတဒု, ဟ့ၣ် ဟဲကၢနီၣ်အံၤ, ဟ့ၣ် မ့မ့ၢ်ဒ်န့ၣ်အီၤ ယတဲမၤဒိၣ်, မၢနဖိခွါ, အဝဲယဖိအီၤန့ၣ်တဲယၤတဘူၣ် တဲလီၤအမိၢ်, လီၤတဲနဖိခွါမ့ၢ်လဲၤဒီအံၤ ဆိုင်ကယ် တခိၣ်, အဝဲလဲၤဒီအံၤတၢ်, လဲၤဒီ, လဲၤကၠိအခါနီၤ, လဲၤကၠိအခါန့ၣ်, ယဟ့ၣ်လီၤအီကံအဝါ ဒီးအန့ၣ်ထဲကူအဂီၤ လၢအကၢ်နၤန့ၣ်နီၤ, ဒ်သိးယီၤသးန့ၣ်, အဘျီဒီး ကၠိပျၢ်ကသူၣ်ဝဲက့ၤအီၤပာ်တ့ၢ်န့ၢ်အခဲလၢာ်, တဲအမိၢ် လၢကၠိပူၤပှၤဒ်အံၤသးမးပှၤတကူနီတဂၤ, လီၤဟံးယမၤစရံလၢ က့ၤစီၤဒီညီယ ဆိုင်ကယ်, ဂ့ၤမး, အဘျီဖဲန့ၣ်လီၤန့ၣ် ယကွၢ်တၢ်တခီခီအိၣ် ယဘါထုကဖၣ်ကစၢ်ဧၢ, ဆိုင်ကယ် တအိၣ် စက်ဘီး တအိၣ်လီၤ ယဘၣ်မၤဒ်လဲၣ် မၤစၢၤယၤ အိၣ်ဒီးတၢ်ဆိၣ်ဂ့ၤအကျဲ, ဟးဖဲန့ၣ်ဘျီပှၤလဲၤဂုာ်ထူနၤ, ပှၤလဲၤဂုာ်ထူလၢသဘံၣ်ညါဖဲန့ၣ်, ဟးဖဲန့ၣ်ဘျီန့ၣ် တရူးလၢန့ၣ် ဟဲဃ့ပှ့ၤဝး, ယကျီဆါပသ့ယဝးဒိၣ်လၢ, ယကျီဆါကျီဆါဝးဒိၣ်, ဖဲန့ၣ်ဘျီယတၢ်န့ၣ် ခံကလီၤတခီ, ခံကလီၤတခီလီၤ, ယဆါယဘုတလ့ၢ်, ဆါယဘုတလ့ၢ်လီၤဒီး ယဟဲလၢယဖိဒိၣ်ခွါတၢ်အံၤဖိ, အဝဲပှ့ၤန့ၢ်အ ဆိုင်ကယ် ဖိတခိၣ် ယစံးဘျုးက့ၤကစၢ်, လၢယစံးဘျုးက့ၤကစၢ်ယွၤဘျီဒီး အိၣ်, ယဖိခွါဖျိလံာ်စီဆှံကၠိဘျီ ဟဲက့ၤပာ်န့ၢ်အ ဆိုင်ကယ် တခိၣ် အကိာ်ကနူၤ, တဲသးတဲထွံၣ်တဘျီ သးတဲနွါတဘျီ ယတဲဖိခွါ နတဘၣ်ဒိန့ၣ်တၢ်ဆိၣ်ဂ့ၤလီၤ, နတသံဒီးတၢ်ဆိၣ်ဂ့ၤအီၤလီၤ, ဘျီ ဆိုင်ကယ် တခိၣ်မး နဒီတန့ၢ်လဲၣ်, အိၣ်လၢခံမး ယဘၣ်ဆိၣ်ဂ့ၤမး, ဘျီဒီးယဘှီဘၣ်, ယဘှီဘၣ်ဘျီ ယ ဆိုင်ကယ် အိၣ်ခံခိၣ် လီၤယလဲၤအိၣ်သကိး, ယလဲၤအိၣ်ဖှိၣ်လၢလဲၤဒိၣ်လီၤ ယကွၢ်ယသကိးတဂၤဟဲ, ယသကိးတဂၤန့ၣ် အိၣ်လၢမၠဲၣ်နံၣ်ကွ့ကရူၢ်လီၤ, ယတကိးထီၣ်အမံၤ, အဝဲန့ၣ်ပအိၣ်ကၠိဘၣ်ဝံၤလီၤမးနီၤ, ဘၣ်ဆၣ်နာ်အဝဲမ့ၢ်ဒၣ် schoolmate တမ့ၢ် classmate အဝဲဖျိလၢယလီၢ်ခံတနံၤ, ဒီးယတဲဒ့ခွါဧၢ, နၤန့ၣ် ယကွၢ်နၤ ယသးကညီၤပသ့, ဟဲအိၣ်သကိးယၤ, ယဆိုင်ကယ်ကို ချိုး ယကဟ့ၣ်နၤတခိၣ်. အဘျီဒီး ယကိုယ်ချင်းစာမ့ၢ်ကွၢ်, ကိုယ်ချင်းစာဆိုတော့, အဘျီဒီး အဝဲဟဲအိၣ်သကိးယၤ, ဟဲအိၣ်သကိးယၤလီၤ ယတဲ ယကဟ့ၣ်လီၤနၤ, နသးလီဖဲလဲၣ်တခိၣ်လဲၣ်, တဲ မၤလၢအဘ့ၣ်အိၣ်တခိၣ်, ယတဲက့ၤစီ လၢအဘ့ၣ်အိၣ်တခိၣ်, အခီပညီ အဒူကၤအိၣ်တခိၣ်, မ့မ့ၢ်အနူၢ်ခိၣ်အီၤန့ၣ် အိၣ်အဃံတဘိ, အဘျီဒီး အဝဲက့ၤဒိအံၤဒီး, ယဟ့ၣ်လီၤ, ဒီးကစၢ်ဧၢ, မၤစၢၤအီၤယၤ, ဆိၣ်ဂ့ၤယၤ, ယဆိုင်ကယ်အိၣ်တ့ၢ်အဃံတခိၣ်လီၤ, အဃိဒီးမၤစၢၤယၤ, အိၣ်ဘျီန့ၣ် တၢ်တဘျီန့ၣ် ပှၤကွဲမၤကွဲလီၤ, ပှၤကွဲဘါယွၤ, ယဟးဘါယွၤ, ဟးဟီတရါပူၤပူၤလီၤ. 2 လါ ယတၢ်န့ၣ် 4500 ကလါ ယတၢ်မၤဘူၣ်, ယတဟ့ၣ်ယမါ ယတဟ့ၣ်ဖိဒီတဘ့ၣ်, ယစူလီၤ, ယစူစူန့ၣ် 4500 ကလါ ယဟဲယပှ့ၤကၤနၤတခိၣ် 4500 ကလါ ဖဲန့ၣ်အခါ, ဆိုင်ကယ်အပှ့ၤတထီၣ်ဒံး, ယပှ့ၤ ဆိုင်ကယ်တခိၣ်န့ၣ် ပှၤတကွဲအနီတဂၤလဲၣ်, လၢတၢ်ကလီၤဆီပသ့, ကစၢ်ယွၤအဘျုးအလီၢ်, အဃိဒီး တၢ်လၢကစၢ်ယွၤန့ၣ် မၤတၢ်လၢအကတီၢ်အကတီၢ်, အဃိဒီးတလိၣ်နကွၢ်ထီၣ်လၢတၢ်ဖီခိၣ်ဘၣ်, ပှၤအိၣ်လၢတၢ်ဖီခိၣ်နကွၢ် တဘျီန့ၣ် နဆိကမိၣ်ဆံးလီၤနသးလၢနဟးတသ့လၢၤ, ကွၢ်လီၤလၢတၢ်ဖီလာ်, နကွၢ်တၢ်ဖီလာ် အိ ပှၤတရၢမးဟးသ့ဒ်ဒီး ပှၤတရၢမးအီၣ်န့ၢ်ဒ်ဒီး ပှၤတရၢမးမၤကဲဒ်ဒီး, နမ့ၢ်ကွၢ်လၢတၢ်ဖီလာ်န့ၣ် နဂံၢ်နဘါတလီၤစၢ်ဘၣ်န့ၣ်လီၤ. လံာ်မးသဲအဆၢဒိၣ် 10 အဆၢဖိ 42 န့ၣ်, ဒီးဖဲဒၣ်ပှၤလၢအဟ့ၣ်အီပှၤတဂၤလၢပှၤအဆံးတဖၣ်အံၤအကျါ ထဲထံခုၣ်တလီခီ လၢယပျဲၢ်ယဘီၣ်အမံၤအဃိန့ၣ်, ယစံးဘၣ်တဲဘၣ်သုတီတီအံၤ အဘျုးတဟါမၢ်ဘၣ်ဝဲဘၣ်. အဝဲပမၤဘျုးပှၤန့ၣ် ပဘျုးတဟါမၢ်, ယတဲယကၤနၤတခိၣ်န့ၣ် ယတတဲအသ့စ့လၢၤ, အိ ယဖိဒိၣ်တဂၤဟဲက့ၤ, တဲအတံၢ် ယအိၣ်ဒၣ်မး အဝဲအီၤန့ၣ် အန့ၣ်မး မၤတၢ်မး မၤတၢ်လီၤဒီး အဝဲမုၢ်လၢ်တၢ်ယၤန့ၣ် အတံၢ် ယအိၣ်ဖဲန့ၣ်မး ပှၤဟ့ၣ်ဒၣ်စ့ 5000 ဒီးဃုသးတထၢလီၤ. ယဖိယမါမၤအီၣ်တလၢအီၤ, ယစဲးကဲးမ့ၢ်အိၣ်တခိၣ်ဒုး ယမ့ၢ်ဆွဲအီၣ်ကဲးရံၣ်ဒုး ကန့ၢ်အီၤတဘၣ်ဘၣ်တဘၣ်ဘၣ်, ကဲမ့မ့ၢ်ဒ်က့ၤဒီးယကၤတၢ်ခိၣ်, က့ၤဒီး ဒီး က့ၤဒီးဘျီဒီးတၢ်ဆိၣ်ဂ့ၤလီၤ. စဲးကဲးဒုးတအိၣ်လၢၤ ကစၢ်ဧၢ, အဘျီဒုး ယဟ့ၣ်လီၤပှၤဝံၤ ယတၢ်အိၣ်တ့ၢ်လီၤ, တၢ်အလီၢ်လံၤတခိၣ်, အလီၢ်လံၤတခိၣ်လီၤ, အ battery တနုာ်ဘၣ်, အ battery တနုာ်လၢ အဆၣ်ဆ့ၣ်အိၣ်လီၤဒီး ယဒီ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  အ battery လၢာ်လီၤတလဲၤဒၣ်, ဘျီ ယဘၣ်နီၣ် ယနီၣ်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 ဘျီ ယဘၣ်ပှ့ၤတန့ၢ် battery ယပှ့ၤ battery သၢဖျၢၣ်လံ အခဲအံၤမး, အဘျီဒီး ယဘါထုကဖၣ်ကစၢ်ဧၢ, ယလီကီ စဲးကဲးတခိၣ် ဖဲန့ၣ် ယကဘၣ်ထီၣ်ကစၢၢ်ခိၣ်, ယကလဲၤကစၢၢ်ခိၣ်အဃိဒီး မၤစၢၤယၤဟ့ၣ်ယၤကၣ်ဘိၣ် ငါးယိ အသီနီၤ ဖဲန့ၣ်လီၤ ယဘါထုကဖၣ်ဒ်န့ၣ်ဝံၤဘျီ ယဖိခွါအိၣ်ဝဲက့ၤတဲ အဖါ နပှ့ၤစဲးကဲးဝံၤဧါ, ယစ့မၤတအိၣ် ယစ့အိၣ်တကလီၢ်, စ့အိၣ်တကလီၢ်န့ၣ် ပှၤဆှၢန့ၢ်ယၤလၢအမဲရကၤ ဆှၢန့ၢ်ယၤသၢကလီၢ်, ယထုးအီၤတၢ်ဆံဆဲၣ်ပူ 3000, ယလဲၤပှ့ၤယဖိဖျၢၣ်န့ၣ် တကလီၢ် 7000, အိၣ်တ့ၢ်တကလီၢ် ယတဲစဲးကဲး, ဘျီယဘါထုကဖၣ်လီၤ ယဖိခွါဟဲက့ၤတဲယၤ ချ့ချ့ဒံချ့ဒူၣ် တဲဒၣ်စဲးကဲးအိၣ်လၢလၢၢ်ဒိၣ်တခိၣ် ပာ်ယဲၢ်ကလီၢ် အပၢ်ဧၢ နတဟံးခဲကပှၤကဟံးလီၤ, အသီလီၤ. အကစၢ်န့ၣ်ပှ့ၤဝဲဝံၤဘျီဒီး ဒီးဘျီဒီး လဲၤတဲဘၣ်ထီအဂံၢ်ဘၣ်ကၤသၢဘ့ၣ် ပာ်ဃာ်ဝဲဒ်န့ၣ်, မ့ၢ်မတၤလဲၣ်တဲတဘၣ်. အဘျီဒီးယဘါထုကဖၣ်, ဘါထုကစၢ် ယဘၣ်မၤဒ်လဲၣ်, ယဃ့တၢ်အံၤကူၣ်ကစၢ်, ယသးထူဖျိးယတဲ, ကိးကွဲၢ် နစ့အိၣ်ဧါ, အိၣ်န့ၣ်, မ့ၢ်အိၣ်န့ၣ် လဲၤဟံးပာ်စၢၤန့ၢ်ယၤ စဲးကဲးခိၣ်တဘီ, ဒီးယကမၢယဖိခွါလဲၤလၢနအိၣ် လဲၤဟံးပာ်န့ၢ်ယၤ, ဒီးယစ့မ့ၢ်န့ၢ်မး ယကဟ့ၣ်နၤကယီကယီ, အခဲဒ်ယတၢ်အိၣ်တကလီၢ်လီၤ, တဘၣ်ကိၢ်တဂ့ၤ ယတလီနၤဘၣ် ယကဟ့ၣ်နၤ, အလီၤအဝဲလဲၤဟံးန့ၢ်ယၤ, လဲၤဟံးန့ၢ်ယၤယဲၢ်ကလီၢ် ဟဲက့ၤစိာ်ဝဲ တဲသရၣ်ဖျိ နကဟးလၢတၢ်သးခုကစီၣ်အဂီၢ်လီၤဘၣ်, မ့ၢ်, မ့မ့ၢ်ဒ်န့ၣ် ယစဲးစၢၤနၤ 20 ကလီၢ်, ဟဲယတၢ်န့ၣ်သၢကလီၢ်, အိၣ်အိၣ်ယမၢ်တဂၤတဲဒၣ် Daddy နဟံးစဲးကဲးတခိၣ်န့ၣ် ယကစဲးစၢၤနၤ တကလီၢ် 5000, ယစဲးကဲးတခိၣ်န့ၣ် ယဟ့ၣ်ဘၣ် 5000, အခဲအံၤယတအဲၣ်ဒိးတမ့ၢ်နီတမံၤဧါ, မၤကၢၢ်န့ၣ် ထံအီၤန့ၣ်အိၣ်လၢယီၤဒ့ အဘျီဒီး ပှၤကျၢၢ်တံၢ်ကျဲဘျီဒီး ယလဲၤတီၢ်လၢလံာ်ဘျီ ယလဲၤပာ်လၢဒဲ, အဘျီပလဲၤပှ့ၤအီၣ်တၢ်လၢကၠီကၠီပ ပလဲၤတရံးလၢန့ၣ်, အဘျီ ယဟဲလၢတီအူဘျီ ယဟဲဒီးယတၢ်လီၢ်လံၤတခိၣ်အံၤ, ယတၢ် လၢယဃ့ယဟ့ၣ်ဘၣ် 5 ကလးတခိၣ်န့ၣ်အိၣ်လၢ ကဆီတၢၢ်ဒံးလီၤ. ကစၢ်ယွၤမၤတၢ်လီၤလီၤလီၤလၢတုၤဒၣ်လဲာ်လၢယတဲတဘၣ်. အိၣ် ဆိုင်ကယ်တခိၣ် 5 ကလးအသီ ကဘှဲဒဲး မတၤမးတပှ့ၤနီတဂၤ, မတၤမးပှ့ၤတဒံးနီတဂၤ, အိၣ်ဒၣ်တဖျိမူတဂၤလီၤ. အဃိဒီးကစၢ်ယွၤန့ၣ်မၤတၢ်သ့, တုၤနမၤဘၣ်ပှၤအဆံလၢနဒီပုၢ်ဝဲၢ်အကျါ နဟ့ၣ်လံၤလံၤ အဝဲဟ့ၣ်နၤလံၤလံၤလီၤ. နဟ့ၣ်တၢ်လံၤလံၤ အဝဲဟ့ၣ်နၤ. အဃိဒီး ပတၢ်အိၣ်မူန့ၣ် တဘၣ်ကွၢ်လၢတၢ်ဖီခိၣ်န့ၣ် ကွၢ်လီၤလၢနဖီလာ်, ဒီးနထံၣ်ပှၤဂံၢ်စၢ်ဘါစၢ်ဒ်န့ၣ် သးကညီၤ မၤစၢၤအီၤ, ကစၢ်ယွၤအိးထီၣ်တၢ်ဆိၣ်ဂ့ၤကျဲလၢနဂီၢ်လီၤ. ယဖးဘၣ်လၢ Facebook အပူၤ, မုၢ်မဆါတနံၤ ပှၤဖှီၣ်ဖိယာ်ဖိသ့ၣ်တဖၣ် ပှၤတဂၤဆါဆီဒံၣ်, ဆါဆီဒံၣ်အီၤတဲဒၣ်, ပှၤထူးပှၤတီၤဒီမါဝၤခံဂၤဒီးလီၤကါလၢကၠီၤလၢတခွဲး, ဆီဒံၣ်တကထိန့ၣ်ပှဲၤဖျၢၣ်လဲၣ်, ဃိးဖျၢၣ်, အါဟ့ၣ်အဖျၢၣ် 10 မး, ဝံသးစူၤအီၤတန့ၢ်ဘၣ်, ဃိးဖျၢၣ်ဒီးမၤန့ၢ်တၢ်အယဲၢ်လီၤ, အါတန့ၢ်ဘၣ်, မ့ၢ်မၤခွံဖျၢၣ်, ခွံဖျၢၣ်, ခွံဖျၢၣ် မ့ၢ်န့ၣ်ယကဟံးနတၢ် 10 ကထိ, မၤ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 လီၤဒီး ပှ့ၤဝဲအတၢ်ဟ့ၣ်အီၤခွံဖျၢၣ်, 10 ကထိပူၤ, 10 ကထိပူၤစ့ၢ်ဒီး 18 ဖျၢၣ်, အဝဲစိာ်ထီၣ်ဝဲဆီဒံၣ်လီၤဒီး ဒီးထီၣ်လၢကါအူလဲၣ်, တုၤလၢ ဆိုင်ဖးဒိၣ်တဖျၢၣ်, အန့ၣ် တၢ်အီၣ်တၢ်အီအကျါဖးဒိၣ်, လီၤဒီမါဝၤခံဂၤလဲၤအီၣ်မ့ၤ, အီၣ်မ့ၤဘျီဒီး ပှၤအိၣ်ထဲပှၤကဲဒိၣ်ဟဲအီၣ်တၢ်လီၤ. ဟဲအီၣ်တၢ်ဘျီ အဝဲအီၣ်တၢ်ဝံၤဘျီ, ကဲရှင်းမယ်, ဘယ်လောက်ကျသလဲ, ဟာ, တပွဲကို 4000 လေ, နှစ်ယောက်ဆိုတော့ 8000, ယီၤ 10000, ယူထားလဲ ပြန်မအမ်းနဲ့, ဟိ စတိဆိုင်ဖးဒိၣ် တၢ်အီၣ်ကျါဆိုင်ဖးဒိၣ်, ပြန်မအမ်းနဲ့, ပှၤဆါဆီဒံၣ်တဂၤ ပေးပါ, ကိုယ်လုံး အပိုတစ်လုံးပေးပါ, နစံးစၢ်ကွၢ်ပှၤကဲဒိၣ်ဒီး နလဲၤမၤဒ်ပှၤဖှီၣ်ဖိယာ်ဖိနးလီၤန့ၣ်, အဃိဒီးမုၢ်မဆါဒ်တၢ်ဒ်အံၤဒီးအိၣ်ပီ, အဃိယတဲယမါ ယဖိမုၣ်, သုမ့ၢ်ပှ့ၤကစီၤယွဲန့ၣ် ဝံသးစူၤဆဲးအပှ့ၤတဂ့ၤ, တဘၣ်ဆဲးအပှ့ၤဒီးဟ့ၣ်ပိၢ်အီၤ, ပှၤဘ့ၣ်တၢ်ဘၣ်ဘၣ်လဲၤဘ့ၣ်ဂုာ်ဘၣ်အၢအိၣ်ပီ, တလံၤအိၣ်ပီ, ခဲကကအ့ၣ်သံအီၤ, ပှၤမ့ၢ်သုမ့ၢ်အဲၣ်ဒိးဆဲးတၢ်န့ၣ် ပှၤမ့ၢ်ဆါလၢပခိၣ်ကူၣ်အမ့ၢ်တၢ်မနုၤအတၢ်လၢန့ၣ် ဆဲးပသံမ့ၢ်တုၤလၢအခံဒၣ်န့ၣ် အန့ၣ်ခါယတတဲသုဧါ, မ့မ့ၢ်ကစီၤယွဲခါဝံသးစူၤလီၤ. ဘၣ်ဆၣ်န့ၣ် ယၤယမါဝဲတဲဒၣ် တစံဘယ်လောက်လဲ, မ့မ့ၢ်တစံ 100 ဆိုတော့ 500 ဖိုး ခြောက်စီးထားလဲလေ, 500 ခြောက်စီးပေးလဲ, တၢ်အၢထီၣ်ယၤတဘျီ ပအ့ၣ်လီၤပသး, ယတဲတဘၣ်မၤဒ်တဂ့ၤ, ဘၣ်ဆၣ်ကစီၤယွဲန့ၣ် နးဒိၣ်နီၢ်မး, တဘျီဘျီန့ၣ် ပတၢ်အိၣ်မူန့ၣ် ကဲထီၣ်သးဒ်န့ၣ်လီၤ. ကဲ, အကတၢၢ်တဘီလီၤ, လွံၢ်ဘီတဘီ, ကွၢ်ထီၣ်ဆူမူခိၣ်အိၣ်ဒီးတၢ်စံးဘျုးက့ၤကစၢ်ယွၤ. ဟါ, နကွၢ်ထီၣ်က့ၤ, နကွၢ်က့ၤလၢနလီၢ်ခံ နဂံၢ်ထီၣ်က့ၤတၢ်ဆိၣ်ဂ့ၤ, တမံၤဘၣ်ဒုး ထဲကစၢ်ယွၤအဘျုးလီၤ. တၢ်အိၣ်သ့ၣ်တဖၣ်ကစၢ်ယွၤအဘျုးလီၤ. ဂံၢ်ထီၣ်ဒွးထီၣ်, နဂံၢ်ထီၣ်တလၢာ်. အဃိဒီး တၢ်လၢနစံးဘျုးကစၢ်ယွၤန့ၣ် ဘၣ်ကစၢ်ယွၤအသး. လံာ် 1 ပ့းတရူး အဆၢဒိၣ် 5 အဆၢဖိ 18 လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. နစံးဘျုးကစၢ်ယွၤလံၤလံၤ, ကစၢ်ယွၤဒုးဘၣ်ဘျုးနၤလံၤလံၤ. အဃိဒီး အလီၢ်အိၣ်လၢပဘၣ်စံးဘျုးကစၢ်ယွၤ. ယသ့ၣ်နီၣ်ဖဲယဟဲအိၣ်ကၠိခါ, ယဟဲအိၣ်တနံၣ်, တၢတနံၣ်, ယအိၣ်တၢတနံၣ်အီၤ ပှၤမၢယအိၣ်ခီဘီဒီး ပှၤက့ၤလၢာ်စီ တၢ်ဘှ့ မုၢ်နၤခီလီၤ ယမၤဃဲၣ်တဘ့ၣ် ယကျ့ကနၣ်ကၠါနၤ ယထီအတိၤ, အလီၤဒီးယပာ်ဃာ် တၢ်ဘျၣ်မ့ၢ်ဟဲဒုး ထီၣ်လံာ်စီဆှံကၠိတနၢ်ပၢၢ်ဧါ ကျီလီၤ. အလီၤဒီးယအိၣ်ခီဘီဒီး အိၣ်မုၢ်နၤ 9 နၣ်ရံၣ် ပှၤဒိၣ်တကျိာ် တီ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  ပဲတြီ လီၤဒီးယအိးထီၣ်ပဲတြီဆံးဆံးဖိ ယဖီၣ်အဃဲၣ်တဘ့ၣ်, ယကွၢ်ယတဲပသူလဲၣ်, တဲယၤလီၤ သရၣ်ကၠီၣ်သးအပုၢ်, နသရၣ်ကၠီၣ်သးအပုၢ် ယတထံၣ်ဘူးနၤဒီဘျီ, ယၤကၠီၣ်နံၤ ယမံၤကၠီၣ်နံၤ, အအံၤယလဲၤမၤတၢ်လၢမၤၡူ, လၢဖးကါလၢန့ၣ်တဖၣ် ယဟဲက့ၤမုၢ်ခံအဃိ သရၣ်ယကမံအိၣ်သကိးနၤဖဲအံၤ, တဲဒီးမၤပျောက်ကျားဟဲကွၢ်, ကျားပေါက်ပြီလီၤဒီး, ဝံၣ်ကၠီပိအံၤစ့ၢ်ဒီး ယတနာ်, အဘျီဒီးအိးထီၣ်န့ၣ်တကးလီၤ ပကတိၤသကိး တဲတဲသကိးလီၤတဲဒၣ်, သရၣ်ဧၢ ဝံသးစူၤလီၤ, ဖဲန့ၣ်အခါယအိၣ်ကၠိတနံၣ်လီၤန့ၣ် တၢတနံၣ်လီၤ, ခဲမုၢ်ဆ့ၣ်လဲၤဆှၢန့ၢ်ယၤတၢ်မၤဘူၣ်, လဲၤဆှၢန့ၢ်လံာ်လၢအန့ၣ် ပၢ်အဲၣ်တဘီ, ခဲမုၢ်ဆ့ၣ်ပှၤကလဲၤပၢ်အဲၣ်နီၤ, ပၢ်အဲၣ်တဘီ, ဖဲန့ၣ်တဘျီဒီး ယတဲအီၤ ယလဲၤပၢ်အဲၣ်ဂၤ ယလဲၤဘၣ်တဘျီဂၤ, ပှၤလဲၤပျၢ်ကၠိဧါ မ့ၢ်ပှၤလဲၤတၢ်မနုၤလဲၣ်, ယလဲၤတဘျီ ယလဲၤတဘၣ်လၢၤ, တဲအိၣ် ယကတီၢ်ထီၣ်နၤလၢကါဖီခိၣ်, ယကတီၢ်နၤကါဖီခိၣ်ဒီး နလဲၤနစံၣ်လီၤဖယါနဆူၣ် နတဲဖယါနဆူၣ် နစံၣ်လီၤဖဲန့ၣ် နသံကွၢ် ကယံာ်ပၢ်အဲၣ်ယွၤဆိၣ် ပှၤဒုးနဲၣ်တၢ် ခဲမုၢ်ဆ့ၣ်န့ၣ် အိၣ်ဘှံးနံၤ အိၣ်ဘှံးနံၤ ယဟးတမုာ်ဘၣ်ကွၢ်, အိၣ်တၢ်ဒဲးဘးမ့ၢ်အီၣ်မ့ၢ်အီၣ်ဒၣ်ဝဲယၤလီၤ, ဝံသးစူၤလီၤ အဝဲဃ့, ယတဲတမ့ၢ်ဧါ ယစ့တအိၣ်ဘၣ် ယအိၣ်ခီဖီဒီး အိၣ်ယကဟ့ၣ်နၤ, ဟါ, ယဂ့ၢ်လိာ်တန့ၢ်, အဘျီဒီးမုၢ်ဆ့ၣ်ဒီး အဝဲလဲၤဆှၢလၢကါကဲ, အလီၤတီၢ်ထီၣ်ယၤ, တဲ ကျွန်တော့်လူကို ဘုရားနဆူၣ်ရောက်ရင် ချပေးပါ ဘျီဟ့ၣ်လီၤယၤ, ဖဲန့ၣ်န့ၣ် ကါခါန့ၣ် 50, အဝဲဟ့ၣ်န့ၢ်ယၤကါခါ 50 ဝံၤဘျီဒီး ဟ့ၣ်ယၤ 50, 50 တဲဒၣ်သရၣ်အဝဲအံၤ မုၢ်ဖိန့ၣ်ကွၢ်, မုၢ်ဖိအံၤဒၢးနုာ်ဃဲ ဖဲန့ၣ် 50 န့ၣ် တၢ်ဘိမနုၤညါ, အလီၤဖဲန့ၣ်ဘျီန့ၣ် ယဒီး ဒီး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  ကါလဲၤဖျိတုၤလၢစံယါဝံၤတံၢ်, တုၤလၢစံယါဝံၤတံၢ်အီၤတဲဟဲ, အကိၣ်အံၤ လွန်သွားပြီ, ယတဲဘယ်ကို လွန်သွားလို့, ဟဲ ဘုရားနဆူၣ်ကို ဆင်းအောင် အခု စံယါဝံၤတံၢ်ကို ရောက်, မင်းကလည်း ငါအပ်ပြီလား, မင်းက ငါ့ထက် တုံးနေတယ်, ငါ့ကို ပိုက်ဆံပြန်ပေး, အလီၤကဟ့ၣ်ယၤ 20, ကဟ့ၣ်ယၤ 20 ဘျီ, ယဟဲက့ၤဘျီ ယဒီးထီၣ်ယကါ, ယဒီးကါလီၤတဲဒၣ် ဘယ်မှာ ဆင်းမလဲ, ယတဲ ဘုရားနဆူၣ်, အ့ၣ်လေ ဘုရားနဆူၣ် ဘယ်နားမှာ, ဘုရားနဆူၣ်မှာကွၢ်, အဒၣ်ဘုရားနဆူၣ် ပလဲၤတဲဒီး, အဲစံးလီၤ, အဲစံးလီၤဖဲန့ၣ် ဝံၤတဘျီယလဲၤ, လဲၤလီၤယသံကွၢ်ဆၢဒိၣ်အဟံၣ်ဖဲလဲၣ် ဆၢဒိၣ်, ဖဲန့ၣ်ဝံၤလဲၤတုၤလီၤကဘၣ်လၢအနၣ်ရံၣ် 10, အနၣ်ရံၣ် 10 ဖဲန့ၣ်ဘျီဒီး ဟါဆၢဒိၣ် ယသံကွၢ်ဘျီ ယလဲၤဟ့ၣ်တၢ်ပရၢဝံၤဘျီဒီး ယတဲဘၣ်တၢ်ဂ့ၢ်တၢ်ကျိၤ, အဘျီဒီးတဲဒၣ် သရၣ်ဧၢ တၢ်ဘျုးတၢ်ဖှိၣ်လီၤ နဟဲအိၣ်သကိးပှၤ ဒီးဘါသကိးယွၤနီၤ, အိၣ်တတီၤအပၢ်ဟဲက့ၤ ဝံဒီးဃဲးတြၢ်, ဝံဒီးဆဲးကၠိၣ်, လွးလၢကဲၤလွး, ဟဲဘျီဒီး အပၢ်ဟဲက့ၤတုၤလီၤ အဖိမုၣ်တဲဒၣ် အပၢ်, အဘၣ်လီၤ တနံၤညါအံၤ ပသရၣ်ဒိၣ်သးပှၢ်တအိၣ်ဘၣ်, သရၣ်ဒိၣ်ကွဲးလဲၤတအိၣ်ဘၣ်. အဃိဒီးသရၣ်ဖိသၣ်ဟဲတုၤ, အဝဲထီၣ်လံာ်စီဆှံလၢတီအူဒီး အဝဲ, မ့ၢ်ဧါ, သရၣ်ကွၢ်န့ၣ် ဟဲမံဆိလီၤမုၢ်ကၢၢ်တစဲးဧိၤ, အလၢလၢ တၢ်အိၣ်ဖှိၣ်သရၣ်တအိၣ်တၢ်တအိၣ် ပှၤတဂၤသံ, တဲဒၣ်တၢ်အမိၢ်န့ၣ် ပယီၤမုၣ်အပၢ်န့ၣ်ပှၤကညီ, မ့ၢ်ယလဲၤခူၣ်လီၤ ယဘၣ်တဲဒၣ်, ယအိၣ်န့ၢ်ခွဲးန့ၢ်လၢာ်စီဘျီဖဲန့ၣ်, ကစၢ်ဧၢ, ကိးညါဒ် နဆၢပူၤယၤလၢစယါဝံၤဒံး, မ့ၢ်တိၢ်တၢ်တခါအံၤဒ်ဝံၤလီၤ, အလၢလၢ, ပလဲၤခီဖျိတၢ်ဒ်အံၤမး ပသ့ၣ်ညါက့ၤနီၤ, နမ့ၢ်တိၢ်မး နအိၣ်တၢတနံၤလီၤ နခူၣ်လီၤဘူးတၢ်ကသ့ဧါ, နကဘၣ်ခူၣ်လီၤလၢပယီၤကျိာ်တခီခီ နသးမၤဒ်လဲၣ်, ကစၢ်ယွၤန့ၣ် နတသ့ဘၣ်န့ၣ် အဝဲဆၢပူၤဖျဲးနၤလီၤ, အဃိ အီ ကစၢ်တၢ်ဘျုးဖးဒိၣ်ဖးဒိၣ်, အိ ယဘၣ်စံးဘျုးကစၢ်ယွၤ, ကစၢ်ဧၢ, တၢ်ခဲလၢာ်လၢမ့ၢ်ဒၣ်နဘျုးလီၤမးလဲၣ်. စံၣ်တဲၤတဲလီၤ 3:11 တဲ, ယွၤမၤကယဲၢ်တၢ်ခဲလၢာ်အိၣ်ဒီးအဃံအလၤလၢအကတီၢ်ဒၣ်ဝဲ, ဒီးပာ်တၢ်အထူအယိာ်လၢအသးကံၢ်ပူၤလီၤ. ဘၣ်ဆၣ်ဒီးတၢ်လၢယွၤမၤဝဲလၢအခီၣ်ထံးပၢၢ်လၢအကတၢၢ်န့ၣ်, ပှၤကညီအနၢ်တပၢၢ်ဘၣ်ဝဲဘၣ်. အဃိဒီးကစၢ်ယွၤန့ၣ်မၤတၢ်လၢအခီၣ်ထံးပၢၢ်လၢအကတၢၢ်န့ၣ် မတၤမးတသ့ၣ်ညါ. ယဖျိဒီး 2000, အလီၤဒီး ယၤန့ၣ် ယတဲကစၢ်ယွၤ ယတအဲၣ်ဒိးစခါထဲဘၣ်နီၤ, ယအဲၣ်ဒိးလှုပ်ရှားလီၤ, ယအဲၣ်ဒိးဟးဝ့ၤဝီၤလီၤ. ဒီးယက့ၤလီၤဒီး ယဘါထုကဖၣ်ဒ်လီၤဒီး သရၣ်မုၣ်မဲာ်လါဟဲ, ဟဲဘျီတဲ ဖိဒိၣ်ခွါ, နဖျိထီၣ်လံဆိ, မ့ၢ်ဖျိထီၣ်လံ, နသးမၤတၢ်ဖဲလဲၣ်, တဲတဘၣ်, ဟါ, ကွဲးတံၢ်လီၤ, ယသးဃုထၢထီၣ်နၤ ခါတၢ်ဟးဝ့ၤဝီၤ လၢ ခါတၢ်ဟးဝ့ၤဝီၤစိၤဒီးလၢဟါန့ၣ်, ယအၢၣ်လီၤ, ယအၢၣ်လီၤဘျီဒီး အဝဲဆိၣ်သွဲယၤဘျီဒီး ပှၤတဲလၢကမံးတံာ်ပှၤအၢၣ်လီၤ, လီၤဒီး ယဟးဝ့ၤဝီၤ, ယဟးဝ့ၤဝီၤဖဲန့ၣ်အီၤ သရၣ်လ့ၤဝံန့ၣ်မၤတၢ်ဖဲအံၤ, အဘျီဒီး သးကက့ၤ, သးကက့ၤအီၤ ယတဲကိးလ့ၤဝံ, အဝဲပအိၣ်ဘၣ်ကၠိန့ၣ်, အဝဲအသးစၢ်န့ၣ်ဧါ, ဘၣ်ဆၣ်န့ၣ် ဖျိထီၣ်လၢယမဲာ်ညါ, လၢအူတဘျီန့ၣ် ဖျိထီၣ်လၢယမဲာ်ညါစိၤဒီး ယလဲၤအီၤ ယဘၣ်ကိးလၢဝဲၢ်, ကိးလ့ၤဝံ, လၢနမ့ၢ်က့ၤန့ၣ် ဆၣ်မုာ်ပၢၢ်ကရူၢ်ဒ်လဲၣ်တတုၤပူၤနီတဘျီအဃိဒီး က့ၤကိးယၤ, လီၤအဝဲသးကက့ၤထီၣ်လီၤဒီး ကိး, ကိးလီၤဒီး ပဒီမါဝၤခံဂၤပလဲၤပိာ်ခံ, လဲၤပိာ်ခံ, လဲၤတုၤလၢ ထံထၣ် ပယီၤထီၣ်ကံကဲၤလီၤ, က့ၤတသ့ဘၣ်. ဖဲန့ၣ်လီၤဒီး ပခီဆူဃိၣ်လိာ်ကျိဘၣ်ခီ, လဲၤဆူတီၤပျၢ်ခံ လဲၤတီကျဲဖးဒ့ဖိစံးသးထး ပဟဲက့ၤလီၤလၢပီၢ်ကူဒ့, တၢ်ဖဲန့ၣ် မ့မ့ၢ်ကျဲဖးဒ့အီၤန့ၣ် ဘၣ်ဃးကီၢ်တီပူၤကူ, မ့မ့ၢ်အန့ၣ်ရၢန့ၣ် ဘၣ်ဃးကီၢ်ဆီထံး, ဒီးဟဲက့ၤတုၤပီၢ်ကူဒ့ဖဲန့ၣ် ပဘါယွၤဝံၤလီၤ မုၢ်ဆ့ၣ်ထီၣ်တနံၤ ပဟဲက့ၤလၢထံထၣ်, ဘၣ်ဟးလၢပခီၣ်လီၤ, ဆိုင်ကယ်တအိၣ် ဟဲက့ၤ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  မုၢ်ထူၣ်မုၢ်ဃ့ၢ်လီၤ မးတုၤလၢထံကျိနံၤ, အလလ ခီၣ်ဒ့နာ်က့တကး, ယမါဒီးဟးတကဲလၢၤ. ဖဲန့ၣ်ယဘါထုအီၤ ကစၢ်ယွၤဧၢ, မၤစၢၤတဘီလီၤ. နကွၢ်လၢန့ၣ်အီၤန့ၣ်တထံၣ်သဝီ, နကွၢ်လၢန့ၣ်တထံၣ်သဝီ, နသးဆဲး phone တအိၣ်တၢ်တအိၣ်, တၢ်မနုၤမးတအိၣ်န့ၣ်တထံၣ်ပှၤညီနီတဂၤ. ပအီၣ်မ့ၤ, အဘါထုဘၣ်ကစၢ်မၤစၢၤလီၤ. နမ့ၢ်တမၤစၢၤဒုးဝံၤလီၤ အခီၣ်ဟးတကဲလၢၤ. သရၣ်ဝ့လ့ၤဒီးသရၣ်လ့ၤဝံခံဂၤန့ၣ် အီၣ်မ့ၤကဒါကယါဒီး ပီလီၤဝဲဒၣ် အန့ၣ် ဃိၣ်လိာ်နံၣ်အကပၤန့ၣ် လဲၤလီၤတဆီဆီ, ယဲယဘါထုဘၣ် ယတဲယဟးတကဲလၢၤဘၣ်, ယဘါထုဘၣ်ကစၢ်မၤစၢၤ မီကိဖိလီၤ. ယဘါထုကဖၣ်ဝံၤအိၣ်မီကိဖိစဲလံာ်ဟဲထီၣ်လံ, ထဲထဲထဲ, ယဒဲစုပီပီပီယကိး, အဝဲဟဲလၢယအိၣ်, ယတဲဖိဒိၣ်ခွါနသးလဲၤဖဲလဲၣ်, တဲတဲတဘၣ်, ဒီးယတဲနသးလဲၤဖဲလဲၣ်မးနတဲတဘၣ်, သးအိၣ်အိၣ်န့ၣ် တၢ်မၤသးဒ်အတဲဒၣ် နိထီၣ်နစဲးချံဒီး ဟးလိာ်ကွဲဒီးတဲဒၣ်, သးသးန့ၣ်အိၣ်ဒံးဘျီ သးနိအသးစဲးချံအသးနီၣ်လိာ်ကွဲလီၤန့ၣ်, အီ ယတဲမ့မ့ၢ်ဒ်က့ၤဆၢလၢထံထၣ်တဘီမး, ပှၤခံဂၤပယီၤခံဂၤကိးယၤမ့ၢ်က ယကွၢ်ပယီၤအဃိန့ၣ် ယတလဲၤ, ဟ့ တမ့ၢ်ပယီၤဘၣ် အဝဲန့ၣ်သရၣ်လ့ၤဝံ, သရၣ်ဝ့လ့ၤ မ့ၢ်ဧါ, အီ, အလီၤဒီးပဒီလီၤ နစ့နါကွၢ်စၢ်ကွၢ်, တၢ်မနုၤမးတအိၣ်, နအိၣ်မတၤသးကတဲ, သးကလဲၤတဲနၤချံကစၢ်ဝဲန့ၣ်, ကစၢ်ယွၤလီၤ, ကစၢ်ယွၤ, ယဘါထုကဖၣ်ကစၢ်ယွၤ သးစီဆှံလဲၤထီၣ်ဘးတဘီ အဝဲနိထီၣ်ချံဒီးဟဲ, ကွဲးတံၢ်လီၤ, ဟါလၢလၢ ယစံးဘျုးကစၢ်ယွၤတုၤဒၣ်လဲာ် ယတဲတလဲၣ်, အဘျီဖဲက့ၤတုၤလၢကဲလဲဒၢ, က့ၤတုၤလၢကဲလဲဒၢဖဲန့ၣ်ဒီးယမါန့ၣ် လဲၤပှ့ၤအခိၣ်, လဲၤပှ့ၤအခိၣ်လီၤဒီး မုၢ်ဆ့ၣ်ထီၣ်လၢအမဲာ်တဘ့ၣ် ဒ်သိးဘ့မိၢ်, နကိးအမဲာ်လဲၤအံၤဘၣ်ဆိ အမဲာ်ကဖိပသံဒ်သိးဘ့မိၢ်, အခီၣ်ဒီးကဖိ, ဝ့ၢ်ပှၤခီၣ်ညါခိၣ်မံကဖိန့ၣ် ပှၤဒီထီၣ် ယၤဒ့ၣ်အခီၣ်ဖံလံ ပှၤတဲ ဝ့ၢ်တၢ်တဘီအံၤဒုးမး, ကစၢ်ဧၢ တၢ်တၢ်လၢညါတဂၤတၢ်တၢ်နဟံးဂ့ၤလံယီၤ, ဒီးကဲခွါကမဲတဘျီယီၤ, တၢ်တဂၤတဂၤနဘၣ်ဃုတမ့ၢ်တၢ်အညီဒီး, အတဂၤအံၤဝံသးစူၤအီၤလီၤတဘၣ်ကိးက့ၤအီၤတဂ့ၤ, ဟါဘါထုကဖၣ်ကစၢ်ဧၢ မၤစၢၤ ကသံၣ်ကသီတအိၣ်နီတမံၤ, တၢ်မနုၤမးတအိၣ် အီဖဲန့ၣ်ဘီန့ၣ် ဘါထုကဖၣ်ကစၢ်ဧၢ မၤစၢၤလီၤ. ဘါထုကဖၣ် ဖဲန့ၣ်ဘီဒီး မုၢ်ဟါခီလီၤန့ၣ် သရၣ်လ့ၤဝံအမ့ၢ်ဘၣ်လဲၤမၤ concert ဘၣ်လဲၤမၤဟီပျီပှဲၤပိာ်စၢ်မ့ၢ်, အဘၣ်လဲၤတဲခါတၢ်အဂ့ၤ, ယဘါထုကဖၣ်ကစၢ်မၤစၢၤလီၤ. ယမါအိၣ်တ့ၢ်လၢဟံၣ်, အမဲာ်ဘ့ၣ်ကကုၢ်ကဖုလီၤ. အဘျီဒီး ဖဲန့ၣ်သရၣ်လ့ၤဝံအမိၢ်န့ၣ် လဲၤဘ့ဝဲဒၣ်, အန့ၣ် ကသံၣ်ဖီလာ်, မဲာ်စလံအလၣ်, လဲၤဘ့အဘျီဟဲက့ၤဃိဝဲ, ဃိဃိဃိဝဲဒံဒူဒံဒူဝဲအဘျီဒီး မၤထါ, တကးသံ, တကးသံတဖျၢၣ်ဘျီ တိၢ်တိၢ်ဝဲဆံဆံ ဒူအိၣ်ဝဲယမါ, ဒူအိၣ်ဝဲမုၢ်နၤခီအတၢ်ဟးခံဘျီသၢဘျီ, အဟၢဖၢဟးထီၣ်ခံဘျီသၢဘျီ မုၢ်ဆ့ၣ်ထီၣ်လၢအဘ့မိၢ်ဟါမး, တၢ်ဆိၣ်ဂ့ၤလီၤကစၢ်ဧၢ, တၢ်ဘျုးတၢ်ဖှိၣ်လီၤ. ဝ့ၢ် ယဆိကမိၣ်မ့ၢ် ယကဘၣ်ပာ်တ့ၢ်ဖဲန့ၣ်လီၤ. လီၤပျံၤလီၤဖုး အဃိဒီးတၢ်ခဲလၢာ်န့ၣ် ကစၢ်ယွၤလီၤ. ယမၤမနုၤမးတသ့ အဃိဒီးယဘၣ်စံးဘျုးကစၢ်, ကစၢ်ဧၢတၢ်ဘျုးလီၤ. ယဘၣ်ကွၢ်ထီၣ်လၢမူခိၣ်ဒီး ယဘၣ်စံးဘျုးကစၢ်ယွၤထီဘိတဘိယူၢ်ဃီ လၢယတၢ်အိၣ်မူပူၤလီၤ. အဃိဒီး ဖံလံးပံး အဆၢဒိၣ် 4 အဆၢဖိ 6 တဲဒၣ်, သုတဘၣ်ယိၣ်တၢ်နီတမံၤတဂ့ၤ, မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်, ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. တဘၣ်ကိၢ်တၢ်နီတမံၤတဂ့ၤ, လၢတၢ်ခဲလၢာ်န့ၣ် စံးထီၣ်ပတြၢၤတၢ်အဘျုးအဖှိၣ်, ကယဲၢ်သုတၢ်ဘၣ်ယိၣ်ဘၣ်ဘှီခဲလၢာ်န့ၣ် ပာ်ထီၣ်လၢအလိၤ, ဒီးစံးဘျုးကစၢ်ယွၤ, အဝဲကကျဲၤဒၣ်ခဲလၢာ်လၢနဂီၢ်လီၤ. တၢ်ဂ့ၢ်ကီခဲတအိၣ်လၢနဂီၢ်, အဝဲအံၤ ပတၢ်အိၣ်မူ, ပဘၣ်မ့ၢ်ပှၤသ့ၣ်တဖၣ်လၢအကွၢ်ထီၣ်တၢ်ဆူမူခိၣ်, ဂံၢ်ထီၣ်က့ၤတၢ်ဆိၣ်ဂ့ၤ, ကွၢ်ထီၣ်ဆူမူခိၣ် စံးဘျုးယွၤ ထီဘိတဘိယူၢ်ဃီ လၢပတၢ်အိၣ်မူပူၤတက့ၢ်. တၢ်ကတိၤလၢခံလီၤ. တၢ်ကတိၤလၢခံန့ၣ် ယကအုၣ်ယသးလီၤ. ယဖျိဒီးလံာ်စီဆှံကၠိတဘျီဒီး ယသကိးတဂၤ အိၣ်လၢကဲၤဘါကီၢ် က့ၤကိးယၤ, တဲသရၣ်ဖျိ နဘၣ်ဟဲပိာ်ယခံလီၤ, လၢမုၢ်ဂၤန့ၣ် ယလဲၤလီၤန့ၢ်နၤတၢ်သိၣ်လိ, တနံၤညါအံၤ နဘၣ်လဲၤလီၤန့ၢ်ယၤတၢ်သိၣ်လိ, လဲၤ လဲၤတုၤဘျီဒီး ပလဲၤအိၣ်သကိးတၢ်အိၣ်ဖှိၣ်သရၣ်, လဲၤဘျီအဝဲတဲလၢကဲဘါကျိာ်န့ၣ်, တဲမးယတနၢ်ပၢၢ်, ယနၢ်ပၢၢ်လီၤအ့စ့ၣ်, တၢ်မနုၤမနုၤဒ်န့ၣ်, မ့ၢ်ကိးထီၣ်ဝဲလၢယနၢ်ပၢၢ်ပူၤဖျဲးပူၤဖျဲးဒ်န့ၣ်, အဘျီယဟဲက့ၤလၢကျဲဘျီတဲဒၣ်, သရၣ်ဧၢ, ယအါနၢ်နၤ, ယသရၣ်တဲဒၣ် သးတကိးန့ၣ် တီအူပကူအလံာ်စီဆှံဖိဧါ, သးကိးဒၣ်အ့စ့ၣ်လံာ်စီဆှံဖိ, ဝဲတဖျိပူၤ ယမဲာ်ကဘျီၣ်ညီ, ယဘၣ်မၤဒ်, ယမဲာ်ဆါပသ့လီၤ, အလါလါလါ, ဘၣ်ဆၣ်သနာ်က့ ယကိးတီအူအလံာ်စီဆှံအမံၤဒ်ယတမၤဟးဂီၤ, နကသ့ၣ်ညါတဖျိမူအကၠီ အဘျီဖဲန့ၣ်ဘျီန့ၣ်, အဝဲတဲဒၣ်ကိးတဂ့ၤ, ယဆိကမိၣ်ယသးဟဲက့ၤအီၤ, ယသးဟဲက့ၤ အဝဲတဲတဘၣ်က့ၤ, လၢသဝီအန့ၣ်တဖျၢၣ်န့ၣ်, အဝဲယကလဲၤတဲန့ၢ်နၤ, လဲၤတဲဝဲသဝီအန့ၣ်တဖျၢၣ်, ရှမ်းလဲဘံ, ထဲရှမ်းလဲဘံ, ဖဲန့ၣ်ဘျီဒီးတဲဒၣ် အါ အဘၣ်လီၤ, သးဝဲသ့ၣ်သး တၢ်မၤလိတၢ်ကိၢ်ခါ တၢ်မၤလိတအိၣ်အနံၣ် 10 လံ, ဖဲန့ၣ်ဘၣ်လၢပှၤဟံး ငြိမ်းချမ်းရေး သီသီ, ဒီးဖဲန့ၣ်န့ၣ် အဝဲသ့ၣ် အဖိအလံၤရဲန့ၣ် တထီၣ်ဘၣ်တၢ်ကိၢ်ခါတၢ်မၤလိအနံၣ် 10, ဘျီသးခုဝဲ, သးခုဝဲဘျီဒီးဟဲဆှၢယၤ, ဟဲဆှၢယၤတုၤမုၢ် 6 နံၤ, လီၤယနၢ်ဟူတဲဒၣ် ယဃ့လဲၤ, ယတဲသရၣ်ဧါ, တနွံညါအံၤဒ်ဝံသးစူၤယၤ, ယကလဲၤဘါယွၤလၢသဝီဝဲန့ၣ်, ယဟဲဖဲန့ၣ် အဘျီန့ၣ် ယလဲၤအီၤဘၣ်လၢ သရၣ်တဂၤန့ၣ် သးကဟဲဖျီသး, ကဟဲဖျီဟဲလီၤ, ဘျီအသရၣ်ဒိၣ်, ယလဲၤဖဲန့ၣ်ဘျီန့ၣ် ယသိၣ်လိန့ၢ်အီၤ Sunday school, ယသးဝံၣ်န့ၢ်အီၤတၢ်, ယတဲန့ၢ်အီၤတၢ်တဲ, ယပျၢ်စုပျၢ်ခီၣ်, ယဟီတရၢန့ၢ်အီၤမုၢ်ဆါခီ, ယကၠီန့ၢ်အသးစၢ်တၢ်သးဝံၣ်, ဝံၤ ဘါယွၤဝံၤ တဲယကက့ၤလီၤ, တဲဝဲပကကိးဒၣ်ပသရၣ်ဝဲအံၤလီၤ, bye bye, bye bye, ယဟဲက့ၤအီၤ, နတီဘၣ်ယၤ, နဆိကမိၣ်ဆံးကီၢ်တီအူပကူအလံာ်စီဆှံဖိဒုးဘၣ်ညီ, ယလဲၤန့ၢ်အီၤဒံး, အဘျီယဟဲက့ၤတုၤ, မုၢ်ဆ့ၣ်ထီၣ်စးထီၣ်, အိၣ်ဘှံးပူၤတသီစးထီၣ်တၢ်ကိၢ်ခါ, ဟ့, လာခဲ့ လာခဲ့, လာထိုင်, သီချင်းဆိုမယ်, ပံၤနံၤပၢ်နၤတဲဒၣ်မ့ၢ်, ဟဲက့ၤဖဲအံၤ, နကိးတန့ၢ်, ပှၤအိၣ် 47 ဧါ, ယကိးတန့ၢ်န့ၣ် ယဃါတန့ၢ်န့ၣ်, မ့ၢ်တနၢ်ပၢၢ်ယကျိာ်, ပှၤလၢအထီၣ်ဘၣ် အန့ၣ် မူလတန်း လွံၢ်တီၤ ဆူအဖီခိၣ်ဒီး, ပှၤလၢအထီၣ်လၢ လွံၢ်တီၤဆူအဖီခိၣ်ဒီး အလဲၤတၢ်, ဖဲန့ၣ်ရၢန့ၣ် အဝဲသ့ၣ်နၢ်ပၢၢ်ပယီၤပူၤဖျဲးပူၤဖျဲး, မ့မ့ၢ်လၢအမူလတန်းရၢန့ၣ် လွံၢ်တီၤဆူအဖီခိၣ်ဒီး တနၢ်ပၢၢ်ပယီၤဒီတဖျၢၣ်, အဘျီဒီးယသိၣ်လိအယဲၢ်သီ, ယဲၢ်သီဘျီဒီး တၢ်မိၣ်ဟီၣ်အသး, တၢ်မိၣ်ဟီၣ်အသး ယဘၣ်က့ၤလီၤအသး တၢ်ဘီဒုး, ယမၤယတဘၣ်လၢၤ, ဟါ ယက့ၤယဘါထုကဖၣ် ကစၢ်မၤစၢၤယၤ, ကစၢ်မၤစၢၤယၤ, တၢ်တနံၤယဘါထုကဖၣ်နွံဘျီ, ယမၤနီၣ်ဂၤမူမူနီၢ်နီၢ်, ယဘါထုကဖၣ်အကတၢၢ်တဘျီ, တၢ်သီၣ်ဘၣ်လၢယသးကံၢ်ပူၤတဲဒၣ် ကွဲးလီၤကဲဘါကျိာ်, ဒီးတၢ်ပကတိၤမးကျိာ်တဘၣ် နသးကလဲၤကွဲးကဲဘါကျိာ်ဒ်လဲၣ်, တၢ်အံၤတၢ်ကီလီၤ ယဘၣ်မၤဒ်လဲၣ်, ဟါ ကစၢ်ဧၢ မၤစၢၤယၤ, ယဘါထုကဖၣ်လီၤ, အိ ယသ့ၣ်နီၣ်လီၤသး, သးစီဆှံဒုးသ့ၣ်ညါယၤ, အါ ယအိၣ်ဖဲန့ၣ်အဟံၣ်ထူဟဲ, အဝဲ သးစၢ် အသးစၢ်အိၣ်တဂၤ ယတဲထူဟဲကနၣ်လီၤဝါ, ကဲ ကဲဘါလိာ်, အားလုံးရောက်လာပြီလားဆိုရင် ဘယ်လိုပြောလဲ, ဗျာဒိုလိုရိုးအာ, ပၢ်ယၤက့ၤဖိပျၢ်တၢ်အိၣ်တိၤ, အိၣ်က့ၤဖိရိ, ကဲ ဟုတ်ပြီ, ကဲ န့ၣ် အားလုံးငြိမ်ငြိမ်နေ, အီစလီ, အီ အီစ အီစီလၤ အီလီ အီစလီ, ယကွဲးဒ်, ယကွဲးအမုၢ်ဆ့ၣ်ထီၣ်ဘျီ ယဘါထုကဖၣ် ဗျာဒိုလိုရိုးအာ, ဟာ ဗျာဒိုလိုရိုး, အားလုံးရောက်လာပြီလား, ဟာ ဗျာဒိုလိုရိုး, အီစလီ အီစလီ, စ့ၢ်နီၣ်ကိးပှဲၤပှဲၤ, သုနံၣ်ကူၣ်တအိၣ်နီၤ အီဝဲ သုနၢ်ပူၤတအိၣ်ဝဲ, အီဝဲ, ဘံၣ်လီၤကၢ်ထူကိးပှဲၤပှဲၤ ပကသဘဲတၢ်, ဘံၣ်လီၤမဲာ်ချံကိးဂၤဒဲး ပကဘါယွၤ, ကဲ ဝဲၤထိ ဝဲၤထိ ပကသးဖိ ပကသးဝံၣ်တၢ်, ဝဲၤထိ ပကဖၠါစဲး ပကဖးလံာ်, ဝဲၤထိ အီစလီ, ပကဖၠါစၢ်ခံ ပကရူလံာ်စီဆှံ, ယတဲကွဲးဘၣ်ဃီဘၣ်, ယကွၢ်လံာ်တခီခီ ယတဲတခီခီ, မတၤဟ့ၣ်ယၤကသ့အီၤ, မ့တမ့ၢ်ကစၢ်ယွၤဟ့ၣ်ယၤန့ၣ် တဖျိမူကသ့ဧါ, နမ့ၢ်နတအိၣ်ခံတီၤန့ၣ် နလဲၤကသ့ဒ်လဲၣ်, ကစၢ်ယွၤလီၤ, တၢ်ခဲလၢာ်န့ၣ်ကစၢ်ယွၤလီၤ, အဃိဒီးယတဘၣ်ယိၣ်တၢ်နီတမံၤ, အဃိဒီးတနံၤညါအံၤကွၢ်, သုတၢ်အိၣ်မူန့ၣ် ကွၢ်ထံၣ်က့ၤ, ကွၢ်ကဒါက့ၤဆူလီၢ်ခံ ဂံၢ်ထီၣ်က့ၤတၢ်ဆိၣ်ဂ့ၤ, ကွၢ်ဆူမဲာ်ညါ မုၢ်လၢ်တၢ်လၢယွၤ, ကွၢ်ဆူတၢ်ဖီလာ် အိၣ်ဒီးသးလၢအသးကညီၤတၢ်, ကွၢ်ဆူမူခိၣ်, ဒီးစံးဘျုးကစၢ်ယွၤတက့ၢ်. မ်ယွၤဆိၣ်ဂ့ၤကလုၢ်ကထါ, ဆိၣ်ဂ့ၤက့ၤပဝဲကိးနီၢ်ဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဒိၣ်မး လၢတနံၤညါအံၤ လၢတၢ်ဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါအပူၤန့ၣ်လီၤ. အခဲအံၤ ပကလဲၤဝဲဒၣ်လၢတၢ်သတြီၤ, ပသရၣ်တၢ်မုၢ်လွံၢ်ဂၤ အဝဲကဟံးန့ၢ်က့ၤတၢ်ဆၢကတီၢ်, ဒီးအပ့ၤလီၤက့ၤတၢ်ဆၢကတီၢ်လၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်သရၣ်မုၣ်လွံၢ်ဂၤလၢတနံၤညါအံၤ အဝဲသ့ၣ်တဖၣ် နုာ်လီၤတၢ်သတြီၤတၢ်ဟ့ၣ်ထီၣ် ကိးဒံနီၢ်ဂၤဒဲးန့ၣ်လီၤ. အခဲအံၤပကျဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. တနံၤညါအံၤပှၤလၢကဆှၢပှၤလၢတၢ်ထုကဖၣ်န့ၣ်မ့ၢ်ဒၣ်ပတံၤသရၣ်သးဒံန့ၣ်လီၤ. တၢ်ထုကဖၣ်အဂ့ၢ် ဒ်မုၢ်ကပဘိးဘၣ်သ့ၣ်ညါတ့ၢ်လံအသိးန့ၣ်ဒီး ပကသ့ၣ်နီၣ်ဘၣ်က့ၤ ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒ်သးခုသ့ၣ်တဖၣ်လီၤဆီဒၣ်တၢ် မုၢ်ကပပုၢ် ဒီးပအိၣ်စ့ၢ်ကီးဒီး ပသရၣ်စဲးစံအဝဲၢ်မုၣ်လၢမ့ၢ်ဝဲဒၣ် ပဝဲၢ်မုၣ်အဲၣ်သယုၢ်ထူ အဝဲတနံၤညါအံၤချုးနံၣ်အိၣ်ဖျဲၣ်ဆၢက့ၤ 43 ဝီတဝီ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် ဒီးထံကီၢ်တၢ်အိၣ်သးတၢ်ခဲလၢာ်ခဲဆ့အဂီၢ်မ့ၢ်ဂ့ၤ, ဒ်သးစီဆှံထိးဘၣ်ဝဲဒၣ် ပတံၤသရၣ်အသိး တနံၤညါအံၤကဘါထုကဖၣ်, အဆိန့ၣ် ပကသးဝံၣ်တၢ်ထုကဖၣ် သးဝံၣ်ထဲတစဲးမ့ၢ်ဂ့ၤဒီး ပတံၤသရၣ်နီၢ်ကစၢ်ဒၣ်ကဆှၢပှၤလၢတၢ်ထုကဖၣ် မ့ၢ်ဝံကဆီၣ်ထွဲလၢဒိကနၣ်စၢ်န့ၣ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤ န လၢတၢ်သးတဖျၢၣ်ဃီအပူၤ ပကဘါထုကဖၣ်သကိး. တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါခဲလၢာ်အကစၢ်, ပပၢ်အိၣ်လၢမူခိၣ်ဧၢ, ပစံးဘျုးနၤဒိၣ်မးလၢပသးဒီဖျၢၣ်လီၤ. ဖဲလၢပဒီပုၢ်ဝဲၢ်ဒီးပှၤတနီၤနီၤလဲၤပူၤကွံာ်ဟီၣ်ခိၣ်ဆၢကတီၢ်ဒၣ်လဲာ်န့ၣ်, ပဝဲနဒုးအိၣ်မူပှၤ လၢနံၣ်သီလါသီ 2024 လါတၢတဘ့ၣ်တနံၤအံၤ နွံသီတသီအမုၢ်တနံၤဒၣ်လဲာ်, လၢနတၢ်လုၢ်ဟံၣ်စီဆှံအပူၤဒၣ်နဲ ပဟဲထီၣ်ဘၣ်ပဝဲ, ဒီးလၢတၢ်ဂံၢ်စၢ်ဘါစၢ်အပူၤဒၣ်လဲာ် ပပာ်စီဆှံထီၣ်ဘၣ်ပသး, တၢ်သူၣ်ဝံၣ်သးဆၢမုာ်ဒိၣ်မး, တၢ်ဒ့တၢ်အူမုာ်ဒိၣ်မး, ဒ်န့ၣ်အသိးယွၤအကျိာ်စီဆှံတၢ်မ့ၢ်တၢ်တီ လၢအသီၣ်ထီၣ်ခီဖျိလၢပသရၣ်လုၢ်ဒိၣ်ပှ့ၤဒိၣ် ကွၢ်ပခိၣ်ပဃၢၤဝးဝး, ဒီးပကမၤန့ၢ်တၢ်အဂ့ၤကတၢၢ် ဒီးပကထံၣ်တၢ်အဂ့ၤကတၢၢ်, လၢပကမူဒီးမၤလၤကပီၤဘၣ်က့ၤယွၤပပၢ်ကစၢ်လၢနံၣ်သီလါသီ, ဒီးဒိၣ်ထီၣ်ဆူၣ်ထီၣ်ချ့ထီၣ်ယိာ်ထီၣ်လဲၢ်ထီၣ် လၢယွၤအလၤကပီၤအဂီၢ်တက့ၢ်န့ၣ်, တနံၤအံၤ ပမၤန့ၢ်ဘၣ်သးအဂံၢ်ဘါအလၢပှဲၤလီၤ. ဃုာ်ဒီးတၢ်စံၣ်တလးမုၢ်ခံယုၢ်တယုၢ်ဒၣ်လဲာ်, မ်ယွၤအမံၤကဘၣ်တၢ်စံးထီၣ်ပတြၢၤဒိၣ်ဘၣ်က့ၤတၢ်မၤလၤကပီၤအီၤစိၤစိၤဃၣ်ဃၣ်, ဒီးတုၤလၢတၢ်လၢတၢ်ပှဲၤတက့ၢ်. ယွၤပပၢ်ကစၢ်ဧၢ, ပစံးဘျုးနၤဒိၣ်မး လၢနဆိၣ်ဂ့ၤပသးသမူအတၢ်လဲၤ, တၢ်လဲၤခီဖျိတၢ်ဘၣ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်, တၢ်ခဲလၢာ်န့ၣ်မၤဃုာ်သးလၢတၢ်ဂ့ၤအဂီၢ်လီၤန့ၣ်, အဝဲအံၤတၢ်မ့ၢ်တၢ်တီလီၤ. တနံၤအံၤဒၣ်လဲာ်, နဖိဂံၢ်စၢ်ဒိးန့ၢ်ဘၣ်တၢ်ခွဲးတၢ်ယာ် လၢကကတိၤဘၣ်ဒီး ကကတိၤဘၣ်တၢ်ဒီးနၤ, ဒီးတဘျီဃီလီၤ ဒိးထီၣ်ဘၣ်တၢ်သးကညီၤ လၢအပှၤစီဆှံလၢတကတီၢ်အံၤအဂီၢ်, လၢယွၤအဟံၣ်ပူၤ, ဒ်န့ၣ်အသိး တနံၤအံၤစ့ၢ်ကီး အပှၤစီဆှံလၢဘူၣ်သကိးဘါသကိးယွၤ လၢကလံၤကျါ လၢ line ပူၤခဲလၢာ်က့ၤစ့ၢ်ကီးအဂီၢ်, အဝဲပစံးဘျုးက့ၤယွၤဒိၣ်ဒိၣ်အါအါန့ၣ်လီၤ. မၤကဆှီထီၣ်က့ၤနဖိဂံၢ်စၢ်, လၢပှၤနစၤရ့းဖိယ့ၣ်ၡူးခရံာ်မံၤ ပကမၤနၢၤတၢ် ဆိၣ်ဂ့ၤပှၤတက့ၢ်. တနံၤအံၤ ပသးခုဒိၣ်မး လၢပလံၤခွါတဂၤဒီးပဖိဒိၣ်မုၣ်တဂၤ ချုးန့ၢ်ဘၣ်အနံၣ်ဖျၢၣ်ဆၢက့ၤ ပှဲၤဒီးယွၤအတၢ်ဆိၣ်ဂ့ၤအဃိန့ၣ်လီၤ. ပဖိသရၣ်စၢ်စံၣ်နီမုၣ်တဂၤ, ဒ်န့ၣ်အသိးပလံၤခွါတၢ်ဘီဘီ လၢအမ့ၢ်နူယဲၢ်ဝါတဂၤစ့ၢ်ကီးန့ၣ်လီၤ. ဒ်အသးအနံၣ်လါဒၣ်ဝဲစုာ်စုာ်အသိးန့ၣ် ချုးန့ၢ်ဘၣ်ဝဲ ခီဖျိယွၤအတၢ်ဆိၣ်ဂ့ၤလၢအလီၤဘီလီၤမုၢ်, အဃိသတးဒီး ဖိခံဂၤအံၤ တကးဒံးဘၣ် ပှၤလၢအချုးန့ၢ်ဘၣ်နံၣ်ဖျၢၣ်ဆၢက့ၤလၢလါယနူၤအါရံၤကိးဂၤဒဲး, ကစၢ်ယွၤအမ့ၢ်ကိၢ်ထီၣ်ထီလၢအလိၤ, ပၢ်ကစၢ်ယွၤကဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးလၢကမူဒီးကလဲၤတၢ်ဆူညါဂံၢ်ဘါဒ်ဆူၣ်ထီၣ် လၢပၢ်ကစၢ်ယွၤအတၢ်ရဲၣ်တၢ်ကျဲၤအပူၤ, ပမုၢ်နံၤန့ၣ်မ့ၢ်ကစၢ်ယွၤဟ့ၣ်ပှၤလီၤ. ပမုၢ်နံၤစ့ၢ်ကီးန့ၣ် အိၣ်ဒၣ်လၢပၢ်ကစၢ်ယွၤအစုပူၤလီၤ. တအိၣ်လၢပစုပူၤဘၣ်အဃိန့ၣ် အဝဲအံၤတၢ်အမ့ၢ်အတီ လၢပချုးန့ၢ်ဘၣ်နံၣ်ဖျၢၣ်ဆၢက့ၤ ခီဖျိယွၤအတၢ်ဒုးချုးန့ၢ်ပှၤအဃိ လၢအဘၣ်တၢ်ပာ်ဖျါဖျါထီၣ်မ့ၢ်ခံဂၤ လၢအမ့ၢ်ပလံၤဖိတဂၤဒီးပဖိမုၣ်တဂၤ, ကၤထီၣ်ဘၣ်တၢ်စံးဘျုးစ့ကၤဖိ ဂၤဘ့ၣ်ဘ့ၣ်ဒ်အသးနံၣ်လၢဒၣ်ဝဲစုာ်စုာ်အသိး, ဃုာ်ဒီးပှၤလၢအချုးန့ၢ်ဘၣ်နံၣ်ဖျၢၣ်ဆၢက့ၤလၢလါတဘ့ၣ်အံၤကိးဂၤဒဲး, လၢဟီၣ်ခိၣ်တဘ့ၣ်မဲာ်ဖံးခိၣ်သူတဆံးဝါတဆံး, ယွၤအမဲာ်ကိၢ်ထီၣ်ထီအံးထီၣ်ကွၢ်လီၤဆိၣ်ဂ့ၤဆိၣ်ဝါ ကုဘံကယာ်ဘၢ, ဒီးဒုးဘၣ်ဘျုးဒုးဘၣ်ဖှိၣ်လၢယွၤ ဒီးချုးန့ၢ်ဘၣ်ကဒီး နံၣ်ဖျၢၣ်ဆၢက့ၤအဂီၢ်တဖၣ်အဂီၢ်, တုၤလၢတၢ်လၢတၢ်ပှဲၤတစု ဆိၣ်ဂ့ၤမၤစၢၤပှၤတက့ၢ်. ပလံၤခွါညီဝါလီၤ, တၢ်ဘီၣ်ဘီၣ်လီၤ. အဝဲဒ်ဒီးနီၢ်ခိတၢ်ဂံၢ်တၢ်ဘါတလၢတပှဲၤအလၢ်ကစီၣ်ဘၣ်. အဃိသတးဒီးတဘျီတဘျီန့ၣ် မိၢ်ပၢ်ကလီၤဘှံးလီၤတီၤလီၤ. ဒီးမိၢ်ပၢ်ခိၣ်နၢ်သ့ၣ်တဖၣ်န့ၣ် သ့ၣ်နီၣ်အီၤလၢတၢ်ထုကဖၣ်န့ၣ်ထီဘိလီၤ. လီၤဆီဒၣ်တၢ်ပသရၣ်ဒိၣ် အနီၢ်ကစၢ်ဒၣ်ဝဲန့ၣ်သ့ၣ်နီၣ် ပုၢ်တဂၤအံၤတၢ်ထုကဖၣ်ထီဘိလီၤ. ဒီးပဝဲစ့ၢ်ကီးပသ့ၣ်နီၣ်စ့ၢ်ကီးလီၤ. ဒီးပနာ်လၢဘၣ်အီစ့ၢ်ကီးကသံၣ်ကသီစ့ၢ်ကီးန့ၣ်လီၤ. အဃိသတးဒီးယွၤပၢ်ကစၢ်ကဆိၣ်ဂ့ၤက့ၤ ပလံၤခွါဖိတၢ်ဘီၣ်ဘီၣ် လၢကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးတနံၤအံၤ မ့မ့ၢ်ပှၤသးစၢ်တဂၤဘၣ်ဆၣ် မုၢ်တနံၤကမ့ၢ်ပှၤဘၣ်ဆိၣ်ဂ့ၤလၢယွၤအလၤအကပီၤအဂီၢ်, မိၢ်ပၢ်ခရံာ်တၢ်အိၣ်ဖှိၣ်အလၤအကပီၤအဂီၢ်နီၢ်နီၢ် ဆိၣ်ဂ့ၤသးကညီၤဒီးမၤစၢၤပှၤတက့ၢ်. ဒ်န့ၣ်အသိး ပသရၣ်ဒိၣ်ပာ်ဖျါထီၣ်ဝဲ ပခိၣ်ပနၢ်တနီၤ လၢလဲၤလီၤဆူမိၢ်ကၠိစီဆှံတနီၤလံ, လၢတၢ်ကက့ၤထီၣ်က့ၤကၠိအဂီၢ်မ့ၢ်ဂ့ၤ, ဒီးပဖိဒိၣ်သရၣ်လုၢ်ဒိၣ်ပှ့ၤဒိၣ် ပတၢ်အိၣ်ဖှိၣ်နဲၣ်ရွဲၣ် လၢခဲမုၢ်ဆ့ၣ်ကက့ၤလီၤဝဲဆူဝ့ၢ်တကူၣ် လၢတၢ်မၤလိက့ၤယွၤကထီၣ်စီဆှံတၢ်မ့ၢ်တၢ်တီအဂီၢ်မ့ၢ်ဂ့ၤ, ဆိၣ်ဂ့ၤဘၣ်ပခိၣ်ပနၢ်ကိးဒံကိးနီၢ်ဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢပၢ်ကစၢ်ယွၤထူးထူးတီၤတီၤ, ဆၢကတီၢ်နၣ်ရံၣ်ဘၣ်ကဖျိထီၣ်ဘၣ်ဝဲဂ့ၤဂ့ၤကလဲာ်, ဒီးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢပၢ်ကစၢ်ယွၤ မၤလၤကပီၤဒ်လံယွၤလီၤဘီလီၤမုၢ်, ကမၤလၤကပီၤဘၣ်ဒ်ယွၤလီၤဘီလီၤမုၢ် ဆိၣ်ဂ့ၤမၤစၢၤပှၤတက့ၢ်. ပၢ်ဧၢ, မုၢ်မဆါတနံၤညါအံၤ တၢ်တဘၣ်လီၢ်ဘၣ်စးဘၣ်, ဒီးတၢ်တဘၣ်လီၢ်ဘၣ်စးန့ၣ် တမ့ၢ်လၢပစိၤပဆါပကတီၢ်ခဲအံၤဖဲအံၤဒၣ်လဲာ်ဘၣ်. လၢနီၢ်အံၤအံစီၤအၤဒၣ် ဟးထီၣ်လၢအ့ဒ့ၣ်တၤသၣ်လီၢ်အချၢဒီးတုၤလၢပစိၤပဆါကတီၢ်ဒၣ်လဲာ်လီၤ. ကစၢ်ခရံာ်ဟဲတူၢ်သံသးလၢပဂီၢ်ဝံၤလံ, သံသၢသီသမူထီၣ်က့ၤလံ က့ၤထီၣ်လံ အိၣ်တ့ၢ်ဒၣ်ကဟဲက့ၤလီၤလီၤ. ဒီးဟီၣ်ခိၣ်တဘ့ၣ်အံၤန့ၣ် သးကလဲၤဒၣ်အသးဒိၣ်ယဲၢ်ဒိၣ်ယဲၢ်လီၤဒီး ပတဲက့ၤတဘၣ်လၢၤဘၣ်. ဘၣ်မနုၤဃိတၢ်အဲၣ်တၢ်ကွံတၢ်ဃူတၢ်ဖိးတမၤလၢၤအသးနီတဘျီလဲၣ်. ဘၣ်မနုၤဃိယၤဒိၣ်စိထီဘိတဘူၣ်ဃီဒၣ်တၢ်လဲၣ်. ဒီးဘၣ်မနုၤဃိတၢ်စံးဖါဝၤလဲတခါ မၤအသးတဘၢဘၢဒီး တုၤလၢမုၢ်မဆါတနံၤအံၤလၢတၢ်ဂ့ၢ်မနုၤအဃိလဲၣ်န့ၣ် ပၢ်ဧၢ, ပနာ်ဒီးပသ့ၣ်ညါလီၤတံၢ်ခဲလၢာ် မ့ၢ်ထဲဒၣ်လၢနလၤနကပီၤအဂီၢ်န့ၣ်လီၤ. တၢ်ပံးပူၤပဲကနီန့ၣ် ပံးပူၤပံးကနီန့ၣ် တမ့ၢ်ထဲလၢတၢ်လီၢ်အဲၣ်တဘ့ၣ်တဟံးကီၢ်ဘၣ်. လၢဟီၣ်ခိၣ်ဒီတဘ့ၣ်လီၤ. အဃိပဃ့ကညးက့ၤယွၤပပၢ်ကစၢ် တၢ်ဃုထၢသပၢၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကဆီၣ်လီၤက့ၤအသး, ဆီၣ်လီၤက့ၤအသးလၢပှၤကညီအမဲာ်ညါဒ်တဘၣ်ဂီၢ်လၢၤဘၣ်. ကဲက့ၤဆီၣ်လီၤက့ၤသကိးအသးလၢယွၤအမဲာ်ညါ, အဝဲမ့ၢ်ပတၢ်မုၢ်လၢ်ဆူယွၤသပှၢ်သပှၢ် မ့ၢ်ဒ်သိးယွၤကမၤက့ၤတၢ်ဒိၣ်, ယွၤကမၤက့ၤတၢ်လီၤလးလၢ တၢ်ဃုထၢသပၢၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဂီၢ်, အဝဲပဃ့ကညးယွၤသပှၢ်သပှၢ်ဆိၣ်ဂ့ၤမၤစၢၤပှၤတက့ၢ်. ပှၤဆှၢတၢ်မ့ၢ်တလိၤန့ၣ် ပှၤဂီၢ်မုၢ်သးက့န့ၣ်န့ၣ် ဟးတလိၤတဃီဘၣ်. အဃိသတးဒီးပှၤဆှၢတၢ်ကလိၤကဃီဝဲ, ပှၤဂီၢ်မုၢ်စ့ၢ်ကီးလဲၤတၢ်ကလိၤကဃီဝဲအဂီၢ် ဆိၣ်ဂ့ၤမၤစၢၤပှၤတက့ၢ်. နပှၤဂီၢ်မုၢ်တၢ်ဘၣ်ကွၢ်ဆၢၣ်လၢမုၢ်မဆါတနံၤညါအံၤ သးသုတစံးသးသုတၢ်ဂီၤနီတဂၤတဂ့ၤ. ခဲလၢာ်န့ၣ် ကမ့ၢ်ထဲဒၣ် တၢ်အိၣ်မူလၢသုအလီၤတူၢ်လိာ်က့ၤယွၤအတၢ်ဘၣ်သး ဆိၣ်ဂ့ၤမၤစၢၤပှၤတက့ၢ်. ကစၢ်ခရံာ်မ့ၢ်ဟဲက့ၤ လၢခံကတၢၢ်န့ၣ် ပနာ်လၢ ပမုၢ်လၢ်လၢကစၢ်ခရံာ်ကဟဲက့ၤထံၣ်ဘၣ် အဖိသ့ၣ်တဖၣ်အိၣ်ခိးအခိၣ် မူသကိးလၢတၢ်အဲၣ်တၢ်ကွံ တၢ်ဃူတၢ်ဖိးလီၤ. ကစၢ်ခရံာ်သုတဟဲက့ၤထံၣ်ဘၣ်အဖိသ့ၣ်တဖၣ်အိၣ်မူတကွဲတပြဲတဂ့ၤ, အိၣ်မူလၢတၢ်တဃူတဖိးတဂ့ၤ, အံၣ်လီၤဝၢ်လီၤသး တီၢ်သံလီၤသး မၤသံလီၤသး စုလီၤတၢ်သွံၣ်လၢတၢ်ဒဲးဘးတအိၣ်သ့ၣ်တဖၣ်တဂ့ၤ. ကစၢ်ခရံာ်အသးကမုာ်ဝဲအဂီၢ်န့ၣ် ဃ့ကညးက့ၤပၢ်ကစၢ်ယွၤအသးစီဆှံကမၤက့ၤတၢ်လၢ ပဝဲပှၤဟီၣ်ခိၣ်ဖိလၢအသးလၢအနါဒ့ခံပူၤသ့ၣ်တဖၣ်အဂီၢ် ဆိၣ်ဂ့ၤသးကညီၤဒီးမၤစၢၤပှၤတက့ၢ်. ပှၤဘၣ်ဆူးဘၣ်ဆါအိၣ်အါယံၤလီၤပၢ်ဧၢ, ပှၤဘၣ်ဆူးဘၣ်ဆါလၢအဘၣ် cancer တၢ်ဆူးတၢ်ဆါ, ခိၣ်သးဃံအပူၤန့ၣ် တၢ်ချံအိၣ်, အတၢ်ဆူးတၢ်ဆါ, ဒ်န့ၣ်အသိးန့ၣ် ခိၣ်သးဃံတပျၢၢ်ဒၣ်လဲာ် ဒ်ပှၤကူၣ်ဘၣ်ကူၣ်သ့တဂၤတဲဝဲအသိးလီၤ. ပခိၣ်နူာ်အဒၢးဖိသ့ၣ်တဖၣ်န့ၣ် အိၣ်ဝဲဒၣ်အဒၢးနွံကကွဲၢ်ညါ, အဃိခိၣ်သးဃံဒီတဖျၢၣ်ဒီး ပတတဲလၢၤဘၣ် သွံၣ်ကျိၤစံအါလဲၣ် ပနၢ်တပၢၢ်လၢၤဘၣ်, စုခီၣ်အူစိၤသဲစိၤကလံၤစၢ်အိၣ်ဒ်လဲၣ် ပတသ့ၣ်ညါက့ၤလၢၤဘၣ်. အဃိသတးဒီးပှၤဘၣ်ဆူးဘၣ်ဆါလၢအဘၣ် cancer, ပှၤဟီၣ်ခိၣ်ဖိထံၣ်လၢဘျါက့ၤတသ့လၢၤသ့ၣ်တဖၣ်ဒၣ်လဲာ်, ကစၢ်ခရံာ်ကမၤဘျါက့ၤကိးဂၤဒဲးလၢကစၢ်ခရံာ်အသွံၣ်စီဆှံ ခိၣ်သးဃံဘၣ် cancer, ဒ်န့ၣ်အသိးဘၣ် cancer လၢကီၢ်ယူၢ်ဧါ, လၢပသိၣ်ဧါ, လၢသူၣ်ဧါ, လၢကလ့ၣ်ဧါ, ကမီဧါ, ဒ်န့ၣ်အသိးလၢအံၣ်ကီၢ်အစးဒၣ်လဲာ်, ကစၢ်ခရံာ်ကမၤဘျါက့ၤကိးဒံကိးနီၢ်ဂၤဒဲး မၤစၢၤတက့ၢ်. ပှၤလၢအဘၣ်တၢ်ဘၣ်တမုာ်ကူစဲအံၣ်နၢ တၢ်လိာ်ခိၣ်ညၣ်အူ, တၢ်ခိၣ်တၢ်ခုၣ်တဘၣ်လီၢ်ဘၣ်စး, သွံၣ်ထံဖံးညၣ်ကလံၤသီၣ်ဃီတဘၣ်လီၢ်ဘၣ်စးအဃိန့ၣ်, မံၤသ့ၣ်တဖၣ် တၢ်ဆူးတၢ်ဆါအမံၤသ့ၣ်တဖၣ် ဘၣ်အိၣ်ထီၣ်ဝဲအကလုာ်ကလုာ်, ကစၢ်ခရံာ်ကမၤဘျါက့ၤလၢအသွံၣ်စီဆှံကိးဒံကိးနီၢ်ဂၤဒဲး, လၢအအိၣ်လၢ ကစၢ်ယွၤအဟံၣ်ပူၤမ့ၢ်ဂ့ၤ, လၢအအိၣ်လၢတၢ်လီၢ်အါပူၤအါတီၤမ့ၢ်ဂ့ၤ, လၢကလံၤကျါမ့ၢ်ဂ့ၤ, လၢတၢ်ဆါဟံၣ်တၢ်ဆါဒၢးဒၣ်လဲာ်မ့ၢ်ဂ့ၤ, လၢသ့ၣ်ခီၣ်ထံးဝၣ်ခီၣ်ထံးဒၣ်လဲာ်မ့ၢ်ဂ့ၤ, ခရံာ်ကမၤဘျါက့ၤကိးဒံကိးနီၢ်ဂၤဒဲး, မ့ၢ်ပတၢ်မုၢ်လၢ်ဆူယွၤ, ဆိၣ်ဂ့ၤသးကညီၤဒီး မၤစၢၤလၢ်ဘၣ်က့ၤပှၤတက့ၢ်. ယွၤပပၢ်ကစၢ်ဧၢ, ဒ်န့ၣ်အသိးလီၤ. ပလိၣ်ဘၣ်နတၢ်မၤစၢၤသပှၢ်သပှၢ်လၢခရံာ်ဒီးတၢ်အိၣ်ဖှိၣ်အဂီၢ်, ဒီးလၢတၢ်သးခုကစီၣ်အဂီၢ်လီၤ. ပလိၣ်ဘၣ်သးသမူ လုၢ်ဒိၣ်ပှ့ၤဒိၣ် ကဲက့ၤတစုခရံာ်အဂီၢ်ထံမဲာ်ညါ, ဒိးတၢ်ပီၢ်ယၢ်လီၤက့ၤသး, ဒိးဘၣ်တၢ်တူၢ်လိာ်က့ၤအီၤဒီး ဒိးန့ၢ်ဘၣ်က့ၤ ယွၤအတၢ်အုၣ်က့ၤခီၣ်က့ၤ, အဝဲအံၤမးဒီးတၢ်သးခုကစီၣ်လီၤ. ပသရၣ်ဒိၣ်လၢဆီထံသီခရံာ်တၢ်အိၣ်ဖှိၣ် မၤယုၢ်စၢၤပှၤ, ခီဖျိတၢ်အဲၣ်ဘၣ်သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤန့ၣ် ဖျိဖျိဖျါဖျါလီၤ. ကိးမုၢ်နွံဒဲးန့ၣ် သူတဆံးဝါတဆံး ကိးထီၣ်ဝဲလၢစိမိခိၣ် ဟ့ၣ်လၤဟ့ၣ်ကပီၤဝဲ ပာ်လုၢ်ပာ်ပှ့ၤဝဲ, အဝဲအံၤန့ၣ်မ့ၢ်တၢ်ဂ့ၢ်မိၢ်ပှၢ်လီၤ. အဃိသတးဒီးခရံာ်တၢ်အိၣ်ဖှိၣ်လၢမုၢ်မဆါတနံၤအံၤ ယွၤအတၢ်သးခုကစီၣ်လၢ အတၢ်ဖံးတၢ်မၤလၢမုၢ်မဆါတနံၤအံၤန့ၣ် ပမုၢ်လၢ်လၢတၢ်အဒိၣ်ကတၢၢ်န့ၣ် ကမ့ၢ်ဒၣ်ဝဲ သးသမူလုၢ်ဒိၣ်ပှ့ၤဒိၣ် လၢတၢ်ခံးကျါ လၢကထံၣ်န့ၢ်ဘၣ်က့ၤတၢ်ကပီၤ. တနံၤအံၤ ယွၤကစီဆှံတၢ်မုာ်တၢ်တီသိလၢပှၤ, ပမဲာ်မ့ၢ်ဆါမးလီၤ. ပမဲာ်မ့ၢ်တဆါဒီး ပမဲာ်ကယုၢ်လီၤ. ပမဲာ်မ့ၢ်ဆါမးဒီး ပကထံၣ်တၢ်ကပီၤလီၤ. မ့ၢ်ယုၢ်အီၤဒုဒီး ထဲဒၣ်တၢ်ခံးတၢ်နၤလီၤန့ၣ် အဝဲမ့ၢ်ပတၢ်မုၢ်လၢ်ဆူယွၤသပှၢ်သပှၢ် ခီဖျိလၢခရံာ်တၢ်အိၣ်ဖှိၣ် ဒီးတၢ်သးခုကစီၣ်တၢ်ဖံးတၢ်မၤလၢမုၢ်မဆါတနံၤအံၤ, မ့ၢ်ပတၢ်မုၢ်လၢ်ဆူယွၤသပှၢ်သပှၢ် ဆိၣ်ဂ့ၤမၤစၢၤပှၤတက့ၢ်. ဆိၣ်ဂ့ၤဘၣ်က့ၤပမိၢ်ခရံာ်တၢ်အိၣ်ဖှိၣ်တဖုအံၤလီၤ. စးထီၣ်လၢပသရၣ်ဒိၣ်, ဒီးပတၢ်အိၣ်ဖှိၣ်နဲၣ်ရွဲၣ်, ဒီးပသးစၢ်တၢ်အိၣ်ဖှိၣ်သရၣ်, ဒ်န့ၣ်အသိးတၢ်အိၣ်ဖှိၣ်ထိၣ်မူစီၤမိၢ်ပှၢ်ဖိစၢၤသဲးထီၣ်, ထိၣ်မူစီၤမိၢ်ပှၢ်ခ့တံၢ်ပှၤဖးတဖၣ်, တၢ်အိၣ်ဖှိၣ်အကမံးတံာ်, တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်, ပှၤပၢၤစ့, ပှၤသမံသမိးစ့, ဝဲၤကျိၤကိးကျိၤဒဲး, ပိာ်မုၣ်ကရၢအဝဲၤကျိၤမ့ၢ်ဂ့ၤ, သးစၢ်အဝဲၤကျိၤမ့ၢ်ဂ့ၤ, ခးတၢ်အဝဲၤကျိၤမ့ၢ်ဂ့ၤ, တၢ်မၤဂ့ၤမၤစၢၤတၢ်ကဟုကယာ်, ဆူၣ်ချ့ဝဲၤကျိၤအဝဲၤကျိၤမ့ၢ်ဂ့ၤ, ယဲဒၣ်က့တလၢာ်လၢၤဘၣ်, ဝဲၤကျိၤသ့ၣ်တဖၣ်အိၣ်အါကံလီၤ, လၢပမိၢ်ခရံာ်တၢ်အိၣ်ဖှိၣ်တဖုအံၤအပူၤ, ဒီးမၤဂ့ၤဒိၣ်မးကိးကျိၤဒဲးစ့ၢ်ကီးန့ၣ်လီၤ. ဒ်န့ၣ်အသိးခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်, စးထီၣ်လၢပှၤအဒိၣ်ကတၢၢ်တဂၤ ဒီးတုၤလၢပှၤအဆံးကတၢၢ်တဂၤ, ဒ်န့ၣ်အသိးတၢ်အိၣ်ဖှိၣ်ပှၤမၤသကိးတၢ်လၢအမ့ၢ်အဂ့ၢ်ဒ်အံၤ, ယွၤအပှၤမၤသကိးတၢ်သ့ၣ်တဖၣ် အိၣ်စ့ၢ်ကီးဝဲလၢမိၢ်ခရံာ်တၢ်အိၣ်ဖှိၣ်တဖုအံၤအသးကံၢ်ပူၤ, လၢတၢ်လီၢ်အါပူၤအါတီၤစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤ စးထီၣ်လၢပသရၣ်ဒိၣ်, ဒီးအဟံၣ်ဖိဃီဖိဒူၣ်ဖိထၢဖိ, ဒီးမိၢ်ပၢ်ခိၣ်နၢ်, ခ့တံၢ်ပှၤဖးထိၣ်မူစီၤမိၢ်ပှၢ်, ကိးဒံကိးနီၢ်ဂၤဒဲး တုၤလၢပှၤအဆံးကတၢၢ်တဂၤဒၣ်လဲာ်, ဃုာ်ဒီးယွၤအပှၤစီဆှံ ယွၤအပှၤမၤသကိးတၢ်လၢ ထံဂုၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, လၢထံကီၢ်တဘ့ၣ်ဘၣ်တဘ့ၣ်အတီၤမ့ၢ်ဂ့ၤ, ဒ်န့ၣ်အသိးလၢထံတဘ့ၣ်ကီၢ်တဘ့ၣ်အပူၤမ့ၢ်ဂ့ၤ, ပၢ်ယွၤကံးထီၣ်ကွၢ်လီၤပှၤ ဆိၣ်ဂ့ၤဆိၣ်ဝါပှၤကိးဒံကိးနီၢ်ဂၤဒဲး, ဒီးမုၢ်တနံၤန့ၣ် ကုၢ်လၢအဂ့ၤဒီးအကလုၢ်တီလီၤ. ဟဲဒီးဟံးန့ၢ်က့ၤနတၢ်န့ၢ်သါန့ၣ် ကမ့ၢ်ပမိၢ်ခရံာ်တၢ်အိၣ်ဖှိၣ်တဖုအံၤ အဂံၢ်အဘါခူသူၣ်လၢပှဲၤထူးတီၤ တၢ်မုၢ်လၢ်အမူကိးဒံကိးနီၢ်ဂၤဒဲး, မ့ၢ်ပတၢ်မုၢ်လၢ်ဆူယွၤ, ဆိၣ်ဂ့ၤသးကညီၤမၤစၢၤပှၤတက့ၢ်. ပမိၢ်ခရံာ်တၢ်အိၣ်ဖှိၣ်တဖုအံၤ စးထီၣ်လၢပသရၣ်ဒိၣ်ဒီးတုၤလၢပှၤအဆံးကတၢၢ်လီၤ. ကိးဂၤဒဲးလီၤ ပတယၢထီၣ်က့ၤအမံၤလၢၤဘၣ်. ဃုာ်ဒီးယွၤအပှၤမၤသကိးတၢ်လၢတၢ်လီၢ်အါပူၤအါတီၤ, လၢထံဒိၣ်ကီၢ်လဲၢ်ထံဂုၤကီၢ်ဂၤ, ဘါသကိးယွၤလၢကလံၤကျါကိးဂၤဒဲးစ့ၢ်ကီးန့ၣ်, လၢပဝဲဟံၣ်ဖိဃီဖိဒူၣ်ဖိထၢဖိအတီၤမ့ၢ်ဂ့ၤ, လၢဖိမုၣ်ဂ့ၤဖိခွါဝါသ့ၣ်တဖၣ်ကထီၣ်ဘၣ်ကၠိထီၣ်ဘၣ်ကီၢ်အတီၤမ့ၢ်ဂ့ၤ, လၢယွၤအတၢ်သးခုကစီၣ်တၢ်ဖံးတၢ်မၤကဒိၣ်ထီၣ်လဲၤထီၣ်အတီၤမ့ၢ်ဂ့ၤန့ၣ်, မၤဂ့ၤဒိၣ်မးကိးဂၤဒဲးလီၤ. ကိးဒူၣ်ဒဲးလီၤ. အဃိသတးဒီးပဃ့ကညးက့ၤယွၤပပၢ်ကစၢ် ကမၤအဂ့ၤကတၢၢ်လီၤ. လၢအပှၤစီဆှံကိးဒံကိးနီၢ်ဂၤဒဲးတဖၣ်အဂီၢ်ပဂီၢ်, မ့ၢ်ပတၢ်မုၢ်လၢ်ဆူယွၤ ဆိၣ်ဂ့ၤမၤစၢၤပှၤတက့ၢ်. မိၣ်ခရံာ်တၢ်အိၣ်ဖှိၣ် ဃုာ်ဒီးယွၤအပှၤမၤသကိးတၢ် လၢတၢ်လီၢ်အါပူၤအါတီၤလၢဘါသကိးယွၤလၢတနံၤအံၤ, လၢပကမူဒီးပကလဲၤတၢ်ဆူညါ, တၢ်တိာ်တၢ်မုၢ်လၢ်တၢ်ကွၢ်စိသ့ၣ်တဖၣ် အိၣ်ဒ်လဲၣ်န့ၣ် အိၣ်သဒၢလၢပၢ်ကစၢ်ယွၤမဲာ်ညါတသ့လ့ၤတက့ၢ်ဘၣ်. ယွၤကအိးထီၣ်က့ၤမူခိၣ်တၢ်တဖျိ, ဂၤလီၤက့ၤအဘျုးထူးပိာ်တီၤ လၢအပှၤစီဆှံကိးဒံကိးနီၢ်ဂၤဒဲးအလၢပလိၤ, ဆိၣ်ဂ့ၤသးကညီၤဒီးမၤစၢၤပှၤတက့ၢ်. တနံၤအံၤလၢကစၢ်ယွၤအဟံၣ်ဒၣ်ဝဲအပူၤန့ၣ် ပတဟဲကလီနီတဂၤဘၣ်. ဒ်ပတဟဲကလီနီတဂၤဘၣ်ဒီး ပမၤန့ၢ်ဘၣ်တၢ်အဂ့ၤကတၢၢ်အသိးန့ၣ် ပသုတက့ၤကလီဘၣ်နီတဂၤတဂ့ၤ. ပကက့ၤစိာ်ယွၤအတၢ်ဆိၣ်ဂ့ၤဆိၣ်ဝါ လၢယွၤပကစၢ်ဟ့ၣ်လီၤပှၤ လီၤဘီလီၤမုၢ်, ဟဲကလီက့ၤတလီၤကလီဒီး ယွၤအသးတမုာ်ဘၣ်. ပကက့ၤစိာ်ဒီးယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ဒီးဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢပၢ်ကစၢ်ယွၤထူထူတီတီ, ဆိၣ်ဂ့ၤသးကညီၤဒီးမၤစၢၤလၢ်ဘၣ်က့ၤပှၤတက့ၢ်. ပအိၣ်သ့ၣ်နီၣ်ဘၣ်က့ၤ ပကသံၣ်သရၣ်, ပကသံၣ်သရၣ်မုၣ်, လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢကဲထီၣ်တၢ်ဆိၣ်ဂ့ၤဆိၣ်ဝါအကျဲစၢၤ ကစၢ်ခရံာ်အစုကဝဲၤ လၢဘၣ်ကဲထီၣ်တၢ်ဘျုးတၢ်ဖှိၣ် လၢပဝဲပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, လီၤဆီဒၣ်တၢ်အဘူးကတၢၢ် လၢဝ့ၢ်မုၢ်တဖျၢၣ်အံၤအပူၤလီၤ. လီၤလီၤဆီဆီဒၣ်တၢ် ကစၢ်အခ့အတီပှၤလိၤ ပကသံၣ်သရၣ်သရၣ်မုၣ်လုၢ်ဒိၣ်ပှ့ၤဒိၣ် အိၣ်ဝဲဒၣ်တနီၤန့ၣ်လီၤ. ပတယၢၤထီၣ်အမံၤဘၣ်. ယွၤသ့ၣ်ညါဝဲလၢကိးဆူၣ်ချ့ကိးဂၤဒဲး, ပူၤဒုၣ်ပူၤဒါကိးဂၤဒဲး, မၤနၢၤတၢ်မၤန့ၢ်တၢ်ကိးဂၤဒဲး, ဒီးဘၣ်ဆိၣ်ဂ့ၤဆိၣ်ဝါလၢယွၤဒိးန့ၢ်ဒံးအါန့ၢ်ဒံးအလီၢ်, မ့ၢ်ပတၢ်မုၢ်လၢ်ဆူယွၤ လၢပကသံၣ်သရၣ်သရၣ်မုၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဟံၣ်ဖိဃီဖိဒူၣ်ဖိထၢဖိတဒူၣ်ဒီးကိးဂၤဒူၣ်ဒဲး, တဂၤဒီးကိးဒံကိးနီၢ်ဂၤဒဲးအဂီၢ်, ဆိၣ်ဂ့ၤသးကညီၤဒီး မၤစၢၤလၢ်ဘၣ်က့ၤပှၤတက့ၢ်. ယွၤပပၢ်ကစၢ်ဧၢ, တနံၤအံၤအတၢ်အိၣ်မူပဒိၣ်ပၢဒိၣ်ဆၢ ဒိးအးလီၤက့ၤဒၣ်ပသးဆူနစုပူၤလီၤ. ဒ်န့ၣ်အသိး ပကမူဒီးပကလဲၤတၢ်ဆူညါစ့ၢ်ကီး ပဒိၣ်ပၢဒိၣ်ဆၢဒိးအးလီၤက့ၤဒၣ်ပသးဆူနစုပူၤလီၤ. နပှၤဂီၢ်မုၢ် လၢဘၣ်ကွၢ်ဆၢၣ်မဲာ်လဲၤခီဖျိတၢ်လၢမုၢ်မဆါတနံၤအံၤလၢတၢ်လီၢ်အါပူၤအါတီၤစ့ၢ်ကီး ပဒိၣ်ပၢဒိၣ်ဆၢဒိးအးလီၤက့ၤစ့ၢ်ကီးအီၤဆူနစုပူၤန့ၣ်လီၤ. ပျၢ်ပှၤလၢယဂံၢ်စၢ်ပှံၢ်စၢ် ခဲလၢာ်ပသန့ၤထီၣ်ဒၣ်က့ၤပသး ထဲဒၣ်လၢပကစၢ်ခရံာ်အမံၤ ပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ပစံးဘျုးဘၣ်က့ၤပတံၤသရၣ်ဒိၣ်မးန့ၣ်လီၤ. တနံၤညါအံၤ တၢ်ဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကတဲာ်ကတီၤန့ၢ်ပှၤတၢ်ဆၢကတီၢ်ဒ်ပဃ့တ့ၢ်အသိး အိၣ်ဒီးပှၤလၢ ပတၢ်ဘူၣ်တၢ်ဘါဒီကတီၢ်ညါ, ဒီးပစံးဘျုးဘၣ်က့ၤ ပခိၣ်ပနၢ် ပသရၣ်သမါသ့ၣ်တဖၣ် လၢတနံၤညါအံၤ ဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါမ့ၢ်ဂ့ၤ လၢတၢ်ထုကဖၣ်မ့ၢ်ဂ့ၤ တီခိၣ်ရိၣ်မဲပှၤကိးဒံနီၢ်ဂၤဒဲး, ဒီးပှၤလၢမၤသကိးတၢ်လၢတဂၤလၢလီၢ်ကျဲသနၢၣ်ဒၣ်ဝဲတၢ်ဘူၣ်တၢ်ဘါတကတီၢ်အံၤ, ဒီးယွၤအပှၤဂီၢ်မုၢ်လၢအိၣ်လၢ ယွၤတၢ်လုၢ်လီၢ်စီဆှံအပူၤမ့ၢ်ဂ့ၤ, ဒီးပဒီပုၢ်ဝဲၢ်မိၢ်ပၢ်ဖံဖုသရၣ်သမါကိးဒံနီၢ်ဂၤဒဲးလၢဘူၣ်သကိးဘါသကိးယွၤလၢကလံၤကျါခဲလၢာ်စ့ၢ်ကီးန့ၣ်ဒီး, ပစံးဘျုးဘၣ်သုဝဲဒိၣ်မးလၢတနံၤညါအံၤ ပဘူၣ်သကိးဘါသကိးဘၣ်ယွၤ လၢယွၤတၢ်လုၢ်လီၢ်စီဆှံပူၤ လၢယွၤခီၣ်ထံးမဲာ်ညါဒ်အံၤအဃိန့ၣ်လီၤ. မ်ယွၤအဘျုးအဖှိၣ်တၢ်ဆိၣ်ဂ့ၤ ကလီၤဘၣ်လၢသုလိၤထူးတီၤတကးဒံးဘၣ် ပ 2024 နံၣ်သီ တနွံညါအံၤဒ်မ့ၢ်ဝဲဒၣ် အခီၣ်ထံးကတၢၢ်တနွံ 2024 အတၢ်ဆိၣ်ဂ့ၤဆိၣ်ဝါ တၢ်ဘျုးတၢ်ဖှိၣ်တၢ်အီၣ်ကူၣ်အီပှဲၤန့ၣ် ကလီၤဘၣ်လၢယွၤပှၤမုၣ်ကိးဒံနီၢ်ဂၤဒဲးလိၤထူးတီၤ, မ့ၢ်ပတၢ်ဆၢဂ့ၤထုကဖၣ်န့ၣ်လီၤ. ခဲမဟါကၢၢ် 4 နၣ်ရံၣ် ပအိၣ်ဒီးတၢ်ပာ်စီဆှံထီၣ်က့ၤပသး တၢ်ဘူၣ်တၢ်ဘါလီၤ. အဃိန့ၣ် ပကွဲမုာ်ဘၣ်က့ၤ ယွၤအပှၤဂီၢ်မုၢ်ခဲလၢာ် လၢကဟဲဘူၣ်သကိးဘါသကိးယွၤအဂီၢ်စ့ၢ်ကီးန့ၣ်လီၤ. ဒီးတၢ်ဘါမ့ၢ်ဝံၤ ပကဟံးန့ၢ်သကိး မုၢ်ဆါတၢ်အီၣ်မ့ၢ်ဝံၤမးဒီး ပကက့ၤန့ၣ် မ့ၢ်ပတၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. အခဲအံၤ လၢတၢ်ကတဲာ်ကတီၤ တၢ်အီၣ်တၢ်အီအဂီၢ်န့ၣ်ဒီး ပဃ့ကညးဘၣ်လၢပသရၣ်မုၣ်စ့ဖီကဘါထုကဖၣ် လုၢ်ထီၣ်ဆိစ့ၢ်ကီးန့ၣ်လီၤ. ပ စံးဘျုးက့ၤယွၤ လၢပရီတၢ်အဲၣ်တၢ်သးကညီၤပၢ်သးဘိစီဆှံယွၤပကစၢ်ဧၢ, စံးဘျုးကစၢ်ဘျုးဖှိၣ်ဒိၣ်မးန့ၣ်လီၤ. အဒိၣ်ကတၢၢ်စးထီၣ်လၢဂီၤဒီးတုၤလီၤလၢဆၢကတီၢ်နၣ်ရံၣ်အံၤ ပသ့ၣ်ညါလၢကစၢ်ယွၤဆိၣ်ဆၢခီဖျိပှၤ, ဒီးပဝဲဖိမုၣ်ဖိခွါလၢပအိၣ်ပဆိးလၢတၢ်လီၢ်တတီၤအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်သဘျ့ ခီဖျိလၢပဘူၣ်ထီၣ်ဘါထီၣ်ဘၣ်ဒံးကစၢ်, ဒီးအဒိၣ်ကတၢၢ် ကစၢ်ယွၤကတဲာ်ကတီၤန့ၢ်ပှၤ နီၢ်သးအတၢ်အီၣ်တၢ်အီ ခီဖျိလၢပခိၣ်ပနၢ်သရၣ်သမါသ့ၣ်တဖၣ် တၢ်လုၢ်အီၣ်လုၢ်အီပှၤ တၢ်ဟ့ၣ်ခီဟ့ၣ်နီၤပှၤအံၤန့ၣ် ပနာ်သပှၢ်တၢၢ်လၢကကဲထီၣ်သးအတၢ်ဂံၢ်တၢ်ဘါ လၢပဝဲပှၤနၢ်ဟူတၢ်ကိးဒံနီၢ်ဂၤဒဲးအဂီၢ်, ဒီးလီၤဆီဒၣ်တၢ်ပဝဲဖိမုၣ်ဖိခွါလၢပနၢ်ဟူကစၢ်ယွၤကလုၢ်ကထါတၢ်မ့ၢ်တၢ်တီတဂၤဒီးကိးဒံနီၢ်ဂၤဒဲး, ပသုတမ့ၢ်ပှၤသ့ၣ်တဖၣ်လၢ နၢ်ဟူဝံၤဒီးသးပ့ၤနီၣ်ရံၣ်မ့ၢ်တခီန့ၣ် ပကစိာ်မူစိာ်အၢလၢပတၢ်မူခါဆူညါအပူၤ, ဒီးပကမ့ၢ်ဖိသ့ၣ်တဖၣ်လၢဒိၣ်တုာ်ခိၣ်ပှဲၤလၢသူၣ်လၢသးလၢတၢ်မ့ၢ်တၢ်တီသ့န့ၣ် ပဆၢထီၣ်မၤစၢၤဘၣ်န့ၣ်တက့ၢ်. ဒီးကစၢ်ဧၢ, ဆၢကတီၢ်နၣ်ရံၣ်အံၤ ပစံးဘျုးက့ၤကစၢ်အဘျုးဖှိၣ်ဒိၣ်မးလၢကစၢ်ယွၤအိၣ်ဒီးပှၤ လၢပတၢ်ဘူၣ်တၢ်ဘါတကတီၢ်ညါအံၤ စးထီၣ်လၢခီၣ်ထံးတုၤလၢကတၢၢ် တၢ်ခဲလၢာ်ဘၣ်လီၤဘၣ်စးဝဲ, ဒီးတကးဒံးဘၣ် ပနၢ်ဟူဘၣ် နီၢ်သးအတၢ်အီၣ်တၢ်အီ ဒီးပဝဲသ့ၣ်တဖၣ်ပဟံးန့ၢ်ဘၣ်ဝံၤဝဲဒၣ်အသိးန့ၣ် လၢနီၢ်ခိ တၢ်အီၣ်တၢ်အီအဂီၢ်စ့ၢ်ကီး ပစံးဘျုးက့ၤကစၢ်ဘျုးဖှိၣ်ဒိၣ်မးလၢကစၢ်ယွၤကတဲာ်ကတီၤန့ၢ်ပှၤ ခီဖျိလၢမိၢ်ပၢ်ဒီပုၢ်ဒီဝဲၢ်ပှၤလၢသူၣ်အိၣ်သးအိၣ် ဒီးအဝဲသ့ၣ်တဖၣ်အတၢ်မၤဂ့ၤမၤစၢၤဒီးအစုတၢ်ယူၢ်ဃီ ဃိဒီးပသးခုဒီးစံးဘျုးက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. ဒီးလီၤဆီဒၣ်တၢ် မုၢ်ဆါဒီးကတီၢ်နၣ်ရံၣ်အံၤ လၢမုၢ်ဆါခီအတၢ်အီၣ်တၢ်အီ ဒီးတၢ်ကတဲာ်ကတီၤန့ၢ်ပှၤ ခီဖျိလၢပညါဘိၣ် ဒီးဟံၣ်ဖိဃီဖိဒူၣ်ဖိထၢဖိ တဂၤဒီးကိးဒံနီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, ဒီးတကးဒံးဘၣ် ခီဖျိလၢအဝဲသ့ၣ်တဖၣ်အတၢ်မၤဂ့ၤမၤစၢၤဒီးအတၢ်သူၣ်အိၣ်သးအိၣ် ပှၤတဘျီညါအံၤန့ၣ် ကစၢ်ယွၤကလူလီၤဂာ်လီၤက့ၤန့ၢ်တၢ်ဆိၣ်ဂ့ၤအဆးသ့ၣ်တဖၣ်အဆး, ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢကဒိးန့ၢ်ဘၣ်က့ၤဝဲ တၢ်ဘျုးတၢ်ဖှိၣ်တၢ်ဆိၣ်လၢဟဲခီဖျိသးလၢပၢ်သးဘိယွၤအအိၣ်သ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးလီၤဆီဒၣ်တၢ်လီၤ ပညါတဂၤအံၤအနီၢ်ကစၢ်ဒၣ်ဝဲ တၢ်လဲၤခီဖျိကွၢ်ဆၢၣ်မဲာ် လၢဘၣ်လဲၤခီဖျိကွၢ်ဆၢၣ်မဲာ်ဝဲ ခီဖျိလၢတၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ဒီးတၢ်ဆူးတၢ်ဆါတမံၤစ့ၢ်ကီး ပသ့ၣ်ညါလၢမ့ၢ်တၢ်ဆူးတၢ်ဆါလၢပှၤဟီၣ်ခိၣ်ဖိ ပဝဲသ့ၣ်တဖၣ်လၢပဂံၢ်ပဘါန့ၣ် ပမၤတၢ်မနုၤမးတသ့ဘၣ်. အဃိသတးဒီးကစၢ်ဧၢ, ထဲတမံၤ ပကွၢ်ထီၣ်တၢ်သးကညီၤလၢကစၢ် ဒီးလီၤဆီဒၣ်တၢ်ပညါတဂၤအံၤ အဝဲတၢ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါတခါအံၤလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဒီးကစၢ်ကမၤဘျါက့ၤန့ၢ်အီၤ ဒီးတကးဒံးဘၣ် တၢ်ကသံၣ်ဖီၣ်ကသီဖီၣ်လၢအဝဲဘၣ်ဆဲးဝဲ ဘၣ်အီဝဲ ဒီးပသ့ၣ်ညါလၢ ကသံၣ်သ့ၣ်တဖၣ်န့ၣ်စူၤ အဃိသတးဒီးတဘျီဘျီဒီး နီၢ်ခိတၢ်ဂံၢ်စၢ်ဘါစၢ် တၢ်လီၤဘှံးလီၤဘှါသ့ၣ်တဖၣ်ကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး ကစၢ်ကဟ့ၣ်က့ၤအီၤသးအတၢ်ဂံၢ်တၢ်ဘါ ဒီးကစၢ်ကဒုးဆူၣ်ထီၣ်က့ၤန့ၢ်အီၤနီၢ်ခိတၢ်ဂံၢ်တၢ်ဘါလၢလၢပှဲၤပှဲၤ လၢပှၤကညီဟ့ၣ်တသ့ ဒီးကစၢ်ကမၤလၢမၤပှဲၤက့ၤန့ၢ်အီၤ ဒီးဆိၣ်ဂ့ၤဘၣ်က့ၤဟံၣ်ဖိဃီဖိဒူၣ်ဖိထၢဖိ လၢအံးထွဲကွၢ်ထွဲအီၤ ဒီးတဂၤဒီးကိးဒံနီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဝဲ ဒီးကစၢ်ယွၤကမၤဘျါက့ၤန့ၢ် ပညါတဂၤအံၤ အတၢ်ဆူးတၢ်ဆါတၢ်လၢကဘၣ်လဲၤခီဖျိကွၢ်ဆၢၣ်မဲာ်ဝဲအံၤန့ၣ် လဲၤခီဖျိဝဲကသ့ကန့ၢ်အဂီၢ် ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါသ့အီၤန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးကစၢ်ယွၤဆိၣ်ဆၢခီဖျိတ့ၢ်လံအီၤအသိးန့ၣ် လၢခါဆူညါ လၢနံၣ်သီလါသီ လၢတၢ်အိၣ်မူအသီလၢပကဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီး ကစၢ်ယွၤကဆှၢဒံးပှၤ တဂၤဒီးကိးဒံနီၢ်ဂၤဒဲးလၢပတၢ်အိၣ်မူပူၤသ့န့ၣ် မ့ၢ်ပတၢ်ဃ့သကွံာ်ညါန့ၣ်လီၤ. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပစံးဘျုးက့ၤ ဟံၣ်ဖိဃီဖိဒူၣ်ဖိထၢဖိ တဂၤဒီးကိးဒံနီၢ်ဂၤဒဲးလၢအတၢ်သူၣ်အိၣ်သးအိၣ် တၢ်ကတဲာ်ကတီၤ ဒီးပဝဲယွၤပှၤဂီၢ်မုၢ်လၢပကဟံးန့ၢ်အီၣ်အီကစၢ်ယွၤအဘျုးအဖှိၣ်သ့ၣ်တဖၣ်စ့ၢ်ကီး ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ အီၣ်ကစၢ်ယွၤအဘျုး ဒီးပကသ့သ့ၣ်ညါကဆၢက့ၤကစၢ်အဘျုးအဖှိၣ် ဒီးပကမူဒီးမၤလၤကပီၤကစၢ်ယွၤအါန့ၢ်ဒိၣ်န့ၢ်ဒံးလီၤ. ဒီးအဒိၣ်ကတၢၢ် ပကမ့ၢ်ဖိသ့ၣ်တဖၣ်လၢဟ့ၣ်ဆၢဘၣ်က့ၤကစၢ်ယွၤ လၢသူၣ်လၢသးတၢ်မ့ၢ်တၢ်တီ ကသ့အီၤန့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးက့ၤနဘျုးနဖှိၣ် ဒီးပဒိးအးလီၤက့ၤပနီၢ်ခိပနီၢ်သး ဒီးပဒိးအးလီၤက့ၤ ဟံၣ်ဖိဃီဖိဒူၣ်ဖိထၢဖိ တဂၤဒီးကိးဒံနီၢ်ဂၤဒဲးလၢကစၢ်ယွၤစုပူၤလၢလၢပှဲၤပှဲၤန့ၣ်လီၤ. ပစံးဘျုးက့ၤနၤဒီးပအီၣ်နဘျုးဒီး ပလုၢ်ထီၣ်က့ၤပတၢ်အိၣ်မူလၢကစၢ်ယွၤစုပူၤလၢလၢပှဲၤပှဲၤန့ၣ်လီၤ. ဝံသးစူၤ ကွၢ်ကပၤန့ၢ်ပတၢ်ဂံၢ်စၢ်ဘါစၢ်ဒီးတူၢ်လိာ်က့ၤန့ၢ်ပတၢ်ထုကဖၣ် ဒီးမၤလၢမၤပှဲၤန့ၢ်ပှၤဒ်တၢ်ဘၣ်ကစၢ်ယွၤသးအသိး ထဲလၢနဖိခွါပှၤကစၢ်ဖိယ့ၣ်ၡူးခရံာ်အမံၤအဃိ ဃ့ကညးနၤဒီး ပစံးဘျုးဒီးပအီၣ်က့ၤနဘျုးလီၤ. တၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢခံကတၢၢ်န့ၣ်ဒီး ပကဂဲၤဆၢထၢၣ် သးဝံၣ်စံးထီၣ်ပတြၢၤက့ၤကစၢ် ထါသးဝံၣ်နီၣ်ဂံၢ် 528, ထါသးဝံၣ်နီၣ်ဂံၢ် 528 နံၣ်စဲးဆၢတၢ်သးဝံၣ် အိၣ်ဝဲဒၣ်သၢဆၢ ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲး မ့ၢ်ဝံၤဒီးပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပလၢ်န့ၣ်လီၤ. လၢနံၣ်ပူၤအနံၣ်အသီ, လဲၤပူၤချ့ချ့ချ့န့ၣ်ဒီး, ပှၤအါဂၤအကျဲကတၢၢ် လၢပကျါတထံၣ်အီၤလၢ အတၢ်မၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, သးတမံၤလၢအိၣ်လၢယ့ၣ်ၡူးအပူၤအံၤ, လၢကစၢ်ဒုးလၢထီၣ်ပှဲၤထီၣ်အသိးန့ၣ်, တနံၤအံၤကစၢ်ဖိမုၣ်ဖိခွါ လၢအိၣ်လၢကစၢ်အမဲာ်ညါ, အိၣ်လၢကစၢ်အပူၤ ဒီးကွၢ်ထီၣ်တၢ်ဆူကစၢ်လၢပကမၤသကိးတၢ်ဘၣ်ကစၢ်အသး, ဒ်နကလုၢ်ကထါသိၣ်လိပှၤလၢ 2024 ယွၤအလၤကပီၤကအိၣ်ဖျါထီၣ်, လၢကစၢ်ဖိမုၣ်ဖိခွါလၢသူၣ်ဘူၣ်သးလၢကစၢ်ခီၣ်ထံးမဲာ်ညါ, ဒီးမုၢ်လၢ်တၢ်လၢကစၢ်ယွၤကိးဒ်နီၢ်ဂၤဒဲး, တၢ်ဖံးတၢ်မၤလၢစုထံၣ်န့ၢ်ဝဲ, ဟံၣ်ဃီကစၢ်ယွၤကပၢၤ, ဒီးဖိလံၤတၢ်အိၣ်ဆူၣ်အိၣ်ချ့, ဃုာ်ဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ, ဒီးကစၢ်ဖိမုၣ်ဖိခွါလၢအိၣ်ကဒုသ့ၣ်တဖၣ်ကိးဒ်နီၢ်ဂၤဒဲး, ဒီးထံကီၢ်တဘ့ၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်, အဒိၣ်ကတၢၢ် ကစၢ်သးဘိအဖိလွံၢ်ဂၤလၢတနံၤအံၤနုာ်လီၤတတြီတၢ်, ဒီးတၢ်ဆှၢလီၤက့ၤတၢ်ခဲလၢာ်ခဲဆ့, ဃုာ်ဒီးယွၤအပှၤဂီၢ်မုၢ်လၢအိၣ်လၢကစၢ်အမဲာ်ညါလၢကွၢ်ထီၣ်တၢ်သးကညီၤဆူနၤ, ဒီးသူၣ်အိၣ်သးအိၣ်ပှၤ, ဒီးမၤဘူၣ်မၤတီၤကတဲာ်ကတီၤတၢ်ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ဆိၣ်ဂ့ၤဒီးကွၢ်က့ၤသု, မ်ယွၤဘါထီၣ်အမဲာ်ထီဘိလၢသုလိၤ, တၢ်ဃူတၢ်ဖိး, မ်ယွၤဟ့ၣ်သု, မ်ယွၤအဘျုးကဘီထီၣ်အမဲာ်လၢသုလိၤ, မ်ယွၤအဘျုးအဖှိၣ်ဘါသုထီဘိ ယွၤအဘျုးအဖှိၣ်လီၤဘၣ်သုတက့ၢ်. အၤမ့ၣ်. ပဆၢဂ့ၤဆၢဝါလိာ်သကိးပသးလၢ Happy New Year တၢ်သးဝံၣ်. Happy New Year to you all. တၢ်ဘျုးဒိၣ်မးလီၤ. ကစၢ်ယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲး ထူးထူးတီၤတီၤန့ၣ်တက့ၢ်.